ချုးလၢပလဲၤဒံးလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤဒံးဘၣ်ဒီး, အဆိကတၢၢ်ဒီးပကဘါထုကဖၣ် ကစးထီၣ်လၢကစၢ်ယွၤန့ၣ်လီၤ. ပဘါထုကဖၣ်. တၢ်လၢတၢ်ပှဲၤကစၢ်ပပၢ်ယွၤဧၢ, တၢ်ဘျုးဒိၣ်မးလီၤ. ပသးခုစံးဘျုးကစၢ် လၢကစၢ်အဘျုးအဖှိၣ်အတၢ်ဆိၣ်ဂ့ၤအသီအသီသ့ၣ်တဖၣ် အိၣ်ကတဲာ်ကတီၤအသး လၢပှၤကိးဂၤဒဲးအဂီၢ်, ဒီးတကးဒံးဘၣ် တနံၤညါအံၤ ဒ်မ့ၢ်ကစၢ်မုၢ်နံၤစီဆှံအသိးန့ၣ်ဒီး, ဘူၣ်ထီၣ်ဘါထီၣ်ဘၣ်ကစၢ်ယွၤ န့ၢ်ဘၣ်တၢ်အခွဲးလၢကစၢ်ကတဲာ်ကတီၤဟ့ၣ်ပှၤ လၢဂီၤထၢၣ်သၢတၢ်ဘူၣ်တၢ်ဘါ, ဒ်န့ၣ်အသိးဂီၤတၢ်ဘါ, ဆၢကတီၢ်နၣ်ရံၣ်ခဲအံၤစ့ၢ်ကီးလၢမုၢ်ထူၣ်တၢ်ဘူၣ်တၢ်ဘါအကတီၢ်အံၤန့ၣ်, ကစၢ်ဧၢ, န့ၢ်ပှၤတၢ်အခွဲး, န့ၢ်ပှၤတၢ်ဆၢကတီၢ်လၢလၢပှဲၤပှဲၤ, တၢ်ဘျုးဒိၣ်မးလီၤ. ဒီးဆၢကတီၢ်နၣ်ရံၣ်အံၤပၢ်ဧၢ, တချုးလၢပစးထီၣ်ဒံး တၢ်ရဲၣ်တၢ်ကျဲၤသ့ၣ်တဖၣ်ဒံးဘၣ်န့ၣ်ဒီးအဆိကတၢၢ်, ဘါထုကဖၣ်ကွဲမုာ်ကစၢ်ယွၤ, ဒီးပအးလီၤတၢ်ဘူၣ်တၢ်ဘါတကတီၢ်အံၤဆူပကစၢ်အစုပူၤလီၤ. ကမ့ၢ်တၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢဘၣ်ကစၢ်အသးနီၢ်နီၢ်, ကမ့ၢ်လၢသူၣ်လၢသးဒီးလၢတၢ်မ့ၢ်တၢ်တီနီၢ်နီၢ်အပူၤ, မၤစၢၤဒီးသိၣ်လိပှၤတက့ၢ်. ဆိၣ်ဂ့ၤဘၣ်ကစၢ်အဖိမုၣ်ဖိခွါကိးဂၤဒဲး လၢကတီခိၣ်ရိၣ်မဲဒီးမၤသကိးတၢ် လၢတကတီၢ်နၣ်ရံၣ်အံၤ အဒိၣ်ကတၢၢ်လီၤ. ယွၤအကလုၢ်ကထါတၢ်မ့ၢ်တၢ်တီ လၢကဘၣ်တၢ်ဟ့ၣ်ခီဟ့ၣ်နီၤန့ၢ်ပှၤ ခီဖျိလၢပပုၢ်သရၣ်နီၢ်ကစၢ်ဒၣ်ဝဲစ့ၢ်ကီး, ကစၢ်ဆိၣ်ဂ့ၤတ့ၢ်လံအီၤအသိးန့ၣ်, ကစၢ်ကတိၤတၢ် ခီဖျိလၢအဝဲဒၣ်အနီၢ်ကစၢ်ဒၣ်ဝဲ, ဒီးဟ့ၣ်ပှၤတၢ်ဒိကနၣ်, ဟ့ၣ်ပှၤတၢ်နၢ်ဟူလၢအဂ့ၤ, ပကနၢ်ဟူဘၣ်တၢ်ရှဲရှဲလဲလဲ ယွၤအကလုၢ်ကထါ ကအီၣ်ဂီၤကွံာ်ပသးလၢအခံးအအၢသ့ၣ်တဖၣ်, ဒီးစိာ်မူစိာ်ဂဲၤ မူထွဲမၤထွဲဒ်ယွၤအကလုၢ်ကထါကတိၤတၢ်ဒီးပှၤအသိးကသ့ကန့ၢ်အီၤ မၤစၢၤတက့ၢ်. စဲးဖီကဟၣ်တၢ်အပီးလီခဲလၢာ် ဃုာ်ဒီး line connection မ့ၣ်အူ ကယဲၢ်မ့ၢ်တၢ်အပီးလီတမံၤလၢ်လၢ်, ဒီးဒီပုၢ်ဝဲၢ်လၢကသုးကျဲၤ အံးထွဲကွၢ်ထွဲတၢ်သ့ၣ်တဖၣ်စ့ၢ်ကီး, ပဟ့ၣ်လီၤအးလီၤလၢကစၢ်အစုပူၤလီၤ. ကစၢ်ဧၢ, မ်ကမ့ၢ်လၢကစၢ်အလၤကပီၤအဂီၢ်စ့ၢ်ကီးန့ၣ်တက့ၢ်. ယွၤအပှၤဂီၢ်မုၢ် ကိးဂၤဒဲး လၢတနံၤညါအံၤ သူၣ်ဘူၣ်သးစူၤကစၢ်အခီၣ်ထံးမဲာ်ညါ ဘူၣ်သကိးဘါသကိးတၢ် လၢသရိာ်စိမိၤအပူၤမ့ၢ် လၢ live stream သ့ၣ်တဖၣ်အပူၤ လၢ Zoom ပူၤ, ယွၤကစၢ်ကဆိၣ်ဂ့ၤဒီးမၤပှဲၤက့ၤတၢ်လၢအလိၣ်ဒီးအဝဲသ့ၣ်တဖၣ်, ဟ့ၣ်ဘၣ်အဝဲသ့ၣ်လၢသးတၢ်ဃူတၢ်ဖိးတၢ်မုာ်တၢ်ခုၣ်လၢပှဲၤတက့ၢ်. ပၢ်ဧၢ, တၢ်သူၣ်ဝံၣ်သးဆၢတၢ်စံးထီၣ်ပတြၢၤကစၢ်ခဲလၢာ် ကမ့ၢ်တၢ်လုၢ်မူစီဆှံလၢအထုးထီၣ်ဘၣ်ဆူကစၢ်အအိၣ် မၤစၢၤပှၤတက့ၢ်. တၢ်ဂ့ၤတၢ်ဝါတၢ်စီတၢ်ဆှံတအိၣ်နီတမံၤဘၣ်. ပှၤလၢအဂ့ၤ, ပှၤလၢအလၢအပှဲၤ, ပှၤလၢအဂ့ၤအဝါတီအလိၤမ့ၢ်ထဲဒၣ်ကစၢ်န့ၣ်လီၤ. တြူာ်ကွံာ်ညိကွံာ်ဒီးကွၢ်ကပၤ, တၢ်တလၢပှဲၤတၢ်ဟ့ၣ်စံးဘၣ်စၢၤ, တူၢ်လိာ်ပတၢ်သကွံာ်ညါပတၢ်စံးဘျုးနၤ, တူၢ်လိာ်ပတၢ်ဘူၣ်ထီၣ်ဘါထီၣ်နၤလၢဆၢကတီၢ်နၣ်ရံၣ်ခဲအံၤ ပၢပၢၢ်က့ၤပှၤဒ်တၢ်ဘၣ်ကစၢ်အသး, ထဲလၢခရံာ်မံၤအဃိဃ့ဒီးစံးဘျုးကစၢ် ကွဲမုာ်ကစၢ်, ဟ့ၣ်လီၤအးလီၤတၢ်ခဲလၢာ်ဆူကစၢ်အစုပူၤ, လၢကစၢ်အလၤကပီၤအလီၢ်တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ဂီၤလၢအဂ့ၤကိးဂၤဒဲးလီၤ. သးခုစံးဘျုးကစၢ်ယွၤဒိၣ်မးလီၤ. တနံၤညါအံၤ ပန့ၢ်ဘၣ်တၢ်ဆၢကတီၢ်တၢ်အခွဲးလၢကစၢ်ဟ့ၣ်ပှၤ လၢပကဘူၣ်ထီၣ်ဘါထီၣ်ကစၢ်ယွၤ လၢမုၢ်ထူၣ်တၢ်ဘူၣ်တၢ်ဘါဒ်သိးအံၤ ပသးခုဒိၣ်မး. အဃိဒီး တကတီၢ်နၣ်ရံၣ်ဒုးပကစးထီၣ်လီၤ. အဆိကတၢၢ်န့ၣ် ပကနၢ်ဟူဘၣ် တၢ်ဒ့ဆှၢနုာ် လၢပဖိမုၣ်ဖိခွါ ပပုၢ်ဒ့မုၣ်ပုၢ်ဒ့ခွါ စၢၤထွဲသီသ့ၣ်တဖၣ်အအိၣ်န့ၣ်လီၤ. စံးဘျုးဘၣ် ဖိမုၣ်ဖိခွါ ပပုၢ်စၢၤထွဲသီကိးဂၤဒဲး လၢတၢ်ဒ့ဆှၢနုာ် လၢအမုာ်ဒိၣ်မးအဃိန့ၣ်လီၤ. ခဲအံၤန့ၣ် ပဝဲယွၤအပှၤဂီၢ်မုၢ်သ့ၣ်တဖၣ် ပကသးဝံၣ်သကိး ပခွ့ၡၢၣ် တၢ်တိာ်ထူတၢ်သးဝံၣ်လၢအမ့ၢ်ဝဲဒၣ် ဃုာ်ဒီးခရံာ်ဆူတၢ်မၤနၢၤ မ့ၢ်ဝံၤဒီး ယကဖးထီၣ် ယွၤအကလုၢ်ကထါတၢ်မ့ၢ်တၢ်တီတတီၤဖိ ဝံၤဒီး ပပုၢ်ဒ့မုၣ်သရၣ်မုၣ်မူအဲၣ်စ့ အဝဲဒၣ် ကဘါထုကဖၣ်ကွဲမုာ်ကစၢ်ယွၤ ဒီးပကဆီၣ်ထွဲလၢ စီဆှံတၢ်သးဝံၣ်န့ၣ်လီၤ. ဃုာ်ဒီးခရံာ်ဆူတၢ်မၤနၢၤ မ့ၢ်တၢ်တိာ်ထူကဆှၢပကျဲ, ဒိးန့ၢ်ဟံးဃာ်ဒီးပိာ်ထွဲ လၢပှဲၤထီၣ်ဒီးခရံာ်တၢ်အဲၣ်, ယွၤအတၢ်အၢၣ်လီၤကလၢပှဲၤ, တၢ်လီၤဖဲယွၤကတီၢ်န့ၢ်ပဂီၢ်, ပကမၤလၢတၢ်နာ်, တၢ်ဂံၢ်ဘါ ကျိလၢယွၤ, အဝဲကမၤစၢၤပှၤ, ကတြီဆၢဒုၣ်ဒါ, ကဒုးမၤနၢၤမၤဃၣ်ပှၤလၢတၢ်နာ်, ပကျၢၤလၢတၢ်နာ်, တၢ်အဲၣ်ကစၢ်ဒီး ဟ့ၣ်လီၤပသးလၢအဂီၢ်, ယပှၤကလုာ်လၢယအဲၣ် ပဝဲ, ပမ့ၢ်ဃုာ်ဒီးပကဖိး, ဖိးထီၣ်စုဒီးလဲၤသကိး, သးခုကစီၣ်မၤသကိး, စုဖိတ ကွၢ်စိဃီဒီးလဲၤ, တၢ်မၤနၢၤကစၢ်ကဆှၢပကျဲ, မ်ပမုာ်ဒီးလဲၤ, ဒုးနဲၣ်တၢ်အဲၣ် ဃုာ်ဒီးခရံာ်ဆူပတၢ်မၤနၢၤ. ဃုယွၤလၢပထံၣ်န့ၢ်ဘၣ်အီၤသ့အဖၢမုၢ်န့ၣ်တက့ၢ်. ကိးထီၣ်အီၤလၢအအိၣ်ဘူးအဖၢမုၢ်န့ၣ်တက့ၢ်. ခဲအံၤပပုၢ်ဒ့မုၣ်သရၣ်မုၣ်မူအဲၣ်စ့ အကဘါထုကဖၣ်ကွဲမုာ်ကစၢ်ယွၤန့ၣ်လီၤ. ပကွဲမုာ်ဆိကစၢ်ယွၤ, ပၢ်သးဘိယွၤဧၢ, တၢ်ဘျုးဒိၣ်မးန့ၣ်လီၤ. တသီဘၣ်တသီ, တနံၤဘၣ်တနံၤ, တလါဘၣ်တလါ, ကစၢ်ဆှၢခီဖျိ ပတၢ်အိၣ်မူပတၢ်လဲၤခီဖျိ, ပအိၣ်မူလဲၤခီဖျိ ပှဲၤမးဒီးကစၢ်ယွၤအတၢ်ဘျုးတၢ်ဆိၣ်ဂ့ၤအဃိသတး ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးမုၢ်တနံၤညါအံၤ ဒ်မ့ၢ်ဝဲဒၣ်ကစၢ်မုၢ်နံၤစီဆှံအသိး ပဝဲနဖိမုၣ်ဖိခွါသ့ၣ်တဖၣ် ပာ်ဖှိၣ်ထီၣ်ပသး ဒီးပဟဲဒီးဘူၣ်သကိးဘါသကိးဘၣ်ကစၢ်လၢတၢ်လုၢ်ဟံၣ်ပူၤအဃိသတး တၢ်ဘျုးဒိၣ်မးန့ၣ်လီၤ. မ်ကစၢ်မ့ၢ်ဘၣ်တၢ်စံးထီၣ်ပတြၢၤ ဒီးဘၣ်တၢ်မၤလၤကပီၤကစၢ်အစိၤစိၤအဃၣ်ဃၣ်န့ၣ်တက့ၢ်. ဒီးလၢတၢ်ဘူၣ်တၢ်ဘါတကတီၢ်ညါအံၤ တၢ်ကစီၣ်လၢကသီၣ်ထီၣ်မ့ၢ်ဂ့ၤ, တၢ်ထုကဖၣ်လၢကသီၣ်ထီၣ်မ့ၢ်ဂ့ၤ, တၢ်သူၣ်ဝံၣ်သးဆၢလၢကသီၣ်ထီၣ်မ့ၢ်ဂ့ၤ, တၢ်တမံၤလၢ်လၢ် ကမ့ၢ်တၢ်ဟဲခီဖျိသးလၢကစၢ်အအိၣ်, ဒီးကမ့ၢ်တၢ်လၢတူၢ်ထီၣ်ဘၣ်ဆူကစၢ်အအိၣ်ကသ့အီၤန့ၣ် ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဒီးပတၢ်ဘူၣ်တၢ်ဘါ စးထီၣ်လၢခီၣ်ထံးခၢၣ်သးကတၢၢ်ကလဲၤသးလၢအဂ့ၤအဝါန့ၣ် ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဒီးပဝဲ ကစၢ်အဖိမုၣ်ဖိခွါသ့ၣ်တဖၣ်လၢပဟဲဘူၣ်ထီၣ်ဘါထီၣ်ကစၢ်တဘျီညါအံၤ ပသုတဟဲလၢတၢ်ကၢၣ်တၢ်ကျူတဂ့ၤ, မ့ၢ်တခီပကဟဲလၢသူၣ်လၢသး ဒီးပကဒိကနၣ်ဝဲဒၣ်ကစၢ်ကလုၢ်ကထါလၢပကနၢ်ဟူအီၤ လၢပတၢ်အိၣ်မူ ဒီးပကစိာ်မူအီၤလၢပတၢ်အိၣ်မူခါဆူညါကသ့အီၤန့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပစံးဘျုးကစၢ်ဒီးပကွဲမုာ်ဆိကစၢ်လၢပတၢ်ဘူၣ်တၢ်ဘါတကတီၢ်န့ၣ်လီၤ. တၢ်အဲၣ်ပၢ်ယွၤလၢမူခိၣ်, အၤမ့ၣ်. စီဆှံ, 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 သ့တၢ်လၢကစၢ်ယွၤ, တၢ်သးဝံၣ်အသီလၢပကတီၢ်သးစူၤ နအိ တၢ်ဘျုးလီၤ. အခဲအံၤပကလဲၤဆူတၢ်အိၣ်ဖှိၣ်အတၢ်ဂ့ၢ်တၢ်ကျိၤ, တၢ်ဘိးဘၣ်သ့ၣ်ညါ, ဒီးတၢ်ထုကဖၣ်အဂ့ၢ်လီၤလီၤဆီဆီသ့ၣ်တဖၣ် လၢပကြၢးသ့ၣ်ညါထွဲနၢ်ဟူထွဲသ့ၣ်တဖၣ်အဂီၢ်န့ၣ်ဒီး, ဟ့ၣ်လီၤက့ၤတၢ်ဆၢကတီၢ် ဆူပတၢ်အိၣ်ဖှိၣ်သရၣ် ပသရၣ်ဒိၣ်အစုပူၤ လၢလၢပှဲၤပှဲၤစ့ၢ်ကီးန့ၣ်လီၤ. ပစံးဘျုးကစၢ်ယွၤဒိၣ်မးလၢတၢ်ခဲလၢာ်ခဲဆ့အဖီခိၣ်န့ၣ်လီၤ. ဒီးတချုးဒံးလၢပလဲၤဒံးလၢပတၢ်အိၣ်ဖှိၣ်တၢ်ရဲၣ်တၢ်ကျဲၤလၢတၢ်ဘိးဘၣ်သ့ၣ်ညါဃုာ်ဒီး တၢ်တူၢ်လိာ်ခီၣ်ဆၢဒံးဘၣ်ဒီးန့ၣ်, အဆိကတၢၢ်ဒ်ပအိၣ်ဒီးပဖိမုၣ်ဖိတဂၤလၢအမ့ၢ်ဒၣ်ဖိမုၣ်ဖိအံၤဖၠူၣ် လၢတဂီၤညါဟံးန့ၢ်တၢ်ဒိးစံးဒိးဘျၢပကွဲမုာ်အီၤလၢတၢ်ဖီခိၣ် လၢအဝဲဒၣ်ကဟဲထီၣ် ဒီးပဃ့ကညးလၢတၢ်အိၣ်ဖှိၣ်ပှၤပလီၢ်ဆ့ၣ်နီၤ အဝဲဒၣ်ကတိၤတူၢ်လိာ်အီၤဒီးဟံးစုကွၢ်မဲာ်အီၤဒ်မ့ၢ်ဒၣ်အပျဲၢ်အဘီၣ်တဂၤအသိးန့ၣ်လီၤ. စံးဘျုးကစၢ်ယွၤအဘျုးအဖှိၣ်လီၤ. ကစၢ်ယွၤအတၢ်အိၣ်ဖှိၣ်ဒၣ်ကစၢ်ဒၣ်ဝဲ ကစၢ်ယွၤကတဲာ်ကတီၤတၢ် ထီဘိတဘိယူၢ်ဃီန့ၣ်လီၤ. ဒီးကတီၢ်ခဲအံၤန့ၣ် ယတိၢ်န့ၢ်ဘၣ်တၢ်ခွဲးတၢ်ယာ် လၢယကဘၣ်ဟံးစုကွၢ်မဲာ်က့ၤလၢ ပတၢ်အိၣ်ဖှိၣ်ဖိတဂၤ လၢအိၣ်ဖျဲၣ်ထီၣ်သီသံၣ်ဘှဲတနံၤညါအံၤလၢသူၣ်လၢသးအတၢ်အိၣ်ဖျဲၣ်န့ၣ်လီၤ. ဒီးစံးဘျုးကစၢ်ယွၤ, စံးဘျုးဘၣ်ခိၣ်နၢ် ဃ့သးပှၢ် ဒီးပှၤဂီၢ်မုၢ်ကိးဂၤဒဲး လၢဟ့ၣ်ယၤတၢ်ခွဲးတၢ်ယာ်န့ၣ်လီၤ. ဒီးဖိမုၣ်ဖိတဂၤအံၤတချုးလၢ တူၢ်လိာ်ဟံးစုကွၢ်မဲာ်ဒံးဘၣ်ဒီး ဆၢဂ့ၤဆၢဝါအီၤ လၢတၢ်အိၣ်မူပူၤန့ၣ် ကမ့ၢ်ဖိမုၣ်တဂၤလၢအိၣ်မူ လၢတၢ်ဘၣ်ကစၢ်ယွၤသး ဒီးကစၢ်ယွၤဆိးကါအီၤလၢ အဘီအမုၢ်တၢ်သးခုကစီၣ် လၢတၢ်အိၣ်ဖှိၣ်ပူၤမ့ၢ်ဂ့ၤ, လၢတၢ်သးခုကစီၣ်တၢ်လဲၤတၢ်က့ၤအပူၤ လၢလဲၤတုၤတပူၤလၢ်လၢ် ကမ့ၢ်ဖိမုၣ်တဂၤ လၢလီၣ်ဖျါထီၣ်ကစၢ်ယွၤ အတၢ်အဲၣ်တၢ်ကွံဒီးကမ့ၢ်ဖိမုၣ်တဂၤလၢပာ်ဒိၣ်ကစၢ်ယွၤလၢတၢ်အိၣ်မူပူၤ ဖဲလဲၤတုၤက့ၤတပူၤလၢ်လၢ် ကရ့လိာ်မုာ်လိာ်သးလၢ ကစၢ်ယွၤလၢတၢ်အိၣ်ဖှိၣ်တပူၤလၢ်လၢ်, မ့ၢ်ပှၤလၢ ကရ့လိာ်မုာ်လိာ်သး သုတမ့ၢ်ပှၤလၢ လဲၤတပူၤဘၣ် ဒီးမဲာ်ဆှးတဂ့ၤ, မ့မ့ၢ်တခီန့ၣ် ကမ့ၢ်ပှၤလၢဟ့ၣ်လီၤသး လၢကစၢ်ယွၤ အဘီအမုၢ်တၢ်သးခုကစီၣ်အဂီၢ်ဒီး ကမ့ၢ်ပှၤလၢ အကဲဘျုးကဲဖှိၣ်အါအါဂီၢ်ဂီၢ်လၢယွၤ အဘီအမုၢ်အတၢ်ဒိၣ်ထီၣ်ထီထီၣ်အဂီၢ်န့ၣ် မ့ၢ်တၢ်ဆၢဂ့ၤဆၢဝါအီၤန့ၣ်လီၤ. ဒီးခဲန့ၣ် ယကဟံးစုကွၢ်မဲာ်က့ၤအီၤန့ၣ်လီၤ. ဖိမုၣ်တဂၤအံၤန့ၣ် အမံၤမ့ၢ်ဝဲဒၣ် နီၢ်ပိအ့ဖၠူၣ်န့ၣ်လီၤ. လၢတၢ်အိၣ်ဖှိၣ်ခဲလၢာ်အကစၢ်န့ၣ် ယကဟံးစုကွၢ်မဲာ်ဒီးတူၢ်လိာ်ကီးလၢတၢ်အိၣ်ဖှိၣ်လီၤ. ပစံးဘျုးဘၣ်တၢ်ပှၤပလီၢ်ဆ့ၣ်နီၤလၢမ့ၢ်ပတံၤ သ့ၣ်ကိၣ်ဘံၣ်ထူ ဒီးပဖိမုၣ်လၢတနံၤညါအံၤ အဝဲဒၣ်ဒိးန့ၢ်သူၣ်သီသးသီ ဘၣ်ဆၣ်လိၣ်ဒံးအါမးလၢပကဘၣ်ထံၣ်စုနဲၣ်ကျဲအီၤန့ၣ်လီၤ. ဒီးတဘျီဃီန့ၣ် တနွံညါအံၤန့ၣ် အဝဲဒိးစံးဒိးဘျၢအသး မ့မ့ၢ်အတၢ်အဲၣ်သးဘိန့ၣ် က့ၤလၢသးယၣ်ဝတံၣ် ဒီးက့ၤဃ့လီၤကျဲၤလီၤအသး ဒီးအဝဲသ့ၣ် မုၢ် 3 နံၤနီၤ ပမၤတဘျီဃီလီၤတံၢ်လၢ်သဲးနီၤ မ့ၢ်ဝဲဒၣ် 3 နံၤလိၤလိၤ 4 နံၤလိၤလိၤနီၤ ပကပာ်လၢမုၢ် 3 နံၤလီၤ. မုၢ် 3 နံၤ အဝဲသ့ၣ်ကဒိးတ့ဒိးဖျီအသးလၢလီၤရိဖှိၣ်ဖဲလီၤ. အဃိဘၣ်သ့ၣ်သ့ၣ် ပဝဲတနီၤဒ်ပတသ့ၣ်ညါဘၣ် နသးဟဲကွဲလၢနကိၢ်တၢ်ဒံးဧါ, နကတိၤယဲလၢတသ့ၣ်ညါဖိနကတိၤတၢ် ဟဲကွဲလၢ မၤတထံၣ်ခံထံၣ်မး အဝဲဒၣ်ကဒိးတ့ဒိးဖျီအသး, ဒီးအဝဲဒ်နကွၢ် ပဝဲပှၤကညီမဲာ်ဖိဒုးဖျါကစီဒီ ဘၣ်ဆၣ်ခဲက ပမ့ၢ်ထံၣ်ဝဲဒၣ်အတၢ်အဲၣ်သးဘိဒီး ပကမၢကမၣ်စ့ၢ်ကီးအသီတမျိုးန့ၣ်လီၤ. ယဲနာ်က့တဆိကမိၣ်နီတဂၤတဂၤ ဝါကဖီ, တဂၤန့ၣ်တဝါနီတစဲး, အဃိန့ၣ် ခဲက မုၢ် 3 နံၤက ပကဟဲကွၢ်သကိး, ဒီးပကဟဲဒီးဒိးတ့ဒိးဖျီစ့ၢ်ကီးပဖိမုၣ်တဂၤအံၤစ့ၢ်ကီးန့ၣ်တက့ၢ်. တနံၤညါအံၤ သုမ့ၢ်ကွၢ် ပစတဲဖိဆ့ ပစတဲဖိဆ့ဖးအါအါမးတဘူၣ် ယထီၣ်စံၣ်လီၤတသ့ဘူၣ်, ယဘၣ်လၢထဲကူကလီၤလူၢ်, အဃိတနံၤညါယအိၣ်လၢလၢအဖီခိၣ်လီၤ. မ့ၢ်ဝဲဒၣ်လၢပမၤလၤကပီၤက့ၤဝဲဒၣ် ပဖိသ့ၣ်တဖၣ်လၢအဖျိထီၣ်, ယတဲသရၣ်ယသး ဟဲကၤတိုက်ပုံ, သရၣ်ယသးတဟဲကၤဂၤ ယသးမဲာ်ဆှးလီၤတစဲး, နာ်က့ယတစံးဧါ, ဘၣ်မနုၤလဲၣ်ဆိမ့ၢ်ဝဲဒၣ် ယဲလီၤဘျီမၤဖိတဲနဂၤလၢ ဝိၣ်ကၠံဘျီ ယကၤတဘူၣ်လၢၤ ကဘၣ်ကခးသံပှၤဒီး, အဃိန့ၣ် မ့ၢ်ဒၣ်ပပျံၤတခွါ ဒီးပပျံၤတနီၤလၢအဖျိထီၣ်ဝဲဒၣ် လံာ်စီဆှံကၠိ လီၤဆီဒၣ်တၢ် မ်ကဒု ပဝဲပတထီၣ်ဘၣ်ပူၤ နာ်က့ သရၣ်မုၣ်ဒုဝဲဒၣ် အိၣ်သး, မဆါခီန့ၣ် ပှၤလၢက့ၤကွၢ်ယနီၤမ့ၢ်ဒၣ် သရၣ်လါဒိၣ်ထူ လၢအဖျိထီၣ်ဝဲဒၣ် MICT အဃိန့ၣ် အဝဲသ့ၣ် MICT ဒုဘၣ်ကၤဒၣ် တိုက်ပုံလီၤ. ယတဲဟဲကၤသ့သးကၤတမုာ်တဲ ယကကၤစၢၤနၤ, ဒီးယကၤစၢၤ ယတဲ ယဟံးဃုာ်တၢ်ဂံၢ်တၢ်ဘါလၢသရၣ်ယသး သရၣ်ယသးဟဲဒ်န့ၣ်ဘျီ, ယနာ်က့ ယစံးစါတဘၣ်နာ်က့ဒ်တထူလၢၤဘၣ်, ကၤလံ. စးဒီး ပအဲၣ်ဒိးကွဲမုာ် ပှၤမၤသကိးတၢ် ပသရၣ်မုၣ်သ့ၣ်တဖၣ် လၢဖျိထီၣ်ဝဲဒၣ်တနံၤညါအံၤ ပဒ့ခွါသရၣ်လါဒိၣ်ထူ, ပဒ့မုၣ်သရၣ်မုၣ်စ့ဖီ လၢအဝဲဒ်သရၣ်လါဒိၣ်ထူဒ်နဲၣ်ရွဲၣ်တဂၤအသိး ပယဲၢ်မၤဃာ်အီၤအသိး ဟဲက့ၤတုၤဂ့ၤဂ့ၤဘၣ်ဘၣ်, ဃုာ်ဒီးပဒ့မုၣ်သရၣ်မုၣ်စ့ဖီ ပကွဲမုာ်လၢအဝဲသ့ၣ်တဖၣ်လၢကဲထီၣ်လၢမဲာ်ညါန့ၣ်လီၤ. သရၣ်မုၣ်စ့ဖီ အဝဲဒၣ်ဒ်ခးတၢ်သရၣ်မုၣ်တဂၤအသိး ဒီးအဝဲသ့ၣ်တဖၣ်စ့ၢ်ကီးအိၣ်ဒီးအ plan လီၤ. ဒီးပသရၣ်မုၣ်အဲၣ်ခုၣ်ဖီ အဝဲဒၣ်ဒုးမိၢ်ကၢၢ်ဒ်ပနၢ်ဟူ အဝဲမိၢ်ကၢၢ်အုၣ်သး ကကနန ဒီးကဘၣ်မ့ၢ်ဝဲဒၣ် ဒ်န့ၣ်စ့ၢ်ကီး အဂ့ၢ်ဒ်လဲၣ်ဘၣ်မၤသကိးတၢ် ပှၤဖျိထီၣ်လၢတနံၤညါအံၤဒီး ဟဲဘါသကိးတၢ်ဒီးပှၤလၢလံာ်စီဆှံကၠိဖျိထီၣ် ပတကၠိဂ့ၤတကၠိဂ့ၤ မ့ၢ်အိၣ်စ့ၢ်ကီး ပအဲၣ်ဒိးဟ့ၣ်တၢ်လၤတၢ်ကပီၤလၢအဝဲသ့ၣ်တဖၣ်စ့ၢ်ကီးန့ၣ်လီၤ. မတၤအိၣ်ဒ်လဲၣ် လၢပကီၢ်အပူၤ လၢဖျိထီၣ် ကီၢ်ကၠိမ့ၢ်ဂ့ၤ, ကီၢ်ဆီထံးမ့ၢ်ဂ့ၤ, လၢပကီၢ်တီပကူမ့ၢ်ဂ့ၤ, တၢ်ဒ်မ့ၢ်စဲဃဲဒီး အဝဲကီၢ်ဆီထံးလံာ်စီဆှံကၠိ သရၣ်မုၣ်စံး အဝဲသ့ၣ်တဖၣ် မ့ၢ်ဝဲဒၣ်ပှၤလၢအဖျိထီၣ်သ့ၣ်တဖၣ်, ဒီးမ့ၢ်စ့ၢ်ကီး ပစံးဘျုးကစၢ်လၢအဝဲသ့ၣ်ဒ်မၤတံၤမၤသကိးတ့ၢ်လံဒီးပှၤယံာ်လံအဃိ ပစံးဘျုးဘၣ်အဝဲသ့ၣ်, အမ့ၢ်ဝဲဒၣ်တနံၤအံၤပှၤလၢအဖျိထီၣ်လံာ်စီဆှံကၠိ လၢတဂၤဒ်န့ၣ် လၢပကီၢ်ဆီထံး, တဂၤဒ်လၢ MICT လၢကီၢ်ပယီၤလၢထံပယီၤလံာ်စီဆှံကၠိ ဃုာ်ဒီးတဂၤန့ၣ်လၢ KBTS ကညီ ရွာ၏ပညါဖၠၣ်စိမိ ပတဂၤန့ၣ်လၢ ဟိမုၢ်ၡၢၣ် လံာ်စီဆှံကၠိ, ဒီးပှၤလၢအဖျိလၢ online class သ့ၣ်တဖၣ်အိၣ်ဒံးဧါ, အိၣ်ဒံးဧါ တနံၤညါအံၤ, မ့ၢ်ဝဲထီၣ်တဘျီ ဘၣ်မနုၤလဲၣ်ဆိခဲ ပတသ့ၣ်ညါဘျီ ပတကိးဘၣ်သုလၢသရၣ်သရၣ်ကအိၣ်ဘၣ်ဒီး ကဲပသးခု ကကဒ်ပကတူၢ်လိာ်ဝဲသ့ၣ်တဘျီဃီဒီး ကစၢ်ပှၤမုၣ်သ့ၣ်တဖၣ်, ဒီးပဒီပုၢ်ဝဲၢ်လၢဟဲဘှံးဟဲဘါယွၤအသီသံၣ်ဘှဲသ့ၣ်တဖၣ် ပကွဲမုာ်စ့ၢ်ကီးန့ၣ်လီၤ. ပဃ့ကညးဘၣ်လၢ ပဒီပုၢ်ဝဲၢ်လၢဟဲဘါယွၤအဆိကတၢၢ် လၢပခရံာ်တၢ်အိၣ်ဖှိၣ်ပူၤ အဆိကတၢၢ်တဘျီ အသီလၢအမ့ၢ်ဒၣ်ဟဲတုၤသီသံၣ်ဘှဲ တမုၢ်တပျီၤသ့ၣ်တဖၣ်မ့ၢ်အိၣ်, ဒီးပကွဲမုာ်အီၤစ့ၢ်ကီးန့ၣ်လီၤ. ကဲမတၤအိၣ်လဲၣ်, ကဲပညါဟဲဟဲထီၣ် နဲကူစါနသးယတထံၣ်နၤနီတဘျီ နဲပူဘါပူယၤဖံဧါ, နဲပူဧါ, ဟဲထီၣ် ဟဲထီၣ်သၢဂၤလဲၣ်စ့ၢ်ကီး, ပတထံၣ်ပူသုနီတဘျီအံၤ ဟဲထီၣ် ဒီးမတၤအိၣ်ဒ်လဲၣ်, ဟဲထီၣ်ဒ်ပှဲၤထီၣ်, ဟဲထီၣ်စ့ၢ်ကီး, ဟဲထီၣ်လိာ်, အအံၤန့ၣ် ဒီးမတၤအိၣ်ဒ်လဲၣ်, ပှၤလၢအသီသံၣ်ဘှဲ ပှၤလၢတဟဲဘူးနီတဘျီ ဟဲတုၤဆိကတၢၢ်လၢဟဲရ့လိာ်မုာ်လိာ်သးဒီးပှၤ, မတၤအဂၤအိၣ်ဒ်လဲၣ်, ပသးကတူၢ်လိာ်သု, ဒ်မ့ၢ်ဒၣ်ပှၤမၤသကိးတၢ်သ့ၣ်တဖၣ်လၢအပျဲၢ်အဘီၣ်ဒ်သိးသိး, အိၣ်ဒံးဧါ, ဒီးက့ၤပဟ့ၣ်တၢ်ပျဲဆူလၢပညါ, ဘိးဘၣ်သ့ၣ်ညါဆူ မၤကဒုန့ၣ်ဒံးဧါ, နတဲဒံးဧါ, ကဲမး ကဲ, ဒ်လဲၣ်ဒ်လဲၣ်တဲဘျီ နဘိးဘၣ်သ့ၣ်ညါလၢနဖိတမုၢ်ကဖျီသးတဘျီဃီဒီးဝံၤလီၤ, နဲနမံၤ ယမံၤမ့ၢ်နီၢ်ဝါ, ယအိၣ်လၢလဲၤဒိၣ်, ဘၣ်ဃးယၤခုၣ်လၢတၢ်အိၣ်ဖှိၣ်, တၢ်ယဖိဒိၣ်မံၤကဖျါအသးလၢမုၢ်သၢနံၤ, ယကွၢ်မ့ၢ်ဘၣ် တၢ်အိၣ်ဖှိၣ်သုးက့သးပှၢ်ခဲလၢာ်ခဲဆ့ ကဟဲဖျီဃုာ်တၢ်ဒီးယၤ ကိးဂၤဒဲးတက့ၢ် တၢ်ဘျုး. ဆီၣ်လီၤ, နမံၤလီၤ တဲလီၤ နမံၤလီၤ, နတဲမး တဲသရၣ်မး, ယဝဲၢ်န့ၣ် အမံၤမ့ၢ်နီၢ်ကပီၤ အဝဲအိၣ်လၢလဲၤဒိၣ် ခ ခုၣ်လၢာ်တီတၢ်အိၣ်ဖှိၣ် အဝဲဟဲကူစါအသးဒီး အဖိမံၤန့ၣ် ဟဲအိၣ်ဒီးအီၤဒီးကဖျီအသး, တဲဒၣ်လၢသးကွဲမုာ်ဘၣ်သုခဲလၢာ်ခဲဆ့ တၢ်အိၣ်ဖှိၣ်ကိးဂၤဒဲးလီၤ. တၢ်ဘျုး. တဂၤဒ်ဆဲးတဲစၢ်, ဟဲတဲလီၤနမံၤ ဟဲလီၤ, နကပျီနသးခဲမုၢ်ဆ့ၣ်ခီမး တဲတပူၤခဲအံၤဘၣ်မး, ဟဲတဲနမံၤ, ဟဲတဲလၢပယီၤကျိာ်လဲၣ်. ကဲ မတၤအိၣ်ဒ်လဲၣ်. ပစံးဘျုးဘၣ်ဒီပုၢ်ဝဲၢ်သ့ၣ်တဖၣ် အဝဲသ့ၣ်ဒ်အိၣ်လၢလၢၢ်ဒိၣ်, ဘၣ်ဆၣ်အိၣ်လၢတၢ်အိၣ်မူဒါတပၤဘျီပဝဲန့ၣ် ပသ့ၣ်ညါစှၤတစဲး ပှၤသ့ၣ်ညါအါလၢ အမိၢ်ဒီးသရၣ်ဒိၣ်ကဲဘျုးမူလၢလၢၢ်ဒိၣ်သ့ၣ်တဖၣ် ပဝဲဒ် ပသ့ၣ်ညါအီၤခံ ဘၣ်ဆၣ်ပဝဲသ့ၣ်တဖၣ်ပသးခု လၢပကမၤသကိးဘၣ်တၢ်ဒီးအီၤန့ၣ်စ့ၢ်ကီးလီၤ. မတၤတမှံၤတပျီအဂုၤအဂၤအိၣ်ဒ်လဲၣ်. အိၣ်ဒံးဧါ. ကဲ, ပှၤမ့ၢ်တဲထီၣ်လၢပကဂဲၤဆၢထၢၣ်သးဝံၣ်သကိး, ယအဲၣ်ဒိးလၢကစၢ်ခရံာ်တၢ်အဲၣ်ဒီး ပကတူၢ်လိာ်စ့ၢ်ကီး ပပှၤမၤသကိးတၢ်လၢဖျိထီၣ်သ့ၣ်တဖၣ်, ဃုာ်ဒီး ဒီပုၢ်ဝဲၢ်လၢဟဲရ့လိာ်မုာ်လိာ်သးဒီးပှၤအဆိကတၢၢ်ကိးဂၤဒဲးစ့ၢ်ကီးလၢ ယအဲၣ်နၤ လၢကစၢ်ခရံာ်အတၢ်အဲၣ်န့ၣ်လီၤ. လၢသုဝဲခဲလၢာ် ကစၢ်ဒ်အဝဲသ့ၣ်တဖၣ် ယကဟံးစုကွၢ်မဲာ်အီၤန့ၣ်လီၤ. ခဲကလၢခံဆၢတဆၢ ယအဲၣ်နၤလၢကစၢ်ခရံာ်တၢ်အဲၣ်, ယအဲၣ်နၤလၢကစၢ်ခရံာ်အတၢ်အဲၣ်, ယအဲၣ်နၤလၢကစၢ်ခရံာ်အတၢ်အဲၣ်, ယထံၣ်လၢနပူၤ ယလၤကပီၤသး, ယအဲၣ်နၤလၢကစၢ်ခရံာ်အတၢ်အဲၣ်. မၤကဒီးတဘျီ ပကဟံးစုကွၢ်မဲာ်လိာ်သးကဒဲကဒဲ, ယအဲၣ် တၢ်ဘျုးဒိၣ်မး မၤကယဲကယီ, အညါဝဲဟဲကူစါသးနီၤ. ဒီးပဝဲသ့ၣ်တဖၣ် ပကသ့ၣ်နီၣ်ဘါထုကဖၣ်လီၤဆီဒၣ်တၢ်, ပတံၤသးဒံဒီးပကိၢ်ရွှ့ၣ်, အဝဲသ့ၣ်တဖၣ်တနံၤညါအံၤ ဘၣ်လဲၤဆှၢဒၣ်ပှၤဘၣ်ဆူးဘၣ်ဆါလၢန့ၣ်ပၠံၤတီၣ် သ့ၣ်နီၣ်ဘါထုကဖၣ်စ့ၢ်ကီးလၢအဂီၢ်စ့ၢ်ကီးန့ၣ်တက့ၢ်. သ့ၣ်ညါလၢပူၤဒ့ခွါကလုာ်လုာ်, အီတၢ်ကဘၣ်ဟးဒံးဒီး ကၠဲထီၣ်လီၤ ယဲဒ်လဲၣ်တတုၤဒီး ယသုကွၢ်မၤကဘၣ်လဲၣ်ဒ်ဘၣ်လဲၣ်နီၤ. ပကသ့ၣ်နီၣ်ဘါထုကဖၣ်လၢအဂီၢ် ဒီးပဒီပုၢ်ဝဲၢ်ခွါစးဒိၣ်ထူ အဝဲဒၣ်ပနၢ်ဟူလၢကဘၣ်တြီတၢ်ခံမိၢ်လီၤ. မ့ၢ်ဒၣ်ပဒ့မ့ၢ်အမုၢ်ဆၢ အဝၤသးဘိ သ့ၣ်နီၣ်ဘါထုကဖၣ်လၢအဂီၢ်, ဒီးမၤခုၣ်ဂ့ၤအပုၢ်ဒ့မုၢ် လၢအိၣ်လၢယိၤကီၢ်ကူစါသး ပသ့ၣ်နီၣ်ဘါထုကဖၣ် လၢတၢ်ဘၣ်လီၤဘၣ်စးခဲလၢာ်ကမၤက့ၤအသး, ဒီးပှၤဘၣ်ဆူးဘၣ်ဆါလၢဘၣ်ကွဲးဘၣ်ကါအသးသ့ၣ်တဖၣ် အိၣ်ဝဲဒၣ်အါမးလၢပကသ့ၣ်နီၣ်ဘါထုကဖၣ်လၢအဂီၢ်စ့ၢ်ကီးန့ၣ်တက့ၢ်. ဒီးတၢ်အဂၤတခါန့ၣ် ပဘိးဘၣ်သ့ၣ်ညါတ့ၢ်လံလံလီၤ. ဂီၤခီ Monday တုၤလၢ မုၢ်ယဲၢ်နံၤ, မုၢ်ဟးထီၣ်တုၤလၢမုၢ်ယဲၢ်နံၤန့ၣ် ပအိၣ်ဒီးတၢ်မၤလိဝဲဒၣ် ukulele ဒီး violin တၢ်မၤလိ ဂီၤခီ 8 နၣ်ရံၣ် တုၤလၢအနၣ်ရံၣ် 10 န့ၣ်လီၤ. အဃိန့ၣ် ပဖိပလံၤလၢတသ့ၣ်ညါဒံးသ့ၣ်တဖၣ် လၢအသ့ၣ်ညါတဖၣ်ဒ်ထီၣ်ဝဲအိၣ်တနွံလံ. ဘၣ်ဆၣ်ပကွဲမုာ်ဘၣ်ပှၤကိးဂၤဒဲးအသးမ့ၢ်စဲ ဒီးဟဲဒီးထီၣ်ဝဲဒၣ်သ့န့ၣ်လီၤ. ဒီးတၢ်လၢပကသ့ၣ်နီၣ်လီၤလီၤဆီဆီဒ်န့ၣ် မ့ၢ်ဝဲဒၣ် ပအိၣ်ဒီးပဖိသၣ်ဒီးသးစၢ်သ့ၣ်တဖၣ်အ camp လၢသင်္ကြန်တွင်းအပူၤန့ၣ် ဒီတနွံန့ၣ်လီၤ. အဃိပကသ့ၣ်နီၣ်ဘါထုကဖၣ်ဆိစ့ၢ်ကီး လၢတၢ်ဂ့ၢ်တခါအံၤန့ၣ်တက့ၢ်. ပကသ့ၣ်နီၣ်ဘါထုကဖၣ်လီၤဆီဒၣ်တၢ် ပဝဲ ပဖိပလံၤသ့ၣ်တဖၣ် လီၤဆီဒၣ်တၢ် လၢအထီၣ်ဝဲဒၣ် online class သ့ၣ်တဖၣ် ကဘၣ်နုာ်လီၤတၢ်ဒိးစဲးစ့ၢ်ကီးဘူးဒီးလံ. အဃိပကသ့ၣ်နီၣ်ဘါထုကဖၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. တနံၤညါအံၤပစံးဘျုးဘၣ်လီၤလီၤဆီဆီ ပဖျိကၠိသရၣ်သရၣ်မုၣ်သ့ၣ်တဖၣ် လၢအဝဲသ့ၣ်ဟဲက့ၤအိၣ်သကိးပှၤ မုၢ်ဂီၤကၢၢ်လၢတၢ်အုၣ်သးလၢပသရၣ်မုၣ် ဃုာ်ဒီးတနံၤညါအံၤ မုၢ်ဆါခီတၢ်ဘူၣ်တၢ်ဘါ အိၣ်ဒီးပဒ့ခွါ သရၣ်လါဒုးထူ လ ဒ်မ့ၢ်ဝဲဒၣ်နဲၣ်ရွဲၣ်တဂၤအသိးလၢကဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါ, ပစံးဘျုးဝဲသ့ၣ်, ဃုာ်ဒီးကမၤကပအိၣ်စ့ၢ်ကီးဒီးသရၣ်မုၣ်စ့ဖီ လၢဝဲဒၣ်ဖျိထီၣ် ဒီးကဟ့ၣ်ဂံၢ်ဟ့ၣ်ဘါသူၣ်စၢ်သးဘီၣ်သ့ၣ်တဖၣ်စ့ၢ်ကီး ပကွဲမုာ်ဝဲသ့ၣ်ကိးဂၤဒဲးစ့ၢ်ကီးန့ၣ်လီၤ. ဒီးပၢ်သ့ၣ်တဖၣ်အတၢ်မၤလိဒ်န့ၣ် မ့ၢ်ဝဲဒၣ်တနွံညါအံၤဒ်မ့ၢ်ဝဲဒၣ် သရၣ်မုၣ်ဒံဒံ အဝဲဒၣ်အဟံၣ် ပကလဲၤသကိးဒီးမၤလိသကိးကစၢ်ကလုၢ်ကထါ မ့ၢ်တၢ်လၢပအဲၣ်ဒိး ပာ်ဖျါထီၣ်စ့ၢ်ကီးလၢတၢ်ဘိးဘၣ်သ့ၣ်ညါန့ၣ်လီၤ. ပကသ့ၣ်နီၣ်လီၤလီၤဆီဆီ ပကစံးဘျုးက့ၤယွၤ လၢတၢ်ဂ့ၢ်တနီၤ လၢအဘၣ်တၢ်ဒိၣ်လၢပဝဲသ့ၣ်တဖၣ်ပဂီၢ်, ပလဲၤကွၢ်ဆိဒ်တဒုးတံၤတၢ်ဒ်တဲဝဲဒၣ် လၢတၢ်သွၣ်ခိၣ်မၠါဒ်ဝံၤလံ, စံးဘျုးက့ၤကစၢ်ယွၤ, အိၣ်ဒီးပတၢ်တိာ်လၢပကဘၣ်မၤဝံၤက့ၤဝဲဒၣ် mission တၢ်သူၣ်ထီၣ် လီၤဆီဒၣ်တၢ်လၢပကသူၣ်ထီၣ်ဝဲဒၣ် ခးတၢ် တၢ်သူၣ်ထီၣ်တခါစ့ၢ်ကီး ပကဘၣ်လဲၤဝဲဒၣ် ပကသ့ၣ်နီၣ်ဘါထုကဖၣ် လၢတၢ်သ့ၣ်တဖၣ်အံၤအဂီၢ်စ့ၢ်ကီးန့ၣ်တက့ၢ်. ပစံးဘျုးယွၤပှၤမုၢ်လၢတနံၤအံၤဟဲ ဒီးဘူၣ်သကိးဘါသကိးယွၤကိးဒံနီၢ်ဂၤဒဲး, ဟဲလၢအယံၤမ့ၢ်ဂ့ၤ, ဟဲလၢအဘူးမ့ၢ်ဂ့ၤ, ကိးဒံနီၢ်ဂၤဒဲး, ဒီးလၢအိၣ်လၢသရိာ်စိမိပူၤမ့ၢ်ဂ့ၤ, လၢ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲး, ပဝဲသ့ၣ်တဖၣ် ပကွဲမုာ်ဘၣ်သု လၢတၢ်ဘူၣ်တၢ်ဘါတဘျီဂ့ၤတဘျီဂ့ၤန့ၣ်, ပဝဲသ့ၣ်တဖၣ် ပကပာ်သူၣ်ပာ်သးဒီးဘူၣ်သကိးဘါသကိးယွၤစ့ၢ်ကီးန့ၣ်တက့ၢ်န့ၣ်, မ့ၢ်တၢ်လၢပအဲၣ်ဒိးပာ်ဖျါထီၣ်စ့ၢ်ကီးန့ၣ်လီၤ. ပအိၣ်ဒီးလီၤလီၤဆီဆီ တနွံညါအံၤ ပပိာ်မုၣ်ဖိလၢအချုးန့ၣ် အဝဲဒၣ်ဒိးန့ၢ်ဝဲဒၣ်သူၣ်သီသးသီအံၤစ့ၢ်ကီး, ပကပာ်သူၣ်ပာ်သး ဘါထုကဖၣ်လၢအဂီၢ်, ယဆိကမိၣ်ပဝဲသ့ၣ်တဖၣ် ပမ့ၢ်ထံၣ်အီၤ ပကြၢးနဲၣ်အီၤကျဲအဂ့ၢ်ဒ်လဲၣ် အဝဲဒ်အစ့သဲးသဲး လၢဘၣ်ဃးဒီးတၢ်သ့ၣ်ညါထူသ့ၣ်ညါယွၤလီၤ. အဃိန့ၣ် ပဝဲသ့ၣ်တဖၣ်ယဆိကမိၣ် ဘၣ်ဒ်အဟံၣ်မ့ၢ်ဝံၤဒီး ပဝဲပၢ်သ့ၣ်တဖၣ် ပကြၢးလဲၤမၤလိလံာ်စီဆှံလၢအဟံၣ်လီၤ. ကလဲၤဒီးရ့လိာ်မုာ်လိာ် အဂ့ၢ်ဒ်လဲၣ် အဝၤဒ်တမ့ၢ်ဝဲဒၣ် ပဝဲပှၤကညီကလုာ်ဘၣ်, မ့ၢ်ဝဲဒၣ်ပှၤအညၣ်သူ ဒီးကမ့ၢ်ဒၣ် ပှၤကလၤသူဖိ, ဆိဒီးပကဘၣ်တဲလၢပယီၤကျိာ်လီၤ. အဃိန့ၣ် ပဝဲသ့ၣ်တဖၣ် ပကလဲၤရ့လိာ်မုာ်လိာ်စ့ၢ်ကီးပသးဒီးအီၤ အဃိပကသ့ၣ်နီၣ်ဘါထုကဖၣ် လီၤဆီမုၢ်သၢနံၤ ပဝဲသ့ၣ်တၢ်တံာ်တာ်ဖျီအံၤစ့ၢ်ကီး ကမ့ၢ်တၢ်လၢယွၤအလၤကပီၤကအိၣ်ဖျါထီၣ်စ့ၢ်ကီး, ဒီးပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါဘၣ် တၢ်သုးတၢ်ကျဲၤတၢ်ရဲၣ်တၢ်ကျဲၤခဲလၢာ် ယွၤအလၤကပီၤကအိၣ်ဖျါထီၣ်စ့ၢ်ကီးန့ၣ်တက့ၢ်. ပစံးဘျုးဘၣ်တနံၤအံၤပှၤလၢအမၤသကိးတၢ် စးထီၣ်လၢပှၤလၢအပၢၤလီၢ်ဆ့ၣ်နီၤ ဒီးပှၤမၤသကိးတၢ်ကိးဂၤဒဲး တုၤလၢဖိသၣ်သနၢၣ်, ဒီးပှၤလၢဟဲဘူၣ်သကိးဘါသကိးယွၤကိးဂၤဒဲး, မ်ကစၢ်ယွၤကဆိၣ်ဂ့ၤသုထူထူတီတီန့ၣ်တက့ၢ်. လၢခံကတၢၢ်တခါ အသီ 40 တၢ်ဘူၣ်တၢ်ဘါအိၣ်ဝဲဒၣ်ကိးမုၢ်ဟါဒဲးန့ၣ်လီၤ. ဟါခီ 4 နၣ်ရံၣ် လၢမ့ၢ်လ့တၢ်တၢ်ဘူၣ်တၢ်ဘါ အိၣ်ဝဲဒၣ်ကိးမုၢ်ဟါလီၤ. ပကပာ်သူၣ်ပာ်သး ဒီးပှၤလၢတသ့ၣ်ညါဒံးသ့ၣ်တဖၣ်စ့ၢ်ကီး ပဝဲသ့ၣ်တဖၣ်ပဟဲသ့န့ၣ်လီၤ. အဂ့ၢ်ဒ်လဲၣ် ပစးထီၣ်အိၣ်ဒံးဒၣ် 9 သီ အသီ 10 အဃိန့ၣ် ပကွဲမုာ်ဘၣ်စ့ၢ်ကီးပှၤကိးဂၤဒဲးန့ၣ်လီၤ. တၢ်ဘျုးဒိၣ်မးလီၤ. တၢ်ဘျုးလီၤ. အပိာ်ထွဲထီၣ်ပသရၣ်ဒိၣ် တၢ်ဘိးဘၣ်သ့ၣ်ညါအခံဒုန့ၣ် ပသ့ၣ်ညါဘၣ်လၢပပူၤကွံာ် ပဒီပုၢ်ဝဲၢ်မုၣ် နီၢ်ကီၢ်န့ၢ်ဖီ ဝဲဒၣ်ကစၢ်ကိးက့ၤအီၤ ဒီးပသရၣ်ဒိၣ်ဒီးပတံၤသးသ့ၣ်တဖၣ်လဲၤတုၤ တၢ်ရဲၣ်တၢ်ကျဲၤတၢ်ခဲလၢာ်ဘၣ်လီၤဘၣ်စး ဒီးဒူၣ်ဖိထၢဖိသ့ၣ်တဖၣ်လၢတၢ်စံးဘျုးက့ၤ ကစၢ်ယွၤဒီးတၢ်စံးဘျုးက့ၤ ခရံာ်တၢ်အိၣ်ဖှိၣ်န့ၣ်ဒီး အိၣ်ဒီးတၢ်ဟ့ၣ်မၤဘူၣ်မၤတီၢ်သ့ၣ်တဖၣ်လီၤ. အဃိဒီးပသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပဝၤသးဘိဒီးဖိ ဒီးဒူၣ်ဖိထၢဖိလၢအိၣ်လီၤတဲာ်သ့ၣ်တဖၣ်အဂီၢ် ခဲကလၢတၢ်ထုကဖၣ်အဆၢကတီၢ်စ့ၢ်ကီးန့ၣ်တက့ၢ်. အခဲအံၤဒုးပကလဲၤလၢဖိသၣ်အသနၢၣ် တၢ်ရဲၣ်တၢ်ကျဲၤန့ၣ်လီၤ. တနံၤညါအံၤပှၤလၢကတဲန့ၢ်ပှၤတၢ်တဲ လၢပဖိခွါ စီၤပှဲၤစ့ထူန့ၣ်လီၤ. ဒီးဒ်န့ၣ်အသိးပှၤလၢကရူၢ်န့ၢ်ပှၤကစၢ်အကလုၢ်ကထါ လံာ်စီဆှံအဆၢသ့ၣ်တဖၣ် ပဖိခွါယဲၢ်ဂၤလီၤ. စီၤဂၢၢ်ကျၢၢ်မူ, စီၤနစၤရ့း, စီၤယွၤဟ့ၣ်သါထူ, စီၤတၢ်ဆိၣ်ဂ့ၤ, ဒီးစီၤခိၣ်နၢ်တီသ့ၣ်တဖၣ်န့ၣ်လီၤ. မ့ၢ်ဝံၤဒီး အဝဲသ့ၣ်ကပာ်ဖှိၣ် ဒီးသးဝံၣ်စံးထီၣ်ပတြၢၤမၤလၤကပီၤကစၢ်ယွၤ လၢတၢ်သးဝံၣ်တယုၢ်န့ၣ်လီၤ. ဝံၤအလီၢ်ခံန့ၣ်ဒီး ဃ့ကညးဘၣ်လၢပဖံတဘိ အဝဲဒၣ်ကဘါထုကဖၣ်ဆၢဂ့ၤဆၢဝါက့ၤ ဖိမုၣ်ဖိခွါဖိဆံးသ့ၣ်တဖၣ်လၢတၢ်ထုကဖၣ်ဆၢဂ့ၤန့ၣ်လီၤ. ဒီနေ့ သားပြောမယ့်ပုံပြင်ကတော့ နွားနဲ့မြင်းနဲ့အကြောင်းပဲဖြစ်ပါတယ်။ ဟိုးရှေးရှေးတုန်းက ရွာတစ်ရွာမှာ လယ်သမားတစ်ယောက်ရှိတယ်။ ဒီလယ်သမားက တိရစ္ဆာန်တွေစကားပြောလို့ရှိရင် သူနားလည်တယ်။ တစ်ရက်မှာ နွားနဲ့မြင်းနဲ့စကားပြောနေတာကို သူတွေ့ပြီးတော့ သွားနားထောင်တယ်။ နွားကပြောတယ်။ ကိုမြင်း၊ ကိုမြင်းက သန့်သန့်ရှင်းရှင်းနေရတယ်။ ပြီးတော့လည်း ခရီးဘာတွေထွက်ရတယ်။ မြင်းကပြန်ပြောတယ်။ ကိုမြင်းက သန့်သန့်ရှင်းရှင်းနေရတယ်။ ခရီးလည်းထွက်ရတယ်။ ဟုတ်တယ်တဲ့။ အဲ့ဒါ နွားကပြန်ပြောတယ်တဲ့။ ကိုမြင်းလိုမျိုးနေချင်လိုက်တာတဲ့။ အဲ့ဒါတဲ့ မြင်းကပြောတယ်တဲ့။ ကိုနွားက မြင်းလိုမျိုးနေချင်လိုက်တာတဲ့။ အဲ့ဒါတဲ့ မြင်းကအကြံဉာဏ်ပေးလိုက်တယ်တဲ့။ မင်းသခင် နွား ဟဲ့ကိုနွားတဲ့၊ ကိုနွားတဲ့၊ မင်းသခင်မင်းကိုအလုပ်လုပ်ခိုင်းရင်တဲ့ မင်းမလုပ်နဲ့တဲ့။ ပြီးလို့ရှိရင်တဲ့ နေမကောင်းသလိုမျိုးဟန်ဆောင်တဲ့။ အဲ့ဒါကျမှတဲ့ မင်းနဲ့ လယ်သမားကြီးကတဲ့ မင်းသခင်ကိုတဲ့ သွားပြောလိမ့်မယ်တဲ့။ နွားနေမကောင်းဘူးလားမသိဘူးတဲ့။ နောက်တစ်ရက်ရောက်လာတော့တဲ့ နွားကလည်းတဲ့ မြင်းပြောသလိုမျိုးပဲလုပ်တယ်တဲ့။ အဲ့ဒါတဲ့ လယ်သမားတဲ့ နွားပိုင်ရှင်ကိုသွားပြောတယ်တဲ့။ နွားတဲ့ နေမကောင်းလားမသိဘူးတဲ့။ မြေကြီးပေါ်မှာအိပ်နေတယ်တဲ့။ အဲ့ဒါတဲ့ လယ်သမားကြီးကလည်းပြောတယ်တဲ့။ အဲ့ဒါဆိုတဲ့ နွားနေရာမှာ မြင်းအစားထိုးလိုက်တဲ့။ နွားကိုတဲ့ မြင်းနေရာမှာထားလိုက်တဲ့။ အဲ့ဒါတဲ့ မြင်းကပြောတယ်တဲ့။ ငါရှာရှည်ပြီးတာပဲ။ အခုတော့တဲ့ ငါနွားနေရာမှာနေနေရပြီတဲ့။ အဲ့ဒါကြောင့်မို့ သူများကို အကြံဉာဏ်ကောင်းပေးမှ သူများလည်း ကိုယ့်အကြံဉာဏ်ကောင်းပေးမှာပါ။ ပုံပြင်လေးတော့ဒါပါပဲ။ မိမိနှုတ်ကိုစောင့်သောသူသည် မိမိအသက်ကိုစောင့်၏။ သုတ္တံကျမ်း ခန်းကြီး 13 ခန်းငယ် 3။ တၢ်ဒဲးဘးအဘူးအလဲမ့ၢ်တၢ်သံလီၤ. မ့မ့ၢ်ယွၤအတၢ်ဟ့ၣ်န့ၣ် မ့ၢ်တၢ်မူထူအလဲပကစၢ်ယ့ၣ်ၡူးခရံာ်အဃိန့ၣ်လီၤ. ရိမ့ၤ အဆၢဒိၣ် 6 အဆၢဖိ 21။ ရ့ယိၤနသးဒီးယွၤတက့ၢ်, ဒီးနကအိၣ်မူအနံၤ, နသးဒီးတၢ်အံၤကဘၣ်နၤယိာ်. ယိၤဘး အခိၣ် 22 အဆၢဖိ 21။ ဒီးယ့ၣ်ၡူးစံးဘၣ်အီၤ, ယဲဒၣ်အံၤ ယမ့ၢ်ကျဲ, တၢ်မ့ၢ်တၢ်တီ ဒီးတၢ်မူလီၤ. ယိၤဟၣ်အဆၢဒိၣ် 14 အဆၢဖိ 6။ ဖံလံးပံးအခိၣ် 4 အဆၢဖိ 4, တၢ်ကလုၢ်အဆၢဘိဃီတက့ၢ်, စ့ၢ်ကီးဒီးသးကက့ၢ်. ကတိၤဒိအဆၢဒိၣ် 1 အဆၢဖိ 7, တၢ်ပျံၤတၢ်န့ၣ် မ့ၢ်တၢ်သ့ၣ်ညါအခီၣ်ထံးလီၤ. တၢ်ကူၣ်သ့ဒီးတၢ်သိၣ်လိန့ၣ် ပှၤဂီၤဖိတဘၣ်ကဲဘၣ်လီၤ. ဘါထုကဖၣ်သကိး. ပပၢ်သးဘိစီဆှံယွၤပကစၢ်ဧၢ, ပစံးဘျုးနၤလၢတၢ်ခဲလၢာ်အဃိလီၤ. နအဲၣ်ပှၤလၢတၢ်အဲၣ်လီၤထူလီၤယိာ်အဃိသတးဒီး နဟ့ၣ်ပှၤသးသမူသ့ၣ်တဖၣ်, ဒီးနဟ့ၣ်ပှၤတၢ်ခွဲးတၢ်ယာ်လၢပကသုးဘူးဃီၤပသးဆူနအိၣ်တကတီၢ်ဘၣ်တကတီၢ်လီၤ. တနံၤညါအံၤ ဒ်အမ့ၢ်နမုၢ်နံၤစီဆှံအသိးဒီး စးထီၣ်လၢဂီၤထၢၣ်သၢတၢ်ဘါ, ဒီးဂီၤခီတၢ်အုၣ်သးတၢ်ဘါ, အခဲအံၤအဆၢကတီၢ်ဒၣ်လဲာ် မုၢ်ထူၣ်တၢ်ဘါန့ၣ် ပပာ်ဖှိၣ်ထီၣ်ပသးအါဒံအါဂၤလၢသရိာ်စိမိၤအပူၤ, ဒီးအိၣ်ဒီးတၢ်စံးထီၣ်ပတြၢၤမၤလၤကပီၤနၤ, အိၣ်ဒီးတၢ်ဃ့ဘါထုကဖၣ်, ဒီးပကအိၣ်စ့ၢ်ကီးဒီးတၢ်ကစီၣ်လၢနကကတိၤတၢ်ဒီးပှၤခီဖျိပသရၣ်သမါသ့ၣ်တဖၣ်အဃိ တၢ်ဘျုးဒိၣ်မးလီၤ. ပၢ်စီဆှံယွၤဧၢ, နဟ့ၣ်ပှၤတၢ်အါမးလီၤ. ဒီးနတၢ်အဲၣ်တၢ်သးကညီၤလၢပဖီခိၣ်န့ၣ် ဒိၣ်ဝဲယိာ်ဝဲဒိၣ်မးလီၤ. လၢနဟ့ၣ်ပှၤတၢ်ခဲလၢာ်အကျါခဲအံၤ ကစၢ်အမဲာ်ညါန့ၣ် ပထံၣ်ဘၣ်ပဖိမုၣ်ဖိခွါသ့ၣ်တဖၣ် လုၢ်ထီၣ်ဝဲဒၣ်အတၢ်သ့တၢ်ဘၣ်အတၢ်လၢ်ဖိသ့ၣ်တဖၣ် ခီဖျိတၢ်စံးထီၣ်ပတြၢၤမၤလၤကပီၤကစၢ်, ခီဖျိတၢ်တဲတၢ်တဲပူၤ, ခီဖျိတၢ်ရူးလံာ်စီဆှံသ့ၣ်တဖၣ်, ဒီးပထံၣ်ဘၣ်ဒီးပသူၣ်ခုသးခု ပသူၣ်မံသးမုာ်ဒိၣ်မးန့ၣ်လီၤ. ပဖိပလံၤဆံးသ့ၣ်တဖၣ်အံၤ မ့ၢ်ဝဲဒၣ်မူခိၣ်ဘီမုၢ်ဖိလီၤ. အဝဲသ့ၣ်တဖၣ်န့ၣ် ခါဆူညါခိၣ်နၢ်သ့ၣ်တဖၣ်အဃိလီၤ. တၢ်ဘျုးဒိၣ်မးလီၤ. အိၣ်ဒီးသရၣ်သမါသ့ၣ်တဖၣ်လၢထုးစုနဲၣ်ကျဲအဝဲသ့ၣ်လၢကစၢ်အကလုၢ်ကထါ, ဒ်မ့ၢ်မိၢ်ဂ့ၤပၢ်ဝါအဖိသ့ၣ်တဖၣ်, ဒ်မ့ၢ်သရၣ်ဂ့ၤသမါဝါအဖိသ့ၣ်တဖၣ်ဒီး အဝဲသ့ၣ်ဒိၣ်ထီၣ်ဘၣ်လၢကစၢ်အကလုၢ်ကထါအပူၤ, ဒီးတၢ်လၢမၤလိဘၣ်ဝဲလၢသရၣ်သမါသ့ၣ်တဖၣ်သဲးလိအဝဲသ့ၣ်န့ၣ် အဝဲသ့ၣ်ကစိာ်မူစိာ်ဂဲၤကသ့အဂီၢ်န့ၣ် ပၢ်စီဆှံယွၤဧၢ, ပၢပၢၤဒီးဒုးဒိၣ်ထီၣ်န့ၢ်ဘၣ်ပှၤပဖိပလံၤသ့ၣ်တဖၣ်န့ၣ်တက့ၢ်. ပလုၢ်ထီၣ်အဝဲသ့ၣ်လၢကစၢ်အခီၣ်ထံးမဲာ်ညါလီၤ. အဝဲသ့ၣ်တဖၣ်မ့ၢ်ဖိဆံးသ့ၣ်တဖၣ်အိၣ်ဝဲ, ဒီးမၤလိတၢ်လၢတီဖုၣ်ကၠိသ့ၣ်တဖၣ်အိၣ်ဝဲ, တီခၢၣ်သးကၠိသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်ပဖိပလံၤသ့ၣ်တဖၣ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကမ့ၢ်ဖိမုၣ်ဖိခွါသ့ၣ်တဖၣ်လၢ အိၣ်ဒီးတၢ်နုာ်လိၤနၢ်လိၤ, ဒိကနၣ်မိၢ်ပၢ်သရၣ်သမါသ့ၣ်တဖၣ်အကလုၢ်, ဒိၣ်ထီၣ်လၢတၢ်ဘၣ်ယွၤဒီးပှၤကညီအသးတကးဒံးဘၣ် လၢအတၢ်အိၣ်မူဆူညါန့ၣ် ကမ့ၢ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢ ပာ်နၤလၢနီၣ်ဂံၢ်တၢ လဲၤတၢ်လၢတၢ်ဘၣ်နသး, ဒီးမၤလၤကပီၤနၤလၢအတၢ်အိၣ်မူပူၤကသ့အဂီၢ်, ပလုၢ်ထီၣ်အဝဲသ့ၣ်လၢကစၢ်အခီၣ်ထံးမဲာ်ညါလီၤ. ပစံးဘျုးကစၢ်သးဘိဒိၣ်မးလၢပအိၣ်ဒီးခိၣ်နၢ်သရၣ်သမါသ့ၣ်တဖၣ် လၢထုးစုနဲၣ်ကျဲအဝဲသ့ၣ်လၢ ကစၢ်ယွၤအကလုၢ်ကထါတကးဒံးဘၣ် လၢတၢ်သူၣ်ဝံၣ်သးဆၢ လၢတၢ်ဒ့တၢ်အူသ့ၣ်တဖၣ်အဃိ တၢ်ဘျုးဒိၣ်မးလီၤ. သရၣ်သမါသ့ၣ်တဖၣ်စ့ၢ်ကီး ဟ့ၣ်လီၤအဆၢကတီၢ် ဒီးဟ့ၣ်လီၤအသးလၢဘီမုၢ်တၢ်သးခုကစီၣ်အဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ် ထူးထူးတီၤတီၤ ဒီးသူဘၣ်အဝဲသ့ၣ်လၢခါဆူညါမုၢ်နံၤမုၢ်သီသ့ၣ်တဖၣ် မ့ၢ်ပတၢ်ဃ့ဘါထုကဖၣ်န့ၣ်လီၤ. တဘျီဃီဃုာ်လီၤ ပသ့ၣ်နီၣ်ထီၣ်ဘၣ်ပဖိပလံၤသ့ၣ်တဖၣ်လၢ ထီၣ်ကၠိလၢကီၢ်ပယီၤထးခီကၠိ line အကၠိသ့ၣ်တဖၣ် အဝဲသ့ၣ်အိၣ်ကတဲာ်ကတီၤအသးလီၤ. ဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဆၢကတီၢ်မ့ၢ်ဘၣ်ဒီးကနုာ်လီၤဘၣ်တၢ်ဒီးစဲးဂ့ၤဂ့ၤဘၣ်ဘၣ် ဒီးကဖျိထီၣ်ဂ့ၤဂ့ၤဘၣ်ဘၣ်ကသ့အဂီၢ်စ့ၢ်ကီးန့ၣ် ပၢ်စီဆှံယွၤဧၢ, ပဃ့ဘါထုကဖၣ်တၢ်လၢအဝဲသ့ၣ်အဂီၢ်လီၤ. ဒီးတကးဒံးဘၣ် ပသ့ၣ်နီၣ်ဘၣ်ပဖိပလံၤသူၣ်ဘီၣ်သးစၢ်လၢ 18 နံၣ်ဆူအဖီခိၣ်သ့ၣ်တဖၣ် ဆၢကတီၢ်တၢ်အိၣ်သးအဃိသတးဒီး တနီၤဘၣ်အိၣ်ယံၤဒီးဟံၣ်ဃီ ခရံာ်တၢ်အိၣ်ဖှိၣ်အိၣ်ဝဲဒၣ်န့ၣ်လီၤ. တုၤလၢတၢ်လီၢ်အါပူၤအါတီၤလၢထံဆၢကီၢ်ဆၢ ထံဂၤကီၢ်ဂၤအိၣ်ဝဲဒၣ်လၢတၢ်ဖံးတၢ်မၤတၢ်မၤလိမၤဒိးစ့ၢ်ကီးန့ၣ်လီၤ. ပသ့ၣ်နီၣ်ထီၣ်အဝဲသ့ၣ်လီၤ. ပၢ်စီဆှံယွၤဧၢ, ပအးလီၤအဝဲသ့ၣ်လၢနစုပူၤစ့ၢ်ကီးန့ၣ်လီၤ. အိၣ်တပူၤလၢ်လၢ် ကမ့ၢ်ပှၤသ့ၣ်တဖၣ်လၢလဲၤတၢ်လၢတၢ်ဘၣ်နသး ပာ်ဒိၣ်နၤ ပူၤဖျဲးဒီးမုၣ်ကီၤလံၢ်တၢ်လ့ပစီတၢ်အၢတၢ်သီသ့ၣ်တဖၣ် ကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဃ့ဘါထုကဖၣ်လၢအဝဲသ့ၣ်အဂီၢ်န့ၣ်လီၤ. ပၢ်စီဆှံယွၤဧၢ, တၢ်ဘျုးဒိၣ်မးလၢနအိၣ်ဒီးတၢ်ကတဲာ်ကတီၤလၢပဂီၢ်ဒီး နဟ့ၣ်ပှၤတၢ်ခွဲးတၢ်ယာ်လၢပကဘူၣ်ထီၣ်ဘါထီၣ်ဘၣ်နၤလၢတၢ်သဘျ့အဃိလီၤ. ကစၢ်အကလုၢ်ကထါလၢပကနၢ်ဟူဘၣ်သ့ၣ်တဖၣ် ကမ့ၢ်စဲဃဲးနီၤသးတၢ်အီၣ်နီၢ်နီၢ်လၢပဂီၢ်, ဆိၣ်ဂ့ၤကစၢ်အဖိခွါလၢကဒုးသ့ၣ်ညါပှၤကစၢ်အကလုၢ်ကထါ, ဖှူအီၤလၢနသးမုာ်စီဆှံ ဟ့ၣ်အီၤထးခိၣ်အထူအစီၤ, ကတိၤတၢ်ဒီးပှၤခီဖျိအီၤ, ဒီးသူအီၤလၢဘီမုၢ်တၢ်သးခုကစီၣ် ဒိၣ်ဒိၣ်မုၢ်မုၢ် မ့ၢ်ပတၢ်လုၢ်ထီၣ်ပသရၣ်စ့ၢ်ကီးန့ၣ်လီၤ. တၢ်ပဝဲသ့ၣ်ပဟဲဒီးဘူၣ်ထီၣ်ဘါထီၣ်ကစၢ်အံၤ တမ့ၢ်လၢတၢ်ပမၤညီနုၢ်ဘၣ်. မ့မ့ၢ်တခီ ပကဟဲလၢတၢ်သူၣ်ခုသးခုလၢနီၢ်သးနီၢ်နီၢ်, ပကအိၣ်ဒီးတၢ်တိၢ်န့ၢ်ဖံးဃာ်ကစၢ်ကလုၢ်ကထါ, ပကအိၣ်ဒီးတၢ်မူထွဲ မၤထွဲကစၢ်အကလုၢ်ကထါ ဒီးပကမ့ၢ်ပှၤသ့ၣ်တဖၣ်လၢမၤလၤကပီၤကစၢ်လၢပတၢ်အိၣ်မူအပူၤ လၢပသနၢၣ်ဒၣ်ဝဲကသ့အဂီၢ်န့ၣ် ပဃ့ဘါထုကဖၣ်လၢသးဒီဖျၢၣ်စ့ၢ်ကီးန့ၣ်လီၤ. ကွၢ်ကပာ်ကွံာ်ပတၢ်ဂံၢ်စၢ်ဘါစၢ် ဒီးမၤလၢပှဲၤပတၢ်ဃ့ ဖဲဒၣ်တၢ်ဘၣ်နသး ခီဖျိပခိၣ်သးဘိကစၢ်ခရံာ်အမံၤအဃိ ပဃ့ကညးနၤ ဒီးပအးလီၤတၢ်ခဲလၢာ်လၢနစုပူၤလီၤ. အိၣ်လၢမူခိၣ်ပပၢ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. အခဲအံၤပကလဲၤဆူတၢ်ဖးခီဆၢကစၢ်အကလုၢ်ကထါအဆၢကတီၢ်, ပှၤလၢကတီခိၣ်ရိၣ်မဲန့ၢ်ပှၤမ့ၢ်ဝဲဒၣ် ပပုၢ်သရၣ်မ့ၢ်စံၣ်စ့န့ၣ်လီၤ. ခဲအံၤ ပကဖးခီဆၢသကိးလံာ်စီဆှံ, ပကကွၢ်ဖဲလံာ်သးဝံၣ်အလီၢ်ခံ, နီၣ်ဂံၢ် 142, နီၣ်ဂံၢ် 142, တၢ်အဲၣ်လိာ်ကွံလိာ်သး, တၢ်အဲၣ်လိာ်ကွံလိာ်သး, ပကဖးလံာ်စီဆှံအလီၢ်လံၤလၢမဲာ်ညါ. ကနၣ်ယကလုၢ်ကထါ, ယွၤဧၢ, ပာ်ကဲယဆိကမိၣ်တၢ်န့ၣ်တက့ၢ်. ကနၣ်ယဃ့တၢ်အသီၣ်တက့ၢ်, ယစီၤပၤဒီးယကစၢ်ဧၢ. အဂ့ၢ်ဒ်အံၤ, နတမ့ၢ်ဘၣ်ကစၢ်တဂၤလၢအဘၣ်အသးလၢတၢ်တတီတလိၤဘၣ်, တၢ်အၢတၢ်သီတအိၣ်တဆိးဘၣ်ဒီးနၤဘၣ်. အဂ့ၢ်ဒ်အံၤ, နဒၣ်နကဆိၣ်ဂ့ၤပှၤအတီအလိၤ, ယွၤဧၢ, တၢ်ဘၣ်နသးကိးဝးတရံးအီၤ ဒ်ကတီၤတဘ့ၣ်အသိးန့ၣ်လီၤ. ပှၤမၤတၢ်အၢသ့ၣ်ဧၢ, ဟးဖးဒီးယၤတက့ၢ်, ဒီးယကတိၢ်န့ၢ်ယကစၢ်အတၢ်မၤလိာ်တဖၣ်လီၤ. ဒိကနၣ်လၢ်ယကလုၢ်ကထါဒ်နဘျုးနဖှိၣ်အသိးန့ၣ်, ယွၤဧၢ, ဒ်နစံၣ်ညီၣ်တၢ်အသိး, မၤမူထီၣ်က့ၤယၤတက့ၢ်. လံာ်စီဆှံအသီ, အဂ့ၢ်ဒ်အံၤ, တၢ်စံၣ်တဲၤတဲလီၤလၢပနၢ်ဟူလၢအခီၣ်ထံးလံၤလံၤန့ၣ် မ့ၢ်အအံၤ, ဒ်သိးပကအဲၣ်လိာ်ကွံလိာ်သကိးပသးလီၤ. ပှၤလၢအတအဲၣ်ဘၣ်န့ၣ် တသ့ၣ်ညါဘၣ်ယွၤဘၣ်. အဂ့ၢ်ဒ်အံၤ, ယွၤမ့ၢ်တၢ်အဲၣ်တၢ်ကွံလီၤ. အဂ့ၢ်ဒ်အံၤ, ပှၤလၢအတအဲၣ်ဘၣ်အဒီပုၢ်ဝဲၢ်လၢအထံၣ်ဝဲန့ၣ်ဒီး, ကအဲၣ်ယွၤလၢအတထံၣ်ဘၣ်န့ၣ်သ့ဒ်လဲၣ်. ယဒီပုၢ်ဝဲၢ်သ့ၣ်ဧၢ, ဟီၣ်ခိၣ်မ့ၢ်သးဟ့သုဒီးကမၢကမၣ်တဂ့ၤ. ပှၤမ့ၢ်ပာ်လီၤကွံာ်အသးသမူလၢအတံၤသကိးအဂီၢ်ဒီး, ပှၤတအိၣ်ဘၣ်ဒီးတၢ်အဲၣ်တၢ်ကွံဒိၣ်န့ၢ်အဝဲန့ၣ်နီတဂၤဘၣ်. ပကဖးသကိးခဲလၢာ်. ယဟ့ၣ်သုတၢ်မၤလိာ်အသီတထံၣ်, ဒ်သိးသုကအဲၣ်လိာ်ကွံလိာ်သုသးသကိးသကိး, ဒ်ယအဲၣ်သုအသိး, ဒ်သိးသုကအဲၣ်လိာ်ကွံလိာ်သုသးသကိးသကိးလီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဆိၣ်ဂ့ၤပှၤယွၤပှၤမုၣ်ကိးဂၤဒဲးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. ပကဖးဒိကနၣ်သကိးယွၤအကလုၢ်ကထါ တၢ်မ့ၢ်တၢ်တီဒ်တၢ်ကစီၣ်ကဟဲဝဲအသိးန့ၣ်လီၤ. ထဲတတီၤလီၤ ဖျါဝဲဒၣ်ဖဲလံာ်အ့းဖ့းစူး အဆၢဒိၣ် 4 အဆၢဖိ 32 န့ၣ်လီၤ. အ့းဖ့းစူး အဆၢဒိၣ် 4 အဆၢဖိ 32 န့ၣ်လီၤ. ဒီးဝံသးစူၤလိာ်သုသး, သူၣ်ကညီၤသးကညီၤလိာ်သုသး, ပျၢ်လိာ်သုတၢ်, ဒ်ယွၤအိၣ်လၢခရံာ်အပူၤပျၢ်သုတၢ်အသိးန့ၣ်တက့ၢ်. လၢတၢ်သဂၢၢ် ယွၤအကလုၢ်ကထါ တၢ်ကစီၣ်အဂီၢ်န့ၣ်ဒီး ပဝဲယွၤအပှၤဂီၢ်မုၢ်ကိးဂၤဒဲး ပကစံးထီၣ်ပတြၢၤသကိးကစၢ်ယွၤ လၢထါအသီနီၣ်ဂံၢ် 42 န့ၣ်လီၤ. ထါအသီနီၣ်ဂံၢ် 42, ယွၤမ့ၢ်တၢ်အဲၣ်တၢ်ကွံ အိၣ်ဝဲဒၣ်လွံၢ်ဆၢ, ပကသးဝံၣ်သကိးကိးဆၢဒဲးန့ၣ်တက့ၢ်. ယွၤမ့ၢ်ဝဲတၢ်အဲၣ်တၢ်ကွံ, ဒီးမၤကပီၤပကျဲအခံ, သးခုအါထီၣ် သးအုးစှၤလီၤ. ယွၤမ့ၢ်ဝဲတၢ်အဲၣ်တၢ်ကွံ, တၢ်ခဲလၢာ်ကဒံကဒါ ဝဲတၢ်အစိၤအဃၢ်ပူၤကွံာ်, ယွၤဘျုးလီၤစိၤကဖျါဝဲ, ယွၤမ့ၢ်ဝဲတၢ်အဲၣ်တၢ်ကွံ လၢတၢ်ခံးအခါဒၣ်လဲာ်, ယွၤတၢ်သးကညီၤပတံၤ, တၢ်နံၤခံကဒံကပီၤထီၣ်, ယွၤမ့ၢ်ဝဲတၢ်အဲၣ်တၢ်ကွံ မ့ၢ်သိၣ်ဃီပှၤ မ့ၢ်သီဃီပှၤ လၢတၢ်နာ်နီၣ်ပျ့အပျ့, ပှ့ၤဃံဃုဝဲလၢတၢ်မုၢ်လၢ်, ယွၤမ့ၢ်ဝဲတၢ်အဲၣ်တၢ်ကွံ တၢ်ဘျုးဒိၣ်မးလီၤ. ဆၢကတီၢ်နၣ်ရံၣ်ဒ်ပကလဲၤဆူတၢ်ဟံးန့ၢ်သကိး ယွၤအကလုၢ်ကထါ တၢ်မ့ၢ်တၢ်တီအဆၢကတီၢ်လီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤဆူပပုၢ်သရၣ် လၢ်ဒိၣ်ထူအစုပူၤ လၢကဟ့ၣ်ခီဟ့ၣ်နီၤ အိၣ်သကိးပှၤလၢယွၤအကလုၢ်ကထါတၢ်မ့ၢ်တၢ်တီအဂီၢ်န့ၣ်လီၤ. တၢ်ဘျုးလီၤ. တၢ်ဘျုးဒိၣ်မးန့ၣ်လီၤ. ယစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မးလၢတနံၤညါအံၤလီၤ. ယအိၣ်လၢပျဲၢ်စီၤခိၣ်ဝဲအံၤအနံၣ် 10 ဘျဲၣ်လံ. ဘၣ်ဆၣ်သနာ်က့န့ၣ်ဒီး တၢ်ဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါန့ၣ် မ့ၢ်ဝဲဒၣ်တၢ်အဆိကတၢၢ်လီၤ. တၢ်တဘျီညါအံၤ လၢတၢ်လီၢ်ဖဲအံၤမ့ၢ်နီၤ. အဃိန့ၣ်ဒီး ယစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မး လၢကတဲာ်ကတီၤန့ၢ်ယၤတၢ်ဆၢကတီၢ် တၢ်ခွဲးတၢ်ယာ် လၢပကအိၣ်သကိးလိာ်ဘၣ်ပသး လၢကစၢ်ယွၤအကလုၢ်ကထါ လၢဆၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်လီၤ. တချုးလၢယလဲၤလၢတၢ်ဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါဒံးဘၣ်ဒီး အိၣ်ဒီးတၢ်ကတိၤစံးဘျုးတဆံးတက့ၢ် လၢတနံၤညါအံၤစ့ၢ်ကီးန့ၣ်လီၤ. တၢ်အဆိကတၢၢ်န့ၣ် ယစံးဘျုးက့ၤဝဲဒၣ်ကစၢ်ယွၤအဘျုးအဖှိၣ်ဒိၣ်မး လၢယမၤလိဘၣ်ဝဲဒၣ်ကစၢ်ကၠိစီဆှံ 3 နံၣ်အတီၢ်ပူၤ ကစၢ်ယွၤအတၢ်ဆှၢခီဖျိယၤ ယလဲၤခီဖျိဘၣ်ဝဲဒၣ် ပှဲၤဒီးကစၢ်အဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါလၢလၢပှဲၤပှဲၤအဃိစ့ၢ်ကီးန့ၣ်လီၤ. ဒီးယစံးဘျုးဘၣ်က့ၤဝဲဒၣ်မိၢ်တၢ်အိၣ်ဖှိၣ် ဒီးတၢ်အိၣ်ဖှိၣ်သရၣ် ဒီးပှၤဘၣ်မူဘၣ်ဒါခိၣ်နၢ် တၢ်အိၣ်ဖှိၣ်လၢဟံၣ်ဒူၣ်ဃီထၢ ကိးဒူၣ်ကိးထၢကိးဒံနီၢ်ဂၤဒဲး လၢတနံၤညါအံၤ ယအိၣ်ဆၢထၢၣ်ဘၣ် လၢယွၤပှၤဂီၢ်မုၢ်သ့ၣ်တဖၣ်အမဲာ်ညါ ဒီးယမၤလိဘၣ်ကစၢ်ကၠိစီဆှံဝံၤဝဲဂ့ၤဂ့ၤဘၣ်ဘၣ်န့ၣ် မ့ၢ်ဝဲဒၣ်လၢ သုသ့ၣ်နီၣ်ယၤလၢတၢ်ထုကဖၣ် သုဆီၣ်ထွဲမၤစၢၤယၤလၢကျဲကိးကပၤဒဲးအပူၤအဃိ ယစံးဘျုးဘၣ်က့ၤသုဝဲဒိၣ်မးလၢတနံၤညါအံၤစ့ၢ်ကီးန့ၣ်လီၤ. ဒီးယစံးဘျုးဘၣ်က့ၤလီၤဆီဒၣ်တၢ် ဒီပုၢ်ဝဲၢ်မိၢ်ပၢ်သရၣ်သမါ တဂၤဒီးကိးဒံနီၢ်ဂၤဒဲး လၢအိၣ်လၢထံဂုၤကီၢ်ဂၤ လၢထံဆၢကီၢ်ဆၢ လၢထံလီၢ်ကီၢ်ပူၤ ကစၢၢ်ကျိကျါ ဘံလးပၢထံကိးဒံနီၢ်ဂၤဒဲး လၢအဝဲသ့ၣ်တဖၣ်ဆီၣ်ထွဲမၤစၢၤယၤလၢ 3 နံၣ်အတီၢ်ပူၤ လၢလၢပှဲၤပှဲၤအဃိန့ၣ်ဒီး တနံၤညါအံၤ ယကၠိဝံၤဝဲဒၣ်ဂ့ၤဂ့ၤဘၣ်ဘၣ် ဒီးယအိၣ်ဘၣ်လၢ ယအိၣ်ဆၢထၢၣ်ဘၣ်လၢပှၤအါဂၤအမဲာ်ညါဒ်အဃိစ့ၢ်ကီးန့ၣ်လီၤ. မ့ၢ်ဝဲဒၣ် တၢ်စံးဘျုး, စံးဘျုးဘၣ်က့ၤပှၤကိးဒံနီၢ်ဂၤဒဲး, ယွၤအဘျုးအဖှိၣ်တၢ်ဆိၣ်ဂ့ၤ လၢအလီၢ်တတီၤန့ၣ် မ်ကလီၤဘၣ်လၢယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးအလိၤ ထူထူတီတီန့ၣ်တက့ၢ်. တနံၤညါအံၤ လၢသးအတၢ်ဂံၢ်တၢ်ဘါအဂီၢ်န့ၣ်ဒီး လံာ်စီဆှံတဆၢ လၢမုၢ်က ပသရၣ်ဖးဖျါထီၣ်ဝဲဒၣ်န့ၣ် ပဝဲသ့ၣ်တဖၣ်ကိးဒံနီၢ်ဂၤဒဲး ပသ့ၣ်ညါဝဲဒၣ်လံာ်စီဆှံတဆၢအံၤလီၤ. ဘၣ်ဆၣ်သနာ်က့န့ၣ်ဒီး အါစုအါဘျီန့ၣ်န့ၣ် ပဝဲသ့ၣ်တဖၣ်န့ၣ် ပလဲၤကပာ်အီၤအိၣ်အဃိန့ၣ်ဒီး တနံၤညါအံၤ ပကဒုးသ့ၣ်နီၣ်လီၤက့ၤပသး လၢတၢ်ဂ့ၢ်တမံၤအံၤအဖီခိၣ်စ့ၢ်ကီးန့ၣ်လီၤ. သးအိၣ်ဖးထီၣ်ကဒီးလံာ်စီဆှံ အသီကဒီးတဘျီ, လံာ်အ့းဖ့းစူး အဆၢဒိၣ် 4 အဆၢဖိ 32, ဒီးဝံသးစူၤလိာ်သုသး, သူၣ်ကညီၤသးကညီၤလိာ်သုသး, ပျၢ်လိာ်သုတၢ်ဒ်ယွၤအိၣ်လၢ ခရံာ်အပူၤပျၢ်သုတၢ်အသိးန့ၣ်တက့ၢ်. ဒီးမ့မ့ၢ်လၢပယီၤကျိာ်န့ၣ်ကွဲးဝဲဒၣ်, အချင်းချင်းကျေးဇူးပြုခြင်း၊ သနားစုံမခြင်း၊ ဘုရားသခင်သည် ခရစ်တော်ကြောင့် သင်တို့၏အပြစ်ကို လွှတ်တော်မူသကဲ့သို့ အချင်းချင်းအပြစ်လွှတ်ခြင်းရှိကြလော့။ ပမ့ၢ်ကွၢ်ဝဲဒၣ်လံာ်စီဆှံတဆၢအံၤန့ၣ် မ့ၢ်ဝဲဒၣ် စီၤပီလူးကွဲးန့ၢ်ဝဲဒၣ် ပှၤအ့းဖ့းစူးဖိ, ဒီးလံာ်စီဆှံတဆၢအံၤ တချုးလၢအဆၢဖိ 32 န့ၣ်ဒီး စးထီၣ်လၢအဆၢဖိ 25 ဒီးတုၤလၢ 31 န့ၣ် ပကထံၣ်ဘၣ်ဝဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ် တၢ်လၢပကဘၣ်ကွံာ်တ့ၢ်ကွံာ်အီၤလၢပတၢ်အိၣ်မူပူၤ, လီၤဆီဒၣ်တၢ်လၢပှၤခရံာ်ဖိတၢ်အိၣ်မူပူၤ တၢ်လၢဘၣ်ကွံာ်တ့ၢ်ကွံာ်သ့ၣ်တဖၣ်, ဒီးအဆၢဖိ 32 န့ၣ် ပကထံၣ်ဘၣ်ဝဲဒၣ်လၢ တၢ်လၢပကဘၣ်မၤလၢပှဲၤ, ပကဘၣ်ကူထီၣ်သိးထီၣ်အီၤလၢပဝဲ ပှၤစူၢ်က့ၤနာ်က့ၤတၢ်ဖိ လီၤဆီဒၣ်တၢ် တနံၤညါအံၤ ပဝဲနၤယၤသ့ၣ်တဖၣ် အစုအပူၤ တၢ်လၢပကဘၣ်ကူထီၣ်သိးထီၣ်သ့ၣ်တဖၣ်န့ၣ်လီၤ. အဃိန့ၣ်ဒီး တနံၤညါအံၤလၢလံာ်စီဆှံတဆၢအံၤအဖီခိၣ်န့ၣ် ယပာ်လီၤဝဲဒၣ်တၢ်ဂ့ၢ်ခိၣ်တီလၢမ့ၢ်ဝဲဒၣ် ဟ့ၣ်ခီယွၤအတၢ်အဲၣ် ဟ့ၣ်ခီယွၤအတၢ်အဲၣ်. ပမ့ၢ်ကွၢ်ဝဲဒၣ်မုၢ်ဆါတနံၤညါအံၤ တၢ်အိၣ်သးန့ၣ်ဒီး ပကထံၣ်ဘၣ်ဝဲဒၣ်တၢ်ကီတၢ်ခဲသ့ၣ်တဖၣ်, ဒီးတၢ်မၤတံာ်တာ်သ့ၣ်တဖၣ်အိၣ်အါမံၤ, ဟံၣ်ဒူၣ်ဃီထၢသ့ၣ်တဖၣ် ပှၤကိးဒံနီၢ်ဂၤဒဲး ပှၤအါဂၤမး ကိးဒံနီၢ်ဂၤဒဲးတစံး, ပှၤအါဂၤန့ၣ် အိၣ်ဒီးတၢ်ကီတၢ်ခဲ, တၢ်ကိၢ်တၢ်ဂီၤ, တနီၤလၢနီၢ်ခိ, တနီၤလၢနီၢ်သး, အိၣ်ဒီးတၢ်ကိၢ်တၢ်ဂီၤဒ်အံၤအပူၤန့ၣ် ပဝဲသ့ၣ်တဖၣ်တဂၤဘၣ်တဂၤန့ၣ် ပကမၤဆှၢလီၤပသးဒ်လဲၣ်. တၢ်အရ့ဒိၣ်တခါ ဒ်သိးမုၢ်က တၢ်ဂ့ၢ်ခိၣ်တီအသိးန့ၣ် ပကဟ့ၣ်ခီဝဲဒၣ် ယွၤအတၢ်အဲၣ် လၢမုၢ်မဆါတနံၤညါအံၤ ပမ့ၢ်ဟ့ၣ်လီၤပသးလၢ တၢ်ဂၤန့ၣ်တမ့ၢ်တၢ်အလၢပှဲၤဘၣ်. ဘၣ်ဆၣ်သနာ်က့န့ၣ်ဒီး လၢပဟ့ၣ်ခီလီၤပသးလၢကစၢ်ယွၤအတၢ်အဲၣ်အဃိန့ၣ်ဒီး ကမ့ၢ်ဝဲဒၣ်တၢ်မၤစၢၤ, ကမ့ၢ်ဝဲဒၣ် တၢ်လၢတၢ်ပှဲၤ လၢပဝဲသ့ၣ်တဖၣ်တဂၤဘၣ်တဂၤပဂီၢ်စ့ၢ်ကီးန့ၣ်လီၤ. လၢ လံာ်စီဆှံတဆၢအံၤအဖီခိၣ် ဒီးတၢ်ဂ့ၢ်တခါအံၤအဖီခိၣ်န့ၣ် ပကဟံးန့ၢ်ဝဲဒၣ်သးအတၢ်ဂံၢ်တၢ်ဘါ လၢတၢ်နီၤဖးသၢဘီ, တၢ်နီၤဖးသၢဘီ လၢပကဟ့ၣ်ခီယွၤအတၢ်အဲၣ်ဒ်လဲၣ်. ပကဟ့ၣ်ခီယွၤအတၢ်အဲၣ်ဒ်လဲၣ်. တၢ်နီၤဖးအခီၣ်ထံးတဘီန့ၣ် မ့ၢ်ဝဲဒၣ် ဝံသးစူၤလိာ်ပသး, ပကကွၢ်ဝဲဒၣ်လၢလံာ်စီဆှံပူၤန့ၣ် တၢ်အခီၣ်ထံးတဘီန့ၣ်ကမ့ၢ်ဝဲဒၣ် ဝံသးစူၤလိာ်သုသး, အချင်းချင်းကျေးဇူးပြုခြင်း, အချင်းချင်းကျေးဇူးပြုခြင်း. ပမ့ၢ်ကွၢ်ဝဲဒၣ်တၢ်ဝံသးစူၤအခီပညီန့ၣ် မ့ၢ်ဝဲဒၣ် ပကဘၣ်မၤဆိတၢ်လၢပှၤဂၤအဂီၢ်, ဒီးပကဘၣ်အိၣ်ဒီးသးလၢအဲၣ်ဒိးမၤစၢၤတၢ်, ပကဘၣ်မၤဆိတၢ်လၢပှၤဂၤအဂီၢ်, ဒီးပကဘၣ်အိၣ်ဒီးသးလၢအမၤစၢၤတၢ်, အန့ၣ်မ့ၢ်ဝဲဒၣ်သးလၢအဝံသးစူၤတၢ်. ပလၢတၢ်ဂ့ၢ်တမံၤအံၤအဖီခိၣ်န့ၣ် ပကထံၣ်ဘၣ်ဝဲဒၣ် လၢလံာ် 1 စီၤပၤအဆၢဒိၣ် 17 အဆၢဖိ 10 ဒီးဆူညါ, လံာ် 1 စီၤပၤ အဆၢဒိၣ် 17 အဆၢဖိ 10 ဒီးဆူညါန့ၣ် ပကထံၣ်ဘၣ်ဝဲဒၣ်တၢ်ဂ့ၢ် လၢအမ့ၢ်ဝဲဒၣ် မုၣ်ကမဲလၢစၤရဖးသးလီၤ. ပသ့ၣ်ညါကိးဒံနီၢ်ဂၤဒဲးလီၤ. ပမ့ၢ်နၢ်ဟူဘၣ်ကစၢ်ယွၤအကလုၢ်ကထါတဘျီဘၣ်တဘျီန့ၣ်, မုၣ်ကမဲလၢစၤရဖးသးန့ၣ် လၢအစုပူၤန့ၣ် အိၣ်ဒၣ်ထဲ ကိၣ်တတၢၢ်ဒုၣ်ဒီးသိတစဲးဖိ လၢကအိၣ်မူဝဲဒၣ်လၢခါဆူညါအဂီၢ်လီၤ. ဘၣ်ဆၣ်သနာ်က့န့ၣ်ဒီး ဖဲန့ၣ်န့ၣ် ယွၤအဝံဟဲဒီး တဲအီၤလၢမၤဆိတၢ်လၢသးအဂီၢ်, ဟ့ၣ်ဆိသး. ဖဲန့ၣ်အခါန့ၣ်န့ၣ် အဝဲန့ၣ်န့ၣ် တတဲအါတၢ်ဘၣ်, ဒီးဟ့ၣ်ဆိဝဲဒၣ်ယွၤအဝံလီၤ. ပကထံၣ်ဘၣ်န့ၣ် ပမ့မ့ၢ်ပဝဲသ့ၣ်တဖၣ်မ့ၢ် ပမ့ၢ်အိၣ်ထ့သီၣ်လီၤ မုၣ်ကမဲဝဲအံၤန့ၣ် ကမ့ၢ်ပတဟ့ၣ်ဘၣ်. ပတၢ်အါဒိၣ်န့ၢ်ဝဲအံၤဒီးမး တဘျီတခီၣ်န့ၣ် ပတဲ ယနီၢ်ကစၢ်ဒၣ်ယဲ တဘျီတခီၣ်န့ၣ် ပတဲလၢ ပတၢ်တအိၣ်ဘၣ်. ဒီးပအိၣ်ဒၣ်လီၤပကစၢ်ပတၢ်လီၤ. ဘၣ်ဆၣ်သနာ်က့ ပမ့ၢ်ကွၢ်မုၣ်ကမဲတဂၤအံၤန့ၣ်န့ၣ် အဝဲန့ၣ် အိၣ်ဒၣ်ထဲကိၣ်ဖိအံၤဒီး သိဖိအံၤန့ၣ် အဝဲန့ၣ်မၤန့ၢ်ဝဲဒၣ်ယွၤအဝံဒီး ဟ့ၣ်ဆိ ဟ့ၣ်ဝဲဒၣ် မၤဆိတၢ်လၢပှၤဂၤအဂီၢ်မး တကွၢ်ဝဲဒၣ်တၢ်လၢအဝဲအဂီၢ်ဘၣ်. ဝံသးစူၤတၢ် ဝံသးစူၤဝဲဒၣ် ဒီးဟ့ၣ်ဆိဝဲဒၣ်တၢ်လၢ ယွၤအဝံအဂီၢ်, ဒီးဖဲန့ၣ်န့ၣ် ပမ့ၢ်ကွၢ်ဝဲဒၣ်လၢ လံာ် 1 စီၤပၤ အဆၢဒိၣ် 17 အဆၢဖိ 15 ဒီး 16 န့ၣ်ဒီး လဲၤဝဲဒီးမၤတၢ်ဒ်စီၤအ့လံယၤအကလုၢ်အသိးန့ၣ်, ဒီးအဝဲဒၣ်ဒီးအပှၤဟံၣ်ဖိအီၣ်တၢ်မုၢ်နံၤတဖၣ်လီၤ. ထံဒၢသ့ၣ်အကိၣ်ကမူၣ်တလၢာ်ဘၣ်, ဒီးလီခီအသိတစှၤလီၤဘၣ်. ပကထံၣ်ဘၣ်ဝဲဒၣ်လၢ ပှၤမုၣ်ကမဲဝဲအံၤန့ၣ် အတၢ်စှၤလီၤတအိၣ်ဘၣ်နီၤ. တဘျီတခီၣ်န့ၣ် ပဝဲသ့ၣ်တဖၣ်န့ၣ် ပဘၣ်ယိၣ်လၢ ပမ့ၢ်ဟ့ၣ်တၢ်န့ၣ် ပတၢ်ကစှၤလီၤ, ပမ့ၢ်မၤစၢၤပှၤညီန့ၣ် ပတၢ်ကစှၤလီၤ, ဒီးအသီတခါန့ၣ် ပဘၣ်ယိၣ်လၢ ပမ့ၢ်ဟ့ၣ်တၢ်န့ၣ် ကဘၣ်မ့ၢ်ဝဲဒၣ်လၢအအါမး များမှ ကိုယ်ကပေးတယ်လို့ ခံယူတာ ပဆိကမိၣ်ဒ်န့ၣ် ဘၣ်ဆၣ်သနာ်က့န့ၣ်ဒီး တမ့ၢ်လၢတၢ်အါတၢ်စှၤအဖီခိၣ်ဘၣ်. ယနီၢ်ကစၢ်ဒၣ်ယဲ ယပလၢၢ်ဘၣ်ဝဲဒၣ် ဖဲယထီၣ်လံာ်စီဆှံကၠိအကတၢၢ်တနံၤလီၤမ့ၢ်နီၤ, အကတၢၢ်တနံၤ အခီၣ်ထံးတပတီၢ်န့ၣ် ယနီၢ်ကစၢ်တၢ်လၢယၤန့ၣ် ပှၤသ့ၣ်ညါကိးဂၤဒဲးလီၤ. ယသူကသံၣ်ပယီၤစံၣ်ဘၣ်နီၤ, ယသူပယီၤစံၣ်န့ၣ် ပယီၤစံၣ်မ့ၢ်တအိၣ်န့ၣ် ယတသ့ဘၣ်. အဟါခီလီၤန့ၣ်န့ၣ် ယနၢအီၤဒီယုၢ်လီၤ. တၢ်တခီန့ၣ် ယပယီၤစံၣ်လၢာ်ဒီး ယစုပူၤတအိၣ်ဒံးဒၣ်ယဲၢ်ပီၢ်လီၤ. ယစုပူၤတအိၣ်ဒံးယဲၢ်ပီၢ်ဒီး ယဟံးထီၣ်တိၢ်ယဲၢ်ပီၢ်န့ၣ်ဒီး ယလဲၤလၢကျးဒီး ယသးကလဲၤပှ့ၤဝဲဒၣ်ပယီၤစံၣ်ဒီး ယသူကွၢ်ပယီၤစံၣ် ဆံးအါလဲၣ် တဲဝဲဃုပီၢ်ဒီး ဃုပီၢ်ဒီးပတအိၣ်ယဲၢ်ပီၢ်လီၤ တၢ်ဂ့ၢ်ကီတအိၣ်ဘၣ်. ယဟဲက့ၤ ယဟဲက့ၤဒီးလီၢ်ခံတဂီၤန့ၣ် မ့ၢ်ဝဲဒၣ်မုၢ်အိၣ်ဘှံးနံၤဒီး ယဘၣ်လီၤတၢ်မၤလိလၢတၢ်အိၣ်ဖှိၣ်တဖှိၣ်ဒီး ယလဲၤဒီး ပဘါသကိးယွၤမုၢ်ထူၣ်တၢ်ဘါဝံၤဒီး အဝဲသရၣ်အီၤန့ၣ် တဲဝဲဒၣ်လၢပကလဲၤဘါယွၤလၢဟံၣ်တၢ်ဘါဒီး ပလဲၤဒီးပလဲၤနီၤ, ပလဲၤဘါယွၤလၢဟံၣ်တၢ်ဘါဒီး ပဘါယွၤဝံၤဒီး အဝဲဟ့ၣ်လီၤပှၤတၢ်အီၣ်တဘိး ဒီးတၢ်ဘိးဂၤတဘိး, ဒီးယဟဲက့ၤ, ယဟဲက့ၤလၢတၢ်သူၣ်ဖှံသးညီအပူၤလီၤ. ဘၣ်မနုၤလဲၣ်ဆိုတော့ ယအီၣ်တဟါညါအံၤ ယကအီၣ်တၢ်ဂီၤတၢ်အီၣ်အိၣ်လံ, ယတကိၢ်လၢၤတၢ်နီတမံၤဘၣ်. ယဟဲက့ၤတုၤလၢယဟံၣ်ဒီး ယအိၣ်တၢ်လီၢ်ဒီး ယအိးထီၣ်ဝဲဒၣ် တၢ်ဘိးလၢအဝဲဟ့ၣ်ယၤတဘိး အကိးညါပူၤန့ၣ်အိၣ်ဒၣ်လၢ အိၣ်ပယီၤစံၣ်ဖးဒိၣ်ကံတပူၤ, တၢ်သးခုလီၤဘၣ်ပသ့ယၤ, တၢ်လၢယလိၣ်ဘၣ်, ယဆိကမိၣ်ဖဲန့ၣ်အခါမး ပှၤမ့ၢ်ဟ့ၣ်ယၤတၢ်ဂၤမး ကမ့ၢ်တသးခုတန့ၢ်ဘၣ်. ဘၣ်ဆၣ်သနာ်က့ ဟ့ၣ်ဝဲဒၣ်ယၤ ယထံၣ်ဘၣ်ပယီၤစံၣ်တပူၤ တၢ်သးခုဘၣ်ယၤဖးဒိၣ်ညါ. အဃိသတးန့ၣ် တဘျီတခီၣ်ပဆိကမိၣ် ပမ့ၢ်ဟ့ၣ်တၢ်အါမး ပဆိကမိၣ်လၢပဟ့ၣ်တၢ် ဘၣ်ဆၣ်သနာ်က့န့ၣ်ဒီး အခဲအံၤပမ့ၢ်ကွၢ်န့ၣ် ပယီၤစံၣ်တပူၤနာ်က့ ကဲထီၣ်ဝဲဒၣ်တၢ်မၤစၢၤဖးဒိၣ်လၢပှၤလၢအလိၣ်ဘၣ်ဝဲဒၣ်တၢ်မၤစၢၤအဂီၢ်လီၤ. ဒီးဒ်န့ၣ်အသိးလီၤ ဖဲအမိၢ်ဘၣ်ထီၣ်တၢ်ဆါဟံၣ် ဒီးဖဲန့ၣ်အခါန့ၣ် ယနီၢ်ကစၢ်ဒၣ်ယဲ ယဘၣ်မၤလံာ်နာ်က့အိၣ်ဒီး တၢ်ကိၢ်တၢ်ဂီၤဘၣ်ယၤလီၤ. တၢ်ကိၢ်တၢ်ဂီၤဘၣ်ယၤဖးဒိၣ်ညါ, ယမံဒီးတန့ၢ်ဘၣ်, ယဂဲၤဆၢထၢၣ်ဆ့ၣ်နီၤ ဂဲၤဆၢထၢၣ်ဆ့ၣ်နီၤ. ဖဲန့ၣ်အခါန့ၣ် ပှၤမ့ၢ်ဟ့ၣ်ဂံၢ်ဟ့ၣ်ဘါယၤ ပှၤမ့ၢ်ဆဲးယၤ phone ဒီးပှၤမ့ၢ်တဲ ကိၢ်တၢ်နီတမံၤတဂ့ၤနီၤ, ဒ်န့ၣ်န့ၣ် အဒ်သိးတၢ်ယသးန့ၣ်အဂံၢ်ဘါဟဲအိၣ်က့ၤ, ပသ့ၣ်နီၣ်နၤလၢတၢ်ထုကဖၣ်လီၤနီၤ, တၢ်လံာ်လၢနဘၣ်မၤအိၣ်န့ၣ် မၤဟီ, ကိၢ်တၢ်နီတမံၤတဂ့ၤ. ဒ်သိးလၢယဂံၢ်ဘါန့ၣ်ဟဲထီၣ်, ယဂံၢ်ဘါန့ၣ်ဟဲအိၣ်ထီၣ်. အဃိန့ၣ်တဘျီတခီၣ်န့ၣ် ပဝဲပဆိကမိၣ်လၢပကဘၣ်ဟ့ၣ်တၢ်လၢကျိၣ်စ့, ဘၣ်ဟ့ၣ်တၢ်လၢအအါအါဂီၢ်ဂီၢ်မး မ့ၢ်ဝဲဒၣ်ပတၢ်သးကညီၤဒီးပဟ့ၣ်ဆၢပှၤဂၤမ့ၢ်နီၤ. မ့မ့ၢ်နီၢ်နီၢ်တခီန့ၣ်တမ့ၢ်ဘၣ်. တၢ်လၢအအိၣ်ဒီးပှၤ တမံၤဂ့ၤတမံၤဂ့ၤ, မ့ၢ်ဟဲလၢသး, ဒီးပမ့ၢ်ဟ့ၣ်လၢသူၣ်ဒီဖျၢၣ်သးဒီဖျၢၣ်, အိၣ်ဒီးတၢ်သးကညီၤ, အိၣ်ဒီးတၢ်ဝံသးစူၤ လၢပအဲၣ်ဒိးဝံဆၢပှၤတၢ် အဲၣ်ဒိးမၤစၢၤပှၤဂၤန့ၣ် ယနာ်လၢကဲထီၣ်ဝဲဒၣ် တၢ်မၤစၢၤလၢပှၤလၢအလိၣ်တၢ်မၤစၢၤနီၢ်နီၢ်အအိၣ်လီၤန့ၣ် ပကထံၣ်ဘၣ်ဝဲဒၣ်လီၤတံၢ်လီၤဆဲးန့ၣ်လီၤ. ပမ့ၢ်ကွၢ်ဝဲဒၣ်လၢ လံာ်ကလီးစဲအဆၢဒိၣ် 3 အဆၢဖိ 13 န့ၣ်, ဝံသးစူၤလိာ်သုသး, ဒီးပှၤအတၢ်ကမၣ်မ့ၢ်အိၣ်ဒီးပျၢ်လိာ်သုသးတက့ၢ်. ဒ်ခရံာ်ပျၢ်သုတၢ်အသိးန့ၣ် မၤသုဝဲဒ်န့ၣ်အသိးစ့ၢ်ကီးတက့ၢ်. ပဝဲသ့ၣ်တဖၣ်ကိးဒံနီၢ်ဂၤဒဲး, ပကအိၣ်ဒီးတၢ်ဝံသးစူၤလၢအမ့ၢ်ဝဲဒၣ် တၢ်မၤဆိတၢ်လၢပှၤဂီၢ်, ဒီးအိၣ်ဒီးတၢ်မၤသးလၢအဲၣ်ဒိးမၤစၢၤတၢ်, ဒီးပကဟ့ၣ်ခီသကိး ယွၤအတၢ်အဲၣ်, ပကဟ့ၣ်ခီသကိးယွၤအတၢ်အဲၣ်လၢ ပှၤလၢပခိၣ်ပဃၢၤ လၢမုၢ်မဆါတနံၤညါအံၤတၢ်ကွၢ်ဆၢၣ်မဲာ်အဖီခိၣ်န့ၣ် မ့ၢ်ဝဲဒၣ်တၢ်နီၤဖး အခီၣ်ထံးတဘီလၢပဝဲသ့ၣ်တဖၣ် ပကဟံးန့ၢ်သကိးသးတၢ်ဂံၢ်တၢ်ဘါအဂီၢ်န့ၣ်လီၤ. ဒီးတၢ်နီၤဖးခံဘီတဘီလၢပကထံၣ်ဘၣ်န့ၣ် မ့ၢ်ဝဲဒၣ် သူၣ်ကညီၤသးကညီၤလိာ်ပသး, သူၣ်ကညီၤသးကညီၤလိာ်ပသး, သနားစုံမက်ခြင်း, သနားစုံမက်ခြင်း, တၢ်လၢပှၤသူၣ်ကညီၤသးကညီၤလိာ်ပသးန့ၣ် မ့ၢ်ဝဲဒၣ် ပကဘၣ်အိၣ်ဒီးတၢ်ဒိသူၣ်ဒိသး, ပကဘၣ်အိၣ်ဒီးတၢ်ဒိသူၣ်ဒိသး ကိုယ်ချင်းစာတတ်တဲ့စိတ် ရှိရမယ်. ဝံၤဘျီန့ၣ် ပကဘၣ်ဝံစၢၤပှၤတၢ်ဝံတၢ်ယိး, ပကဘၣ်ဝံစၢၤပှၤတၢ်ဝံတၢ်ယိးန့ၣ်လီၤ. ပဝဲသ့ၣ်တဖၣ်န့ၣ် လၢဟံၣ်လၢဃီန့ၣ် တဘျီတခီၣ်န့ၣ် ပမ့ၢ်အီၣ်တၢ်အီတၢ်, ပမ့ၢ်အီၣ်လီၤလုလီၤဘျၢၣ်တၢ်န့ၣ် ပှၤသးပှၢ်န့ၣ်တဲပှၤ သုအီၣ်တၢ်လီၤလုလီၤဘျၢၣ် အီၣ်လုၢ်ကိလုၢ်ကပၤတၢ်တဂ့ၤ, တၢ်ဝံတၢ်ကးန့ၣ်န့ၣ် သုဘၣ်ဒိသူၣ်ဒိသး ပှၤတအီၣ်ဘၣ်တၢ်အိၣ်အါကံ. အဃိန့ၣ် တဘျီတခီၣ်န့ၣ် ပဝဲသ့ၣ်တဖၣ် ပကွၢ်ဒၣ်တၢ်လၢပဂီၢ်လီၤ. ပတကွၢ်တၢ်လၢပှၤဂၤအဂီၢ်ဒီး ပတအိၣ်ဒီးတၢ်ဒိသူၣ်ဒိသးသ့ၣ်တဖၣ်ဘၣ်န့ၣ် ပကဘၣ် ပထံၣ်ဘၣ်ဝဲဒၣ်မ့ၢ်နီၤ. ပမ့ၢ်ကွၢ်ဝဲဒၣ်လၢလံာ်စီဆှံအတၢ်ဘၣ်ထွဲန့ၣ် လံာ်လူၤကၣ်အဆၢဒိၣ် 10 အဆၢဖိ 30 ဒီးတုၤလၢ 35, တၢ်ဂ့ၢ်လၢအမ့ၢ်ဝဲဒၣ် ပှၤတဂၤလၢတမျၢ်ဒိအီၤအဂ့ၢ်နီၤ. ပှၤတဂၤလၢတမျၢ်ဒိအီၤအဂ့ၢ် ဖျါဝဲဒၣ်ဖဲလံာ်လူၤကၣ်အဆၢဒိၣ် 10 ဒီးအဆၢဖိ 30 ဒီးတုၤလၢ 35 န့ၣ် ပကထံၣ်ဘၣ်ဝဲဒၣ် တၢ်ဂ့ၢ်ဖဲန့ၣ်လီၤတံၢ်လီၤဆဲး လၢအမ့ၢ်ဝဲဒၣ် ပှၤလၢတမျၢ်ဒိအီၤ ဖဲန့ၣ်န့ၣ် ပှၤလၢတမျၢ်ဒိအီၤန့ၣ် ပှၤဟဲထံၣ်အီၤအိၣ်သၢဂၤလီၤ. လၢအဆၢဖိ 31 န့ၣ် ဒီးပှၤလုၢ်တၢ်အဒိၣ်တဂၤ လဲၤတၢ်လၢကျဲန့ၣ် ဒီးအထံၣ်အီၤဒီး လဲၤဝဲလၢကျဲအဝၤဘးခီလီၤ. ဒ်န့ၣ်အသိး ပှၤလ့ၤဝံဖိတဂၤတုၤဖဲန့ၣ် ဒီးလဲၤထံၣ်ဝဲဝံၤဒီး လဲၤပူၤကွံာ်ဝဲလၢကျဲအဝၤဘးခီစ့ၢ်ကီးလီၤ. ပဝဲသ့ၣ်တဖၣ်အါစုအါဘျီန့ၣ် ပဒ့န့ၣ်လီၤ. ပဟးကပာ်တၢ်လီၤ. ပှၤမ့ၢ်အိၣ်ဒီးတၢ်ကီတၢ်ခဲဘၣ်ဆၣ်သနာ်က့န့ၣ်ဒီး ပကွၢ်တဘျီဒီး ပလဲၤကပာ်ပှၤညီလီၤ. ပတပာ်သူၣ်ပာ်သးဒ်န့ၣ်အိၣ်စ့ၢ်ကီးလီၤ. ဘၣ်ဆၣ်သနာ်က့န့ၣ်ဒီး ပမ့ၢ်ကွၢ်လၢဆၢဖိ 33 န့ၣ် မ့မ့ၢ်ပှၤၡၤမရံဖိတဂၤလဲၤတၢ် ဒီးတုၤဝဲလၢအအိၣ်ဒီးထံၣ်အီၤ ဒီးသးကညီၤအီၤလီၤ. ပဝဲသ့ၣ်တဖၣ်မုၢ်မဆါတနံၤညါအံၤ လၢတၢ်ကီတၢ်ခဲအပူၤန့ၣ် ပကဘၣ်ပာ်ပသးဒ်အံၤ, ပကဘၣ်ပာ်ပသးဒ်အံၤ, ဒ်သိးပှၤၡၤမရံဖိ လၢအဲၣ်ဒိးမၤစၢၤတၢ်, မၤစၢၤဝဲဒၣ် ပှၤဘၣ်တၢ်ဒိတၢ်တီၢ်တဂၤအံၤတုၤအကတၢၢ်န့ၣ် ပကထံၣ်ဘၣ်ဝဲဒၣ် လီၤတံၢ်လီၤဆဲးလၢ ပကဟံးန့ၢ်ဝဲဒၣ်သးအတၢ်ဂံၢ်တၢ်ဘါလၢလံာ်စီဆှံတခါအံၤအဖီခိၣ်စ့ၢ်ကီးန့ၣ်လီၤ. ယနီၢ်ကစၢ်ဒၣ်ယဲ ယထီၣ်ကၠိန့ၣ် ယမ့ၢ်ကွၢ်က့ၤန့ၣ် လၢ class အကိးညါပူၤန့ၣ် အါတက့ၢ်န့ၣ် ယတမၤဘၣ်ထွဲက့ၤစီၤယသးဒီးယသကိးသ့ၣ်တဖၣ်, ပှၤမ့ၢ်တဲယၤ နသ့ၣ်ညါအဝဲန့ၣ်ဧါ, ယတဲယတသ့ၣ်ညါဘၣ်, နကသ့ၣ်ညါတၢ်မး နတရ့လိာ်ဒီးအီၤ, တဘျီတခီၣ်ကၠိမ့ၢ်စံးလီၤ ယဝံထီၣ်ယဟဲက့ၤဃ့ၢ်လီၤ, တဘျီတခီၣ်ယလဲၤလၢဂီၤခီဆၣ်ပီၤထီၣ်လံ ယလဲၤ ပှၤသိၣ်လိတၢ်ဝံဆၣ်ပီၤဝံၤ ယလဲၤ ဖဲန့ၣ်အချိန်မှာ ယလဲၤတုၤ ဒီးပသကိး မငါနံၣ်ဘၣ်နီၤ, second year န့ၣ် ပသကိးအကျါတဂၤန့ၣ် အမိၢ်န့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအိၣ်လၢတၢ်ဆါဟံၣ်ဒီး အဝဲဟဲထီၣ်ကၠိတကဲဘၣ်, အဝဲမ့ၢ်ထံၣ်ယၤတဲဒၣ်သ့ၣ်နီၣ်သးလၢတၢ်ထုကဖၣ်နီၤ, ဒီးအတၢ်လိၣ်သ့ၣ်တဖၣ်အိၣ်, ဘၣ်ဆၣ်သနာ်က့ ပအၢၣ်လီၤလီၤ ပံပံယီဘၣ်တဘျီတခီၣ် ပအၢၣ်လီၤလီၤ ပတဲလီၤ မ့ၢ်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 ဒီးဝံၤလီၤ, ဘၣ်ဆၣ်သနာ်က့ တၢ်လၢယၤန့ၣ်န့ၣ် မ့ၢ်မ့ၢ်မ့ၢ်ဒီးဝံၤဒီးယဃ့ၢ်ဒီးယဟး တပာ်သူၣ်ပာ်သးတၢ်နီတမံၤဘၣ်, ပတအိၣ်ဒီးတၢ်ဒိသူၣ်ဒိသးဘၣ်, ယတဲလီၤယကစၢ်ယသးဘၣ်နီၤ. ဘၣ်ဆၣ်သနာ်က့ဒီး ဖဲအမိၢ်ဘၣ်ထီၣ်တစါဟ့ၣ်လီၤ ယဒိသူၣ်ဒိသးက့ၤ ဖဲန့ၣ်အခါန့ၣ် အဝဲကဘၣ်ကွၢ်ဆၢၣ်မဲာ်တၢ်ထဲလဲၣ်ဘၣ်နီၤ, ကဘၣ်ကူၣ်ဘၣ်ဂီၤထဲလဲၣ် လၢအတၢ်ကွၢ်ဆၢၣ်မဲာ်အဖီခိၣ်လဲၣ်အီၤ. ပဝဲပဆိကမိၣ်လီၤ ပိာ်ပိာ်ပာ်ပာ်ဖိလီၤ. ဘၣ်ဆၣ်သနာ်က့န့ၣ်ဒီး တညီကီဘၣ်, အဝဲဘၣ်ကွၢ်ဆၢၣ်မဲာ်တၢ် ဒီးဖဲန့ၣ်အခါန့ၣ် အဃိသတးန့ၣ် တဘျီတခီၣ်န့ၣ် ကိးဆံးယါမးကိးအနၢ် အမၤမၤအီၤန့ၣ် တဘၣ်မ့ၢ်န့ၣ်ဘၣ်နီၤ. ပကဘၣ်အိၣ်ဒီးတၢ်ဒိသူၣ်ဒိသး, ပကဘၣ်ဝံဆၢပှၤဂၤအတၢ်ဝံတၢ်ယိး, တမ့ၢ်လၢနီၢ်ခိ ပအပီၢ်ယၢ်မးနီၤ, လၢသူၣ်ဒီဖျၢၣ်သးဒီဖျၢၣ်န့ၣ် ပဝဲသ့ၣ်တဖၣ်ကိးဒ်နီၢ်ဂၤဒဲး ပကဘၣ်ပာ်သူၣ်ပာ်သးန့ၣ်လီၤ. ပမ့ၢ်ကွၢ်ဝဲဒၣ် လၢလံာ်မးသဲအဆၢဒိၣ် 5 အဆၢဖိ 7 န့ၣ် ကွဲးဝဲဒၣ်, ပှၤလၢအသးကညီၤတၢ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘၣ်တၢ်သးကညီၤအီၤလီၤ. ဒ်န့ၣ်အသိး, လၢလံာ်ယၤကိာ် အဆၢဒိၣ် 2 အဆၢဖိ 13 အပူၤန့ၣ် ကွဲးဝဲဒၣ်, အဂ့ၢ်ဒ်အံၤ, ပှၤလၢအတသးကညီၤဘၣ်တၢ်န့ၣ် တၢ်တသးကညီၤဘၣ်ဒီး ကဘၣ်တၢ်စံၣ်ညီၣ်လီၤ. ဒီးတၢ်သးကညီၤန့ၣ် ပာ်ဒိၣ်ပာ်ထီအသးလၢတၢ်စံၣ်ညီၣ်အဖီခိၣ်န့ၣ်လီၤ. ဒ်ပမၤအသိးန့ၣ် တၢ်ကဟ့ၣ်ကၣ်ပှၤလီၤ. ပကဘၣ်ပာ်သူၣ်ပာ်သးကိးဒံနီၢ်ဂၤဒဲး လၢပတၢ်အိၣ်မူပတၢ်လဲၤခီဖျိအပူၤ, ပကမ့ၢ်သကိး ပှၤလၢအိၣ်ဒီးတၢ်သးကညီၤ လၢအမ့ၢ်ဝဲဒၣ်တၢ်ဒိသူၣ်ဒိသး, ဒီးတၢ်ဝံလိာ်သကိးပတၢ်ဝံတၢ်ယိးဒီး ပကပာ်ဖျါ ပကဟ့ၣ်ခီဝဲဒၣ် ကစၢ်ယွၤအတၢ်အဲၣ်န့ၣ် မ့ၢ်ဝဲဒၣ်တၢ်နီၤဖးခံထံၣ်တထံၣ် လၢတနံၤညါအံၤ ပကဟံးန့ၢ်သကိးသးတၢ်ဂံၢ်တၢ်ဘါအဂီၢ်စ့ၢ်ကီးန့ၣ်လီၤ. တၢ်နီၤဖးသၢထံၣ်တထံၣ် ဒီးအကတၢၢ်တထံၣ်လီၤ. မ့ၢ်ဝဲဒၣ် ပျၢ်လိာ်သုတၢ် ပကထံၣ်ဘၣ်ဝဲဒၣ် လၢပယီၤကျိာ်န့ၣ်ကွဲးဝဲဒၣ် အချင်းချင်း အပြစ်လွှတ်ခြင်း, အချင်းချင်း အပြစ်လွှတ်ခြင်း, တၢ်လၢပကဘၣ်ပျၢ်လိာ်ပသးပတၢ်န့ၣ် မ့ၢ်ဝဲဒၣ် ပှၤမၤကမၣ်ပှၤမ့ၢ်အိၣ်ဒီး ပတဘၣ်စၢဃာ်ပှၤတၢ်ကမၣ်ဘၣ်. ဒ်န့ၣ်အသိး ပတဘၣ်အိၣ်ဒီးတၢ်ဟ့ၣ်ကၣ်ဘၣ်. ကိုယ့်ရဲ့အတ္တမာမာနတွေကို အကုန်ဖျောက်ပြီးတော့ ပကဘၣ်ဟ့ၣ်ခီဝဲဒၣ် တၢ်ပျၢ်တၢ်ကမၣ်, ပကဘၣ်ပျၢ်ပှၤဂၤအတၢ်ကမၣ်န့ၣ် မ့ၢ်ဝဲဒၣ် တၢ်ဂ့ၢ်သၢထံၣ်တထံၣ်ဒီးအကတၢၢ်တထံၣ်လၢ ပကဟံးန့ၢ်ဝဲဒၣ်သးတၢ်ဂံၢ်တၢ်ဘါစ့ၢ်ကီးန့ၣ်လီၤ. ပမ့ၢ်ကွၢ်ဝဲဒၣ်တၢ်ဂ့ၢ်တခါအံၤန့ၣ်ဒီး ကစၢ်ယ့ၣ်ၡူးခရံာ်န့ၣ်မ့ၢ်ဝဲဒၣ် တၢ်အဒိအဂ့ၤကတၢၢ် လၢပဝဲပကဟံးန့ၢ်တၢ်မၤလိလၢအဝဲအဂီၢ်, အဝဲန့ၣ် ပမ့ၢ်ကွၢ်ဝဲဒၣ်လၢကရၢနံၤဒီခိၣ်န့ၣ် တူၢ်သံအသးလၢပဂီၢ် လၢပတၢ်ကမၣ်အဃိလီၤ. တမ့ၢ်အတၢ်ကမၣ်ဘၣ်, အတၢ်ကမၣ်တအိၣ်တၢ်နီတမံၤစ့ၢ်ကီးဘၣ်. ဘၣ်ဆၣ်သနာ်က့န့ၣ်ဒီး အဝဲန့ၣ် လၢတၢ်ပျၢ်တၢ်ကမၣ်အဃိန့ၣ်ဒီး တူၢ်သံအသးလၢပဂီၢ်, ဒီးလၢပှၤမၤအၢမၤနးအီၤန့ၣ် တဲဝဲဒၣ်လၢ တသ့ၣ်ညါအဃိမၤဘၣ်ဝဲလီၤ. မ့မ့ၢ်ပှၤန့ၣ် လီၤသးဆါဖးဒိၣ်ညါ, ပတဲန့ၣ်တကဲ, ပှၤမ့ၢ်စိာ်ပံၤပှၤတဘျီ ပှၤအဲၣ်ဒိးက့ၤစိာ်ပံၤတဘျီ, ပှၤမ့ၢ် ဒ်သိးယၤန့ၣ် ပှၤမ့ၢ်မၤယၤန့ၣ် ယအဲၣ်ဒိးက့ၤမၤတဘျီဃီ, ဘၣ်ဆၣ်သနာ်က့ ဖဲယသးဖိခုၣ်လီၤတဘျီဃီန့ၣ် တၢ်သးန့ၣ်တအိၣ်လၢၤဘၣ်လီၤ. အဃိသတးန့ၣ် တဘျီဃီ ချက်ချင်းဖြစ်တဲ့အခါမှာ ကိုယ့်ကိုယ် အမြဲတမ်း ထိန်းချုပ်နေ, ပကဘၣ်ပၢၤပသးတဘျီဃီလီၤ. ဘၣ်မနုၤအဃိသတးလဲၣ်န့ၣ် ခဲကပကဟ့ၣ်ကၣ် ပကမၤဘၣ်က့ၤပှၤညီ တဘျီဃီတဘျီဃီန့ၣ် ပဘၣ်ပာ်သူၣ်ပာ်သးထီဘိတဘိယူၢ်ဃီ လၢယနီၢ်ကစၢ်ဒၣ်ယဲအဂီၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ်ဝဲဒၣ်လၢလံာ်စီဆှံ လၢအမ့ၢ်ဝဲဒၣ်လံာ်မးသဲအဆၢဒိၣ် 18, 23 ဒီးတုၤလၢ 28 န့ၣ်, လံာ်မးသဲအဆၢဒိၣ် 18 အဆၢဖိ 23 ဒီးတုၤလၢ 28 န့ၣ်, ဖဲန့ၣ်ပကထံၣ်ဘၣ်ဝဲဒၣ် ကစၢ်ဒီးကုၢ်, ဒီးကုၢ်ကဒဲကဒဲ အတၢ်ဂ့ၢ်တၢ်ကျိၤဖဲန့ၣ် ဖဲန့ၣ်န့ၣ် လၢအဆၢဖိ 24 န့ၣ် ပကထံၣ်ဘၣ်ဝဲဒၣ်, ဒီးဟံးန့ၢ်အကုၢ်တဖၣ်အမံၤအသၣ်အဖၢမုၢ်ဒီး, ပှၤဟဲစိာ်ဆူအအိၣ် ပှၤလၢအကမၣ်အိၣ်ဆ့အတၢ်လၣ် 10000 ဂၤလီၤ. ဖဲန့ၣ် ကုၢ်တဂၤန့ၣ် အကမၣ်အိၣ်ဝဲဒၣ်လၢ ကစၢ်အဖီခိၣ် ဆ့အတၢ်လၣ် 10000 လီၤ. ဘၣ်ဆၣ်သနာ်က့မ့ၢ်လၢဟ့ၣ်က့ၤဝဲတန့ၢ်အဃိန့ၣ်ဒီး အဆၢဖိ 26 န့ၣ် ကွဲးဝဲဒၣ်, မၤသးဒ်န့ၣ်ဒီး အကုၢ်တဂၤထိၣ်လီၤပှီၢ်အသးလၢအမဲာ်ညါ, ဒီးဘါထီၣ်အီၤဒီးစံးဝဲဒၣ်, ကစၢ်ဧၢ, ဝံသးစူၤဒၣ်ကလိာ်ယၤတက့ၢ်, ဒီးယကလိးက့ၤနတၢ်ခဲလၢာ်လီၤ. ဒီးကုၢ်တဂၤန့ၣ် အကစၢ်သးကညီၤအီၤ, ဒီးမၤထူၣ်ဖျဲးအီၤ, ဒီးပျၢ်လီၤတုာ်ကွံာ်အကမၣ်န့ၣ်လီၤ. ကုၢ်တဂၤအံၤ အကစၢ်ပျၢ်ကွံာ်ဝဲဒၣ်အကမၣ်ခဲလၢာ် ဖဲအဃ့ပျၢ်အတၢ်ကမၣ် အိၣ်ဒီးတၢ်တီၢ်လီၤအဆၢကတီၢ်န့ၣ်လီၤ. ဒီးပမ့ၢ်ကွၢ်ကဒီးလၢဆၢဖိ 29 ဒီး 30 န့ၣ်, မၤသးဒ်န့ၣ်ဒီး ကုၢ်သကိးကုၢ်ဒီးအီၤတဂၤန့ၣ် ထိၣ်လီၤပှီၢ်အသးဒီး ဃ့ကညးအီၤဒီးစံးဝဲဒၣ်, ဝံသးစူၤဒၣ်ကလိာ်ယၤတက့ၢ်, ဒီးယကလိးက့ၤနတၢ်ခဲလၢာ်လီၤ. ဘၣ်ဆၣ်ဒီးတအဲၣ်ဘၣ်ဝဲဘၣ်. ဒီးလဲၤတ့ၢ်လီၤအီၤဆူဃိာ်ပူၤ တုၤအကလိးက့ၤအကမၣ်လီၤ. တဘျီတခီၣ်ပဒ်န့ၣ်လီၤ. ပဝဲသ့ၣ်တဖၣ် ပအဲၣ်ဒိးမၢလၢကစၢ်ယွၤပျၢ်ပတၢ်ကမၣ်, ဘၣ်ဆၣ်သနာ်က့န့ၣ်ဒီး ပဝဲသ့ၣ်တဖၣ်တဂၤဘၣ်တဂၤ မၤနးန့ၢ်နေတာဆိုပြီးတော့ ပတပျၢ်လိာ်ပသး ပတၢ်ကမၣ်သ့ၣ်တဖၣ်အိၣ်န့ၣ်လီၤ. ပမ့ၢ်ကွၢ်ဝဲဒၣ် လၢလံာ်စီဆှံတဆၢအံၤ, လံာ်စီဆှံအတၢ်ဘၣ်ထွဲအံၤအပူၤန့ၣ် ပကထံၣ်ဘၣ်ဝဲဒၣ် လီၤတံၢ်လီၤဆဲးလီၤ. လၢပကဟံးန့ၢ်ဝဲဒၣ် တၢ်မၤလိသးအတၢ်ဂံၢ်တၢ်ဘါစ့ၢ်ကီးန့ၣ်လီၤ. အဃိန့ၣ်ဒီး ကစၢ်ယွၤပျၢ်ပတၢ်ကမၣ် တကလးအပူၤန့ၣ် တကလးအပူၤညါနီၤ ပဝဲသ့ၣ်တဖၣ် 100 ပူၤလီၤ. ပကြၢးပျၢ်န့ၣ်တမ့ၢ်ဘၣ်. ပဝဲသ့ၣ်တဖၣ်ကိးဒံနီၢ်ဂၤဒဲး ပကဆိကမိၣ် ဒီးပကဟံးန့ၢ်သကိးသးအတၢ်ဂံၢ်တၢ်ဘါ လၢတၢ်ဂ့ၢ်တခါအံၤ အဖီခိၣ်စ့ၢ်ကီးန့ၣ်တက့ၢ်. ပှၤကူၣ်ဘၣ်ကူၣ်သ့တဂၤတဲဝဲဒၣ် ဖဲပပျၢ်ပှၤဂၤအတၢ်ကမၣ် ပအိၣ်ဒီး တၢ်ပျၢ်တၢ်ကမၣ်န့ၣ် စိတ်ကပေါ့ပါး ပသးန့ၣ်ခု တၢ်သူၣ်ခုသးခု တၢ်သူၣ်မံသးမုာ်န့ၢ်ဒီးပှၤ, ဘၣ်ဆၣ်သနာ်က့န့ၣ် ဖဲပစၢဃာ်ပှၤဂၤတၢ်ကမၣ်န့ၣ် ပအိၣ်ဒီးတၢ်သူၣ်ဃၢသးဃၢ တၢ်သူၣ်တမုာ်သးတမုာ် တဘျီတခီၣ်န့ၣ် ကဲထီၣ်စ့ၢ်ကီးတၢ်ကီတၢ်ခဲလၢပဂီၢ်, ဒီးတခီပၤန့ၣ် မ့ၢ်စ့ၢ်ကီး တၢ်တပာ်ကဲကစၢ်ယွၤအကလုၢ်ကထါ. ကစၢ်ယွၤကလုၢ်ကထါတဲဝဲဒၣ်လၢပကဘၣ်ပျၢ်ပှၤဂၤတၢ်ကမၣ် ဘၣ်ဆၣ်သနာ်က့န့ၣ်ဒီး ပဝဲသ့ၣ်တဖၣ်န့ၣ် ပစၢဃာ်ပှၤတၢ်ကမၣ်န့ၣ် မ့ၢ်ဝဲဒၣ် တၢ်လၢ ပတပာ်ကဲဝဲဒၣ်ကစၢ်ယွၤအကလုၢ်ကထါစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ. ဖဲ ပှၤမ့ၢ်မၤကမၣ်ပှၤန့ၣ် ပကဘၣ်ပျၢ်ဆိ, တချုးလၢအဟဲဃ့ကညးပှၤကတည်းကန့ၣ် ပကဘၣ်ပျၢ်ဆိတၢ်ကမၣ်, ပဘၣ်ပျၢ်ဆိအတၢ်ကမၣ် ဒီးဖဲအဟဲဃ့ကညးပှၤန့ၣ် ပကဘၣ်ပျၢ်, ပကဘၣ်တဲလၢပပျၢ်နၤဝံၤလံ. အဃိန့ၣ် တဘျီတခီၣ်န့ၣ် ပဝဲသ့ၣ်တဖၣ် ပှၤဟဲဃ့ကညးပှၤဒီယုၢ်ဘၣ်ဆၣ်သနာ်က့ ပစၢဃာ်, ဘၣ်ဆၣ်သနာ်က့ ပမ့ၢ်ဃ့တၢ်လၢကစၢ်ယွၤအအိၣ်ဒီး ပသးလီကီလၢကစၢ်ယွၤအဲၣ်ဒိးပျၢ်, ပလိၣ်ဘၣ်လၢကစၢ်ယွၤကပျၢ်ပတၢ်ကမၣ်လီၤ. အဃိန့ၣ်ဒီး ပမ့ၢ်ကွၢ်ဝဲဒၣ်လၢလံာ်မးသဲ အဆၢဒိၣ် 6 အဆၢဖိ 14 ဒီး 15 န့ၣ်, အဂ့ၢ်ဒ်အံၤ, သုမ့ၢ်ပျၢ်ကွံာ်ပှၤကညီအလီၤကမၣ်တၢ်ဒီး, သုပၢ်အိၣ်လၢမူခိၣ်န့ၣ် ကပျၢ်ကွံာ်စ့ၢ်ကီးသုလီၤကမၣ်တၢ်လီၤ. ဒီးသုမ့ၢ်တပျၢ်ကွံာ်ဘၣ်ပှၤကညီအလီၤကမၣ်တၢ်ဒီး, သုပၢ်တပျၢ်ကွံာ်စ့ၢ်ကီးသုလီၤကမၣ်တၢ်ဘၣ်. ဒ်န့ၣ်အသိး လံာ်လူၤကၣ်အဆၢဒိၣ် 6 အဆၢဖိ 37 န့ၣ် ပကထံၣ်ဘၣ်, ဒီးသုတစံၣ်ညီၣ်တၢ်တဂ့ၤ, ဒီးတၢ်တစံၣ်ညီၣ်ဘၣ်သုဘၣ်. သုတစံၣ်ညီၣ်ဃာ်တၢ်တဂ့ၤ, ဒီးတၢ်တစံၣ်ညီၣ်ဃာ်ဘၣ်သုဘၣ်. ပျၢ်တၢ်တက့ၢ်, ဒီးတၢ်ကပျၢ်သုတၢ်လီၤ. ပဝဲသ့ၣ်တဖၣ်ကိးဒံနီၢ်ဂၤဒဲး, ပကပာ်သူၣ်ပာ်သးလၢပတၢ်အိၣ်မူပူၤ လၢတၢ်ဆၢကတီၢ်အခဲအံၤ, ပမ့ၢ်ကွၢ်တၢ်ဆၢကတီၢ်ခဲအံၤန့ၣ် ဒ်ပတဲအသိးလီၤ. အိၣ်ဒီးတၢ်ကီတၢ်ခဲန့ၣ် တဂၤဒီးတဂၤန့ၣ် ပကခဲမုၢ်ဆ့ၣ်တၢ်ကမၤသးဒီးပှၤဒ်လဲၣ် ပတသ့ၣ်ညါဘၣ်အဃိန့ၣ်ဒီး ပကပျၢ်လီၤသကိးပသးပတၢ်ကမၣ်, ဒီးပကအိၣ်မူသကိးလၢတၢ်ဟ့ၣ်ခီကစၢ်ယွၤအတၢ်အဲၣ်န့ၣ် မ့ၢ်ဝဲဒၣ် တၢ်နီၤဖးသၢထံၣ်တထံၣ်, ဒီးအကတၢၢ်တထံၣ် လၢပကဟံးန့ၢ်သကိးသးတၢ်ဂံၢ်တၢ်ဘါအဂီၢ်စ့ၢ်ကီးန့ၣ်လီၤ. တၢ်ကတိၤလၢခံလီၤ. တၢ်ကတိၤလၢခံ ပဝဲပကၠိန့ၣ် တနံၤညါအံၤ ပ motto န့ၣ်မ့ၢ်ဝဲဒၣ် နိုင်ငံတော်သစ်ရည်မျှော် နှလုံးသားယဇ်ပူဇော်. ပဝဲသ့ၣ်တဖၣ်တဘျီတခီၣ်န့ၣ် ပမုၢ်လၢ်ဝဲဒၣ် ထံကီၢ်အသီ, တၢ်အိၣ်သးအသီ လၢကစၢ်ယွၤကဟ့ၣ်လီၤပှၤလီၤ. ဘၣ်ဆၣ်သနာ်က့န့ၣ်ဒီး ပသးအိၣ်ဒၣ်သးလၢာ်လီၤ. လံာ်စီဆှံတဲဝဲဒၣ် ပသးအိၣ်ဒၣ်သးလၢာ်လီၤ. ဘၣ်ဆၣ်သနာ်က့န့ၣ် ဒ်ပလိၣ်ဘၣ်ဝဲဒၣ်ထံကီၢ်အသီ, တၢ်အိၣ်သးအသီလၢကစၢ်ယွၤကဟ့ၣ်ပှၤအသိးန့ၣ် ပသးလၢအမ့ၢ်သးလၢာ်ဝဲအံၤန့ၣ် ပကဘၣ်လဲလိာ်ဝဲဒၣ် လၢမ့ၢ်ဝဲဒၣ်သးညၣ်, သးညၣ်လၢမ့ၢ်ဝဲဒၣ်တနံၤညါအံၤ တၢ်ဂ့ၢ်လၢ မ့ၢ်ဝဲဒၣ် ပကဘၣ်အိၣ်ဒီးတၢ်ဝံသးစူၤလိာ်ပသး, ဒီးပကဘၣ်အိၣ်ဒီးတၢ်သူၣ်ကညီၤသးကညီၤလိာ်ပသး, ပကဘၣ်ပျၢ်လိာ်ပသးပတၢ်ကမၣ်, ဒီးပကဟ့ၣ်ခီသကိးယွၤအတၢ်အဲၣ် လၢပှၤလၢပခိၣ်ပဃၢၤ, ဒီးပှၤလၢအလိၣ်ဘၣ်တၢ်မၤစၢၤကိးဒံနီၢ်ဂၤဒဲးန့ၣ် မ့ၢ်ဝဲဒၣ် တနံၤညါအံၤကစၢ်ယွၤအကလုၢ်ကထါ တၢ်စံးတက့ၢ်လၢပကဟံးန့ၢ်သကိးသးတၢ်ဂံၢ်တၢ်ဘါလီၤ. တၢ်ဂ့ၢ်သၢဘီအံၤ မ့ၢ်ဒၣ်တၢ်လၢပသ့ၣ်ညါဒီး မ့ၢ်ဒၣ်တၢ်ယိယိဖိလီၤ. ဘၣ်ဆၣ် တကယ့်ကိုနက်နဲတဲ့အကြောင်းအရာဖြစ်တယ်။ မုၢ်မဆါတနံၤညါအံၤ ပကြၢးန့ၣ် ပကဘၣ်မၤနီၢ်ကီၢ်, ပကဘၣ်ဘူးထွဲမၤထွဲနီၢ်ကီၢ်, ဒီးပကဘၣ်လဲၤခီဖျိသကိး တၢ်ကီတၢ်ခဲလၢပဘၣ်ကွၢ်ဆၢၣ်မဲာ်န့ၣ် မ့ၢ်ဝဲဒၣ် ကစၢ်ကလုၢ်ကထါ လၢတနံၤညါအံၤ ပဟ့ၣ်ခီဟ့ၣ်နီၤလိာ်သကိးပသးန့ၣ်လီၤ. ယနာ်သပှၢ်ကတၢၢ်လၢ ကကဲထီၣ်က့ၤသးအတၢ်ဂံၢ်တၢ်ဘါ လၢပတၢ်အိၣ်မူခါဆူညါ ပကစိာ်မူအီၤအဂီၢ်န့ၣ်လီၤ. မ်ယွၤဆိၣ်ဂ့ၤက့ၤ အကလုၢ်ကထါ ဒီးဆိၣ်ဂ့ၤက့ၤပှၤဂီၢ်မုၢ်ကိးဒံနီၢ်ဂၤဒဲးထူးထီၣ်န့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးလီၤ. ပစံးဘျုးဘၣ် ပပုၢ်သရၣ် လၢဟ့ၣ်ခီဟ့ၣ်နီၤ ဒုးသ့ၣ်နီၣ်ထီၣ်က့ၤပှၤလၢယွၤအကလုၢ်ကထါ တၢ်မ့ၢ်တၢ်တီအဃိန့ၣ်လီၤ. အခဲအံၤပကလဲၤဆူတၢ်ထၢဖှိၣ်အဆၢကတီၢ်, လၢတၢ်ထၢဖှိၣ်အဆၢကတီၢ်န့ၣ်ဒီး ပကနၢ်ဟူဘၣ် choir တၢ်သးဝံၣ်တယုၢ်စ့ၢ်ကီးန့ၣ်လီၤ. ဒီးအဆိဒုန့ၣ် ပ ဘါထုကဖၣ် ဒီးလုၢ်ထီၣ်ဆိတိၢ်မၤဘူၣ်န့ၣ်လီၤ. ပၢ်သးဘိယွၤဧၢ, တၢ်ဘျုးလီၤ. နဟ့ၣ်ပှၤတၢ်အါမးလီၤ. ပမ့ၢ်ဂ့ၤထီၣ်ဒီးလၢၢ်တန့ၢ်ကတၢၢ်တသ့ဘၣ်. လၢအကျါန့ၣ် ပစံးဘျုးကစၢ် လၢကစၢ်ကတဲာ်ကတီၤန့ၢ်ပှၤ ထူကလုာ်ယွၤကထါသ့ၣ်တဖၣ် လၢပကမူထွဲ, ပကမၤထွဲ, ဒီးကကဲထီၣ် ပတၢ်အိၣ်မူအတၢ်ကပီၤသ့ၣ်တဖၣ်, ပသးသမူအတၢ်လဲၤအဂီၢ်မ့ၣ်အူဒၢသ့ၣ်တဖၣ်, ကစၢ်ဧၢ, တၢ်ဘျုးဒိၣ်မးန့ၣ်လီၤ. တကးဒံးဘၣ်န့ၣ် ကစၢ်ဧၢ, တၢ်လၢအလိၣ်ဒီးပဝဲသ့ၣ်တဖၣ်တမံၤလၢ်လၢ်န့ၣ် မ့ၢ်ဒၣ်ကစၢ်အတၢ်ကတဲာ်ကတီၤန့ၢ်ပှၤအဃိဒီးတၢ်ဘျုးလီၤ. ဆၢကတီၢ်နၣ်ရံၣ်ခဲအံၤလၢ တၢ်ဘူၣ်ထီၣ်ဘါထီၣ်ကစၢ်ယွၤအပူၤန့ၣ်ဒီး ပအိၣ်ဒီးဆူတၢ်ဟ့ၣ် လၢအမ့ၢ်တၢ်ဟဲလၢသူၣ်လၢသးလီၤ. အဃိဒီးပၢ်ယွၤဧၢ, ဆိၣ်ဂ့ၤဘၣ် ဒီပုၢ်ဝဲၢ် ပှၤလၢယူာ်ဃီၤအစုအတၢ်ဟ့ၣ်မၤဘူၣ်အံၤကိးဂၤဒဲး ကဘၣ်ဆိၣ်ဂ့ၤဆိၣ်ဝါ ဃုာ်ဒီးပှၤလၢသုးကျဲၤတီခိၣ်ရိၣ်မဲ ဆိးကါသူဝဲဒၣ်သ့ၣ်တဖၣ်စ့ၢ်ကီးအံၤ ကစၢ်ကဒုးနဲၣ် ဒ်တၢ်ဘၣ်ကစၢ်အသးအသိး ကစၢ်ကဆိးကါသူလၢ် လၢကစၢ်အဘီအမုၢ်တၢ်ဒိၣ်ထီၣ်အဂီၢ်စ့ၢ်ကီးန့ၣ်တက့ၢ်. ပၢ်ဧၢ, ပတၢ်အိၣ်မူဆူညါစ့ၢ်ကီး ဒ်ပမၤတ့ၢ်လံ ပဟ့ၣ်တ့ၢ်လံအဂ့ၤကတၢၢ်အသိး, ပကဟ့ၣ်ဆၢက့ၤကစၢ်ယွၤအဂ့ၤကတၢၢ် တုၤလၢတၢ်လၢတၢ်ပှဲၤတစုကန့ၢ်ကသ့ မၤစၢၤတက့ၢ်. ဆိၣ်ဂ့ၤတိၢ်မၤဘူၣ် ဒီးဆိၣ်ဂ့ၤပှၤလၢဟ့ၣ်မၤဘူၣ်မၤတီၢ်တၢ် လၢတၢ်ဟ့ၣ်အကလုာ်ကလုာ်မျိုးမျိုးသ့ၣ်တဖၣ် ကိးဂၤဒဲး ထဲလၢခရံာ်မံၤအဃိပဃ့ ဒီးပစံးဘျုးကစၢ်, ဒီးပလုၢ်ထီၣ်ဆိပတိၢ်မၤဘူၣ်အံၤ နစုပူၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးတၢ်ဖှိၣ် ကစၢ်ယွၤဧၢ, တူၢ်လိာ်ပတၢ်မၤဘူၣ်တဖၣ်, နီၢ်ခိနီၢ်သး ကဟ့ၣ်လီၤနၤ ပၢ်စီဆှံအီၤနဂီၢ်ခဲလၢာ်, ကစၢ်ဘ တၢ်ဘျုးလီၤ. အခဲအံၤပကလဲၤဆူတၢ်ထုကဖၣ်အဆၢကတီၢ်န့ၣ်လီၤ. ပှၤလၢကဃ့ဘါထုကဖၣ်တၢ်မ့ၢ်ဝဲဒၣ် ပပုၢ်ဒ့မုၣ်သရၣ်မုၣ်မုၢ်စ့ဖီန့ၣ်လီၤ. ဒီးအဆိန့ၣ် ပကသးဝံၣ်တၢ်ထုကဖၣ်အတၢ်သးဝံၣ်ထဲနီၣ်ဂံၢ်တၢတဆၢမ့ၢ်ဝံၤဒီး ပသရၣ်မုၣ်ကဃ့ဘါထုကဖၣ်တၢ်ဝံၤဒီး ပကဆီၣ်ထွဲလၢဒိကနၣ်စၢ်အီၤန့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲမ့ၢ်ဘၣ်ယၤဒီး ဒ်သိးကပူၤတၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. ဃ့ဘါထုကဖၣ်ကွဲမုာ်ယွၤ, ပၢ်သးပူၤစီဆှံယွၤပကစၢ်ဧၢ, ပသးအံၤပှဲၤမးဒီးတၢ်စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. လၢပသးသမူပတၢ်လဲၤပူၤ ကစၢ်ယွၤစိာ်ဆှၢခီဖျိပှၤ လၢ 6 နံၣ် 6 သီအတီၢ်ပူၤ, ဒီးတကးဒံးဘၣ်တနံၤညါအံၤ ဒ်မ့ၢ်ကစၢ်မုၢ်နံၤခီၣ်ထံးတနံၤအသိး ပဒိးန့ၢ်ဘၣ်တၢ်ခွဲးတၢ်ယာ်တၢ်ဆၢကတီၢ် လၢတၢ်သဘျ့သူၣ်သဘျ့သး, ဒီးပပာ်ဖှိၣ်ထီၣ်လိာ်သကိးပသး လၢပခံန့ၢ်သကိးက့ၤသးအတၢ်ဂံၢ်တၢ်ဘါ, ဒီးအဒိၣ်ကတၢၢ်န့ၣ် ပၢ်သးပူၤယွၤဧၢ, ပစံးဘျုးနဘျုးဖှိၣ်ဒိၣ်မး လၢနကတဲာ်ကတီၤန့ၢ်ပှၤ နကလုၢ်ကထါတၢ်မ့ၢ်တၢ်တီ, ခီဖျိလၢပခိၣ်ပနၢ်ပသရၣ်သမါသ့ၣ်တဖၣ် တၢ်ဟ့ၣ်ခီဟ့ၣ်နီၤ ဒီးဒုးသ့ၣ်နီၣ်ထီၣ်က့ၤပှၤ, ဒီးပမၤလိသကိးဘၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီအံၤန့ၣ် ကမူလၢပပူၤ, ဒီးလီၤဆီဒၣ်တၢ် မုၢ်ဆါထီၣ်ကတီၢ်နၣ်ရံၣ်အံၤန့ၣ် ကစၢ်ယွၤကလုၢ်ကထါ လၢပမၤလိအီၤ ဒီးပနၢ်ဟူအီၤ ဒ်အမ့ၢ်ဝဲဒၣ် ကစၢ်ယွၤကကတိၤတၢ်ဒီးပှၤလၢပကဘၣ်ဟ့ၣ်ခီတၢ်အဲၣ်န့ၣ်လီၤ. အဃိသတးဒီးကစၢ်ဧၢ, ပဝဲဖိလံၤသ့ၣ်တဖၣ် ပအၢၣ်လီၤပတၢ်သရူးတၢ်ကမၣ်လီၤ. ပမ့ၢ်ဖိဂံၢ်စၢ်ဘါစၢ်လီၤ. ပတလၢတပှဲၤဘၣ် ဘၣ်ဆၣ်သနာ်က့ဒီး ပသ့ၣ်ညါလၢကစၢ်ယွၤပျၢ်ပတၢ်သရူးတၢ်ကမၣ်, ဒီးကစၢ်ယွၤဝံထီၣ်ယိးထီၣ်ကွံာ်ပတၢ်သရူးတၢ်ကမၣ်လၢသ့ၣ်ဖျၢၣ်ထူၣ်စုညါအလိၤ. အဃိသတးဒီးပၢ်သးဘိယွၤဧၢ, ပမ့ၢ်ဖိသ့ၣ်တဖၣ်လၢ တုၤမ့ၢ်ပစူၢ်က့ၤနာ်က့ၤကစၢ်ခရံာ်ဒီး ပမ့ၢ်ပှၤသ့ၣ်တဖၣ်လၢ ပဒိးန့ၢ်ဘၣ်တၢ်မူခိၣ်သလုး ဒီးပဒိးန့ၢ်ဘၣ်တၢ်လၢတၢ်ပှဲၤလၢကစၢ်ယွၤဟ့ၣ်န့ၢ်သါပှၤအဃိသတးဒီး ပကမ့ၢ်စ့ၢ်ကီးကစၢ်ဖိမုၣ်ဖိခွါသ့ၣ်တဖၣ်လၢ သ့သ့ၣ်ညါလီၤက့ၤပတၢ်အိၣ်မူပတၢ်မ့ၢ်တၢ်, ဒီးပကဂုာ်ကျဲးစၢးကဲထီၣ်က့ၤတၢ်အုၣ်သးတၢ်ကပီၤအဂ့ၤကတၢၢ်သ့န့ၣ် ကစၢ်ဧၢ, ပဆၢဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိး ပစံးဘျုးဘၣ်က့ၤ ပသရၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါလၢတနံၤညါအံၤ ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ ဒီးသးသမူတၢ်လဲၤဆူညါ ဒ်မ့ၢ်သူၣ်ဘီၣ်သးစၢ် ဒီးမ့ၢ်ပှၤသဘျ့အသိးန့ၣ် ကစၢ်ယွၤကဆိၣ်ဂ့ၤဘၣ်က့ၤပသရၣ် အတၢ်အိၣ်မူခါဆူညါ လၢယွၤဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤ ကစၢ်ယွၤကဟ့ၣ်အီၤတၢ်ထံၣ်, ကစၢ်ယွၤကဆိၣ်ဂ့ၤအီၤ, ဒီးကစၢ်ယွၤကပၢပၢၤအီၤ, ဒီးကမ့ၢ်စ့ၢ်ကီးကစၢ်ဖိခွါတဂၤလၢပာ်စီဆှံသး လူၤထီၣ်အသး, ဒီးတကးဒံးဘၣ် ဒ်တၢ်သ့တၢ်လၢ်လၢကစၢ်ယွၤဟ့ၣ်န့ၢ်သါအီၤအံၤန့ၣ် ကဟ့ၣ်ဆၢဘၣ်က့ၤဝဲကစၢ်ယွၤအဂ့ၤကတၢၢ်သ့န့ၣ် မ့ၢ်ပတၢ်ဆၢဂ့ၤဆၢဝါဘၣ်က့ၤအီၤန့ၣ်လီၤ. ဒ်န့ၣ်အသိး ပၢ်သးဘိယွၤဧၢ, ဆၢကတီၢ်နၣ်ရံၣ်အံၤ နီၢ်စၢ်ဒၣ်ဝဲ ဒိးန့ၢ်ဘၣ်တၢ်ခွဲးတၢ်ယာ်လၢကဘၣ်ဃ့သကွံာ်ညါတၢ်ဆူကစၢ်ခီၣ်ထံးမဲာ်ညါန့ၣ်လီၤ. ဆိကစၢ်ကွၢ်ကပၤန့ၢ်တၢ်ဂံၢ်စၢ်ဘါစၢ် ဒီးတၢ်သရူးတၢ်ကမၣ် တၢ်လီၤတူာ်လီၤကာ် တၢ်လၢခိးတြီတၢ်ဆိၣ်ဂ့ၤကျဲသ့ၣ်တဖၣ်အံၤန့ၣ် ဝံသးစူၤ ကစၢ်ယွၤကနီၣ်ထီၣ်အီထီၣ် ဒီးကစၢ်ကမၤပှဲၤက့ၤပှၤလၢယွၤအသးမုၢ်စီဆှံ, ဒီးယတၢ်ထုကဖၣ်သကွံာ်ညါလၢအသီၣ်ထီၣ်တထံၣ်ဒီးကိးထံၣ်ဒဲးအံၤန့ၣ် ကမ့ၢ်တၢ်လၢအဘၣ်ကစၢ်ယွၤအသး, ဒီးကထီၣ်ဘးဆူကစၢ်အအိၣ်, ဒီးကယဲၢ်တၢ်ဆိၣ်ဂ့ၤဆိၣ်ဝါလၢကစၢ်ယွၤကတဲာ်ကတီၤန့ၢ်ပှၤအံၤန့ၣ် ကကၢကီၣ်က့ၤဒီးပတၢ်အိၣ်မူ ဒီးပကမ့ၢ်ကစၢ်ဖိခွါသ့ၣ်တဖၣ်လၢ မူမၤလၤကပီၤဘၣ်ကစၢ်ယွၤသ့န့ၣ် မၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ဒီးဂီၤဒီးကတီၢ်နၣ်ရံၣ်အံၤ ပစံးဘျုးက့ၤကစၢ်ယွၤဘျုးဖှိၣ်ဒိၣ်မးန့ၣ်လီၤ. စးထီၣ်လၢဂီၤထၢၣ်သၢ ကစၢ်ယွၤစိာ်ဆှၢခီဖျိပှၤ, ဒီးတုၤလီၤလၢမုၢ်ထူၣ်တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ, ဒီးတတီၤညါ ကစၢ်ယွၤအိၣ်ဒီးပှၤ, ဒီးဘူၣ်ထီၣ်ဘါထီၣ်ဘၣ်ကစၢ်ယွၤလၢတၢ်သဘျ့သူၣ်သဘျ့သး, ဒီးတကးဒံးဘၣ်လီၤဆီဒၣ်တၢ် တနံၤညါအံၤ ပဒိးန့ၢ်ဘၣ်စ့ၢ်ကီး သးသမူလုၢ်ဒိၣ်ပှ့ၤဒိၣ်လၢအမ့ၢ်ဝဲဒၣ် ပပုၢ်ဒ့မုၣ်တဂၤ အဝဲနီၢ်ကစၢ်ဒၣ်ဝဲ ခီဖျိလၢ မ့ၢ်ကစၢ်ဖိမုၣ်တဂၤလၢအဝဲ တနံၤညါအံၤ ဒီးတဂီၤညါအံၤ အဝဲအၢၣ်လီၤတူၢ်လိာ်က့ၤကစၢ်ခရံာ် ဒ်အမ့ၢ်တၢ်အုၣ်က့ၤခီၣ်က့ၤကစၢ်အသိး, ဆူညါဒီးအတၢ်အိၣ်မူအတၢ်လဲၤဆူညါန့ၣ် အဝဲမ့ၢ်ပှၤတဂၤလၢကဲထီၣ်က့ၤ ခရံာ်ဖိ, အဃိသတးဒီးကမ့ၢ် ခရံာ်ဖိလၢပိာ်ကစၢ်ခရံာ်အခံလိၤလိၤ, ဒီးသုတမ့ၢ်တၢ်လၢဖျါလၢခိတဂ့ၤ, မ့ၢ်တခီန့ၣ် ကမ့ၢ်ခရံာ်ဖိအနီၢ်အသံးအကံၢ်အလဲ, ဒီးသးသမူအတၢ်လဲၤဆူညါအံၤန့ၣ် ကပာ်ဖျါထီၣ်က့ၤကစၢ်ခရံာ်အလၤအကပီၤ, ဒီးဒ်ပစံးလီၤပသးလၢပမ့ၢ်ပှၤခရံာ်ဖိအသိးဒီး ပကမ့ၢ်ပှၤသ့ၣ်တဖၣ်လၢလဲၤတၢ်ဒ်တၢ်ဘၣ်ကစၢ်ယွၤအသး, ဒီးပကပာ်ဖျါထီၣ်ခရံာ်အနီၢ်ခိ, ခရံာ်အတၢ်အိၣ်မူသကဲးပဝးသ့ၣ်တဖၣ်လၢပသးသမူအတၢ်လဲၤပူၤ ကသ့ကန့ၢ်န့ၣ် ဆိၣ်ဂ့ၤဘၣ်က့ၤ ပုၢ်ဒ့မုၣ် ပိအံဖၠူ လၢအဝဲတနံၤညါအံၤ ဒိးန့ၢ်က့ၤဝဲဒၣ်သူၣ်သီသးသီ ဒီးအတၢ်အၢၣ်လီၤတူၢ်လိာ်က့ၤကစၢ်ခရံာ်အံၤန့ၣ် ပဆၢဂ့ၤဆၢဝါက့ၤအီၤ လၢသးသမူအတၢ်လဲၤဆူညါ, ဒီးအဝဲနီၢ်ကစၢ်ဒၣ်ဝဲ ကဃုသ့ၣ်ညါနၢ်ပၢၢ်အါထီၣ်က့ၤကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, ဒီးအဒိၣ်ကတၢၢ်န့ၣ် ကထံၣ်ဝဲဒၣ် ပှၤခရံာ်ဖိသ့ၣ်တဖၣ်အတၢ်အိၣ်မူ, အတၢ်ဖံးတၢ်မၤ, အလုၢ်လၢ်သကဲးပဝး, ဒီးအတၢ်ဟူးတၢ်ဂဲၤသ့ၣ်တဖၣ်အံၤန့ၣ် ကကဲထီၣ်စ့ၢ်ကီးတၢ်ကပီၤတၢ်အုၣ်သး လၢပဝဲ ဖိလံၤသ့ၣ်တဖၣ် လၢပှၤစူၢ်က့ၤနာ်က့ၤတၢ်သ့ၣ်တဖၣ်တဂၤဒီးကိးဒံနီၢ်ဂၤဒဲးအဂီၢ် ကသ့အီၤန့ၣ်ကစၢ်ဧၢ, ပဆၢဂ့ၤဆၢဝါဘၣ်က့ၤ ပုၢ်ဒ့မုၣ် လၢတနံၤညါအံၤ အဝဲအၢၣ်လီၤတူၢ်လိာ်ကစၢ်ခရံာ်ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ်အသိးဒီး ပဆၢမုၢ်လၢ်ဒီးပဆၢဂ့ၤဆၢဝါဘၣ်က့ၤလၢအဝဲသးသမူတၢ်လဲၤဆူညါ အတၢ်တိာ်တၢ်ပညိၣ်တၢ်မုၢ်လၢ်ကွၢ်စိတမံၤဒီးကိးမံၤဒဲး ကမ့ၢ်ကစၢ်ဖိမုၣ်တဂၤလၢပာ်ဒိၣ်ယွၤလဲၤတၢ်လၢကစၢ်ယွၤအဂံၢ်ဘါ, ဒီးကမ့ၢ်စ့ၢ်ကီးဖိမုၣ်တဂၤလၢကပာ်ကဖၢလၢဘၣ်အသးလၢဘူၣ်ထီၣ်ဘါထီၣ်ကစၢ်လၢအမ့ၢ်ဝဲတီဝဲတဂၤအံၤအဃိသတးဒီး ပဆၢဂ့ၤဆၢဝါဘၣ်က့ၤအီၤလၢအတၢ်အိၣ်မူခါဆူညါပူၤ ဒီးပှၤလၢဘၣ်ထွဲဒီးတဂၤဒီးကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်သးစီဆှံယွၤပကစၢ်ဧၢ, ပအိၣ်စ့ၢ်ကီးဒီး လီၤဆီဒၣ်တၢ်ပဒီပုၢ်ဝဲၢ်မုၣ်ကီၢ်ဒိၣ်ဖီ အဝဲဟံၣ်ဖိဃီဖိဒူၣ်ဖိထၢဖိ လၢအိၣ်လီၤတဲာ်သ့ၣ်တဖၣ် ခီဖျိလၢအဝဲသ့ၣ်တဖၣ် လၢတၢ်လဲၤခီဖျိဘၣ်ကွၢ်ဆၢၣ်မဲာ်တၢ်ဘၣ်မူဘၣ်ဘၣ်အပူၤ ဘၣ်ဆၣ်သနာ်က့ဒီးပသ့ၣ်ညါလၢဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် အၢၣ်လီၤတူၢ်လိာ်တၢ်ဘၣ်ကစၢ်ယွၤအသး ဒီးအဝဲသ့ၣ်တဖၣ် လၢတၢ်သ့ၣ်နီၣ်ထီၣ်က့ၤ မါတၢ်သ့ၣ်နီၣ်ထီၣ်က့ၤမိၢ်တဂၤအံၤအဂီၢ် အဝဲသ့ၣ်တဖၣ်အိၣ်စ့ၢ်ကီးဒီးအစုအတၢ်ယူၢ်ဃီတၢ်ဟ့ၣ်မၤဘူၣ်မၤတီၢ်လၢပမိၢ်ခရံာ်တၢ်အိၣ်ဖှိၣ်န့ၣ်လီၤ. အဃိသတးဒီးပဆၢဂ့ၤဆၢဝါဘၣ်က့ၤ ဟံၣ်ဖိဃီဖိဒူၣ်ဖိထၢဖိလၢအိၣ်လီၤတဲာ်တဂၤဒီးကိးဒံနီၢ်ဂၤဒဲး ကစၢ်ယွၤကဟ့ၣ်က့ၤအီၤသးအတၢ်ဂံၢ်တၢ်ဘါ သးအတၢ်ဃူတၢ်ဖိး ဒီးအဝဲသ့ၣ်တဖၣ်ကဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါလၢလၢပှဲၤပှဲၤလၢကစၢ်ယွၤအအိၣ်ဝံၤသ့န့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒ်န့ၣ်အသိးပၢ်သးစီဆှံယွၤပကစၢ်ဧၢ, ပဆၢဂ့ၤဆၢဝါဘၣ်က့ၤ ဒ်စ့ၢ်ကီးပမိၢ်ခရံာ်တၢ်အိၣ်ဖှိၣ် အိၣ်ဒီးအတၢ်ဖံးတၢ်မၤ အိၣ်ဒီးအဝဲၢ်ကျိၤသ့ၣ်တဖၣ် ဒီးအဒိၣ်ကတၢၢ်ပတၢ်အိၣ်ဖှိၣ်ခိၣ်ကမ့ၢ်ကစၢ် ကစၢ်ကလဲၤတၢ်ဒီးပှၤ ဒီးဒ်ကစၢ်ယွၤသူၣ်ထီၣ်တ့ၢ်နံၤလၢပှၤအသိးဒီးခါဆူညါကစၢ်ယွၤကဆှၢဒံးပှၤ ဒီးပကမ့ၢ်ကစၢ်ဖိလံၤပျဲၢ်ဘီၣ်သ့ၣ်တဖၣ်လၢလဲၤတၢ်လၢကစၢ်ယွၤအဂံၢ်ဘါ ဒီးအဒိၣ်ကတၢၢ်ကစၢ်ယွၤဟ့ၣ်န့ၢ်သါပှၤ ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်ဒ်မ့ၢ်ပတၢ်အိၣ်ဖှိၣ်သရၣ် လၢအမ့ၢ်ပှၤကွၢ်သိလၢကဘၣ်အံးထွဲကွၢ်ထွဲကစၢ်ယွၤအပှၤဂီၢ်မုၢ် ကစၢ်ယွၤအသိဖိသ့ၣ်တဖၣ်အံၤအသိးအဃိသတးဒီး ကစၢ်ဧၢ, ပဆၢဂ့ၤဆၢဝါဘၣ်က့ၤ ပတၢ်အိၣ်ဖှိၣ်သရၣ်အနီၢ်ကစၢ်ဒၣ်ဝဲလိၣ်ဘၣ်တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ လၢကဟဲခီဖျိသးလၢပၢ်သးဘိယွၤအအိၣ်, ဒီးကစၢ်ယွၤကဆိၣ်ဂ့ၤဘၣ်က့ၤ ပသရၣ်ဒိၣ်နီၢ်ကစၢ်ဒၣ်ဝဲဒ်မ့ၢ်ကစၢ်ဖိခွါတဂၤလၢ လုၢ်ထီၣ်ပာ်စီဆှံအသး ဒီးဒိးသူလီၤတ့ၢ်လံအသးအသိးဒီး ခါဆူညါကစၢ်ကသူန့ၢ်ဒံးအီၤ အါန့ၢ်ဒိၣ်န့ၢ်ဒံးအလီၢ်, ဒီးကစၢ်ကဆိၣ်ဂ့ၤဘၣ်က့ၤပသရၣ်ဒိၣ် ဒီးဟံၣ်ဖိဃီဖိဒူၣ်ဖိထၢဖိ ပှၤလၢဘၣ်ထွဲဒီးတဂၤဒီးကိးဒံနီၢ်ဂၤဒဲး, ဒီးလီၤဆီဒၣ်တၢ်ပသရၣ်ဒိၣ်နီၢ်ကစၢ်ဒၣ်ဝဲ လၢတၢ်ဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါ, တၢ်လုၢ်အီၣ်လုၢ်အီကစၢ်ယွၤအကလုၢ်ကထါလၢ ကစၢ်ယွၤအသိဖိသ့ၣ်တဖၣ်အံၤအသိးဒီး ကစၢ်ယွၤကဟ့ၣ်အီၤတၢ်ကူၣ်သ့ဖးဘၣ်, တၢ်သ့ၣ်ညါနၢ်ပၢၢ်, ဒီးတၢ်ထံၣ် တၢ်ဆိကမိၣ်လၢဟဲခီဖျိသးလၢပၢ်သးဘိယွၤအအိၣ် ဒီးကစၢ်ယွၤကမၤမူထီၣ်ဂဲၤထီၣ်က့ၤ တၢ်သးခုကစီၣ်တၢ်ဖံးတၢ်မၤ ဒီးကဒိၣ်ထီၣ်လဲၤထီထီၣ်ဝဲ, ဒီးအဒိၣ်ကတၢၢ်ကဝးက့ၤဟီၣ်ခိၣ်ဒီတဘ့ၣ်သ့ၣ်န့ၣ် မ့ၢ်ပတၢ်ဃ့သကွံာ်ညါန့ၣ်လီၤ. ဒီးပဆၢဂ့ၤဆၢဝါဘၣ်က့ၤလၢပတၢ်အိၣ်ဖှိၣ်ပူၤ ပအိၣ်ဒီးပှၤမၤသကိးတၢ်သ့ၣ်တဖၣ်, ဒ်မ့ၢ်ပကျဲးစၢးကရၢ ပတၢ်အိၣ်ဖှိၣ်သရၣ်သးစၢ်မ့ၢ်ဂ့ၤ, ဒ်န့ၣ်အသိး ပအိၣ်ဒီးဝဲၢ်ကျိၤသ့ၣ်တဖၣ် ဒ်မ့ၢ်ပိာ်မုၣ်ကရၢ ကျဲးစၢးကရၢ ဒီးခးတၢ်, ဒီးတကးဒံးဘၣ် ပၢ်အတၢ်မၤလိကစၢ်ယွၤကလုၢ်ကထါ ဝဲၢ်ကျိၤသ့ၣ်တဖၣ်စ့ၢ်ကီး အိၣ်ဝဲဒၣ်န့ၣ်လီၤ. အဃိသတးဒီးကစၢ်ဧၢ, ပစံးဘျုးနဘျုးဖှိၣ်ဒိၣ်မး လၢကစၢ်ယွၤ ဆိၣ်ဂ့ၤမိၢ်ခရံာ်တၢ်အိၣ်ဖှိၣ် ဒီးအိၣ်ဒီးအဒ့အဖီသ့ၣ်တဖၣ်, အိၣ်ဒီးအဝ့ၢ်အကျိၤသ့ၣ်တဖၣ်အဃိသတးဒီးကစၢ်ဧၢ, မုၢ်တနံၤ ကစၢ်ယွၤကသူလၢ်ဆိးကါဘၣ်က့ၤ ပတၢ်အိၣ်ဖှိၣ်အံၤန့ၣ် ကဒိၣ်ထီၣ်လဲၤထီထီၣ်ဝဲ ဒီးကကဲထီၣ်က့ၤတၢ်အုၣ်သးတၢ်ကပီၤအဂ့ၤကတၢၢ် လၢပှၤလၢတထံၣ်သ့ၣ်ညါဒံးခရံာ်အဂီၢ်ကသ့န့ၣ် မၤစၢၤဘၣ်န့ၣ်တက့ၢ်. ဒီးလီၤဆီဒၣ်တၢ်လၢမိၢ်ခရံာ်တၢ်အိၣ်ဖှိၣ် ကိၣ်ဃၢၤဝးဝး ပအိၣ်စ့ၢ်ကီးဒီးပှၤလၢတထံၣ်သ့ၣ်ညါဒံးကစၢ်ခရံာ်သ့ၣ်တဖၣ်အိၣ်ဝဲဒၣ်န့ၣ်လီၤ. အဃိသတးဒီးပဆၢဂ့ၤဆၢဝါဘၣ်က့ၤ ပဒီပုၢ်ဒီဝဲၢ်သ့ၣ်တဖၣ်အံၤ မုၢ်တနံၤကထံၣ်က့ၤဝဲကစၢ်မ့ၢ်ကစၢ်တီ ဒီးကဒိးန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤ ဒီးပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်စ့ၢ်ကီး ပကကဲထီၣ်တၢ်အုၣ်သးတၢ်ကပီၤအဂ့ၤကတၢၢ်သ့န့ၣ် ဝံသးစူၤ ကစၢ်ဧၢ, ပပၢၤဘၣ်ပှၤန့ၣ်တက့ၢ်. ဒ်န့ၣ်အသိးကစၢ်ဧၢ, ပမိၢ်ခရံာ်တၢ်အိၣ်ဖှိၣ်အိၣ်ဒီးအတၢ်ဖံးတၢ်မၤ အတၢ်သူၣ်ထီၣ်ဘှီထီၣ်သ့ၣ်တဖၣ် ပသ့ၣ်ညါဘၣ်လၢ ပတၢ်အိၣ်ဖှိၣ်ဒီးအတၢ်ရဲၣ်တၢ်ကျဲၤသ့ၣ်တဖၣ်အံၤန့ၣ် ကစၢ်ထံၣ်သ့ၣ်ညါလီၤ. ကစၢ်ယွၤကဆိၣ်ဂ့ၤဘၣ်က့ၤ ပတၢ်သူၣ်ထီၣ်ဘှီထီၣ်တမံၤဒီးကိးမံၤဒဲးတၢ်ခဲလၢာ်အဆၢကတီၢ်ဘၣ်ဒီး ကဝံၤဘၣ်ဝဲဒၣ်ဂ့ၤဂ့ၤဘၣ်ဘၣ် ကဘၣ်လီၢ်ဘၣ်စးဝဲ ဒီးပကသူလၢ်ဆိးကါဘၣ်လၢယွၤဘီမုၢ်တၢ်ဒိၣ်ထီၣ်လဲၤထီၣ်ထီၣ်အပူၤ ဒီးကကဲဘျုးကဲဖှိၣ်လၢပှၤအါဂၤအဂီၢ် ဒီးအဒိၣ်ကတၢၢ်လၢယွၤအလၤကပီၤအဂီၢ်သ့ၣ်န့ၣ် မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးပသ့ၣ်ညါဘၣ်လၢ ပမိၢ်ခရံာ်တၢ်အိၣ်ဖှိၣ်အတၢ်သွၣ်ခိၣ် ဘၣ်တၢ်ဘှီဘၣ်က့ၤ မၤဂ့ၤက့ၤဝဲဒၣ် အမံၤအသိးန့ၣ် ပသ့ၣ်ညါဘၣ်လၢပှၤဘှီဝဲဒၣ်ဝံၤဝဲဒၣ်ဂ့ၤဂ့ၤဘၣ်အဃိသတးဒီး ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး ဒီးဆိၣ်ဂ့ၤဘၣ်က့ၤတၢ်လၢာ်ဘူၣ်လၢာ်စ့သ့ၣ်တဖၣ် တၢ်လၢာ်ဂံၢ်လၢာ်ဘါသ့ၣ်တဖၣ် ကစၢ်ယွၤကမၤလၢမၤပှဲၤက့ၤန့ၢ် ပမိၢ်ပၢ်ဒီပုၢ်ဒီဝဲၢ်တဂၤဒီးကိးဒံနီၢ်ဂၤဒဲးအဂီၢ်ကတၢၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒီးဒ်န့ၣ်အသိး ပတၢ်အိၣ်ဖှိၣ်အိၣ်ဒီးတၢ်မၢလီၤသၢတီၤ ဒ်ပသ့ၣ်ညါတ့ၢ်လံ ကညီတ့အ့ယွၤလ့ ဒီးအဆၢကတီၢ်ခဲအံၤ တၢ်မၢလီၤအသီဒ်မ့ၢ်အူယံၤဒီးအသိးန့ၣ် ကစၢ်ဧၢ ပဆၢဂ့ၤဆၢဝါဘၣ်က့ၤပတၢ်မၢလီၤသၢတီၤအံၤန့ၣ်လီၤ. ဒီးတၢ်မၢလီၤသ့ၣ်တဖၣ်ဒုး ခီဖျိထံကီၢ်တၢ်အိၣ်သးတၢ်ဒုးတၢ်ယၤအဃိသတးဒီး ပထံၣ်ဘၣ်လၢဒူဖိသဝီဖိသ့ၣ်တဖၣ်ကအိၣ်လီၤပြံလီၤပြါ ဒီးဒ်န့ၣ်အသိးပှၤလၢကွၢ်ထွဲတၢ်မၢဖိသ့ၣ်တဖၣ်စ့ၢ်ကီး ကအိၣ်လီၤပြံလီၤပြါလီၤ. ဘၣ်ဆၣ်သနာ်က့ဒီး ဖဲပအိၣ်ဆိးတၢ်တပူၤလၢ်လၢ် ပကမ့ၢ်ကစၢ်ဖိမုၣ်ခွါသ့ၣ်တဖၣ်လၢ အိၣ်ဒီးတၢ်စူၢ်နာ်ကျၢၤ ဒီးပကမ့ၢ်ပှၤသ့ၣ်တဖၣ်လၢထီဘိဘိၣ်ဘံပဖိပလံၤသ့ၣ်တဖၣ်လၢတၢ်ထုကဖၣ် ဒီးပကဆၢဂ့ၤဆၢဝါလိာ်သကိးပသး အဃိသတးဒီး မ်ယွၤအမဲာ်ကလဲၤတၢ်ဒီးပဒီပုၢ်ဒီဝဲၢ်တဂၤဒီးကိးဒံနီၢ်ဂၤဒဲး ပမ့ၢ်အိၣ်လၢတၢ်လီၢ်အါဒံအါတီၤ ပမ့ၢ်အိၣ်လီၤပြံလီၤပြါ ပမ့ၢ်အိၣ်လၢတၢ်ကီတၢ်ခဲတၢ်နးတၢ်ဖှီၣ်အပူၤဒၣ်လဲာ်န့ၣ် ပကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ယွၤဒီးလဲၤတၢ်လၢကစၢ်ယွၤအဂံၢ်ဘါ ဒီးမုၢ်တနံၤပကဒိးန့ၢ်ဘၣ်က့ၤ တၢ်သူၣ်ခုသးခု တၢ်သူၣ်မံသးမံကသ့အီၤန့ၣ် မ့ၢ်ပတၢ်ဃ့သကွံာ်ညါစ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်သးစီဆှံယွၤပကစၢ်ဧၢ ပသ့ၣ်နီၣ်ဆၢဂ့ၤဆၢဝါဘၣ်က့ၤ ပတၢ်မၢလီၤအသီဒ်မ့ၢ်အူယံၤဒီးတၢ်မၢလီၤစ့ၢ်ကီး ပလိၣ်ဘၣ်ကစၢ်ယွၤတၢ်မၤစၢၤလၢကစၢ်ယွၤကပၢဆှၢဆိၣ်ဂ့ၤဘၣ်က့ၤ ပခိၣ်ပနၢ်သရၣ်သမါလၢကဟ့ၣ်လီၤအသးသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး ပှၤလၢကဘၣ်သုးကျဲၤရဲၣ်ကျဲၤတၢ် ဒီးပကအိၣ်ဒီးတၢ်တိာ်တၢ်ပညိၣ်လၢကသူၣ်ထီၣ်ဝဲ တၢ်မၤလိအကၠိ ဒ်အမ့ၢ်တီၤဘျီကၠိအသိးန့ၣ်ကစၢ်ဧၢ, ပမ့ၢ်ကွၢ်လၢပှၤဟီၣ်ခိၣ်ဖိအတၢ်ထံၣ်ဒုးတမ့ၢ်တၢ်ညီတၢ်ဘှါဘၣ်. ဘၣ်ဆၣ်သနာ်က့ဒီး မ့ၢ်ဘၣ်ကစၢ်ယွၤအသးဒီး ကစၢ်ယွၤကအိးထီၣ်န့ၢ်တၢ်ဆိၣ်ဂ့ၤကျဲ, ဒီးကစၢ်ယွၤကသုးကျဲၤကတဲာ်ကတီၤန့ၢ်, ဒီးကစၢ်ယွၤကဟ့ၣ်ကူၣ်ဟ့ၣ်ဖး ပခိၣ်ပနၢ်သ့ၣ်တဖၣ် တၢ်ထံၣ်တၢ်သ့ၣ်ညါနၢ်ပၢၢ်, ဒီးကစၢ်ယွၤကသုးကျဲၤကတဲာ်ကတီၤဘၣ်န့ၢ်အဂ့ၤကတၢၢ်သ့န့ၣ် မ့ၢ်ပတၢ်ဃ့သကွံာ်ညါစ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်သးစီဆှံယွၤကစၢ်ဧၢ, ပဆၢဂ့ၤဆၢဝါဘၣ်က့ၤ ပဒီပုၢ်ဒီဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ ဘၣ်အိၣ်ဒီးတၢ်ကီတၢ်ခဲသ့ၣ်တဖၣ် ဒီးလီၤဆီဒၣ်တၢ်ပသ့ၣ်နီၣ်ဆၢက့ၤ ပဒီပုၢ်ဝဲၢ်စၢ်ဒိၣ်ထူ အဝဲနီၢ်ကစၢ်ဒၣ်ဝဲ အိၣ်လၢနီၢ်ခိတၢ်အံးစံးဘါစၢ်, ဒီးတၢ်ဆူးတၢ်ဆါတမံၤန့ၣ် ပၢ်သးဘိယွၤဧၢ, ပမ့ၢ်ကွၢ်လၢပှၤဟီၣ်ခိၣ်ဖိတၢ်ထံၣ်မ့ၢ်တၢ်လၢလီၤပျံၤလီၤဖုးဒိၣ်မး, ဒီးမ့ၢ်စ့ၢ်ကီးတၢ်ဆါလၢပဝဲသ့ၣ်တဖၣ်န့ၣ် တုၤဒၣ်လဲာ်တဘျီဘျီ သူၣ်လီၤဘှါသးလီၤဘှါဒၣ်လဲာ်န့ၣ်လီၤ. ဘၣ်ဆၣ်သနာ်က့ဒီးကစၢ်ဧၢ, ပဃ့သကွံာ်ညါလၢကစၢ်ယွၤကဒုးဆူၣ်ထီၣ်က့ၤန့ၢ်ပဒီပုၢ်ဝဲၢ်တဂၤအံၤအသူၣ်အသး, ဒီးကစၢ်ယွၤကဟ့ၣ်ဂံၢ်ဟ့ၣ်ဘါအီၤ, ဒီးကစၢ်ယွၤကတိၤသွံတၢ်ဒီးအီၤ, ဒီးအဝဲနီၢ်ကစၢ်ဒၣ်ဝဲလၢတၢ်ဆူးတၢ်ဆါဖီခိၣ်န့ၣ် ကမ့ၢ်ပှၤတဂၤလၢ ကပာ်ဒိၣ်ယွၤ ကရ့ဒီးယွၤ, ဒီးကဟံးန့ၢ်သးအတၢ်ဂံၢ်တၢ်ဘါလၢကစၢ်ယွၤအအိၣ်, ဒီးကဒိးန့ၢ်ဘၣ်က့ၤသးအတၢ်ဂံၢ်တၢ်ဘါ, ဒီးတၢ်အီၣ်တၢ်အီကသံၣ်ဖီၣ်ကသီဖီၣ်လၢ အီၣ်ဝဲအီဝဲသူလၢ်ဆိးကါဝဲတမံၤဒီး ကိးမံၤဒဲးန့ၣ် ကဘၣ်လိာ်ဖိးဒ့ဒီးသူၣ်ထံပညၣ်ကျံၤသီၣ်ဂီၤ, ဒီးကစၢ်ယွၤကဟံးထီၣ်က့ၤန့ၢ်အတၢ်ဆူးတၢ်ဆါ, ဒီးကကဲထီၣ်က့ၤတၢ်အုၣ်သးတၢ်ကပီၤသ့န့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒ်န့ၣ်အသိး ပသ့ၣ်နီၣ်ဆၢဂ့ၤဆၢဝါဘၣ်က့ၤ ဖိခွါစီၤအဲၣ်ထူထံ အဝဲနီၢ်ကစၢ်ဒၣ်ဝဲဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်ဒိဘၣ်ထံး, ဒီးလၢအတၢ်ဘၣ်ဒိဘၣ်ထံးပူၤ ကဘၣ်အိၣ်စ့ၢ်ကီးဒီးတၢ်ကွဲးတၢ်ကၤ, အဃိသတးဒီးကစၢ်ယွၤကသုးကျဲၤကတဲာ်ကတီၤဘၣ်က့ၤန့ၢ်ဖိခွါတဂၤအံၤ, ဒီးဒ်မ့ၢ်ဖိသးစၢ်, ဒီးအိၣ်ဒီးတၢ်ဖံးလိမၤဒိး အဃိသတးဒီးကစၢ်ယွၤကဆိၣ်ဂ့ၤဘၣ်က့ၤအီၤ, ဒီးသုတကဲထီၣ်တၢ်တံာ်တာ် တၢ်ကီတၢ်ခဲလၢတၢ်ဖံးလိမၤဒိးအပူၤတဂ့ၤ, မ့ၢ်တခီကစၢ်ယွၤကမၤဘျါက့ၤန့ၢ်အီၤ, ဒီးကစၢ်ယွၤကဟ့ၣ်ဂံၢ်ဘါအီၤ, ဆိၣ်ဂ့ၤဘၣ်က့ၤမိၢ်ပၢ်ဒီပုၢ်ဒီဝဲၢ်ပှၤလၢအံးထွဲကွၢ်ထွဲအီၤ တဂၤဒီးကိးဒံနီၢ်ဂၤဒဲးအဂီၢ်စ့ၢ်ကီး, ကစၢ်ယွၤကသုးကျဲၤကတဲာ်ကတီၤဘၣ်က့ၤန့ၢ် တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤသ့အီၤန့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒီးဒ်န့ၣ်အသိး ပသ့ၣ်နီၣ်ဆၢဂ့ၤဆၢဝါဘၣ်က့ၤ ပဒီပုၢ်ဝဲၢ်မၤခူၣ်ဂ့ၤ အပုၢ်ဒ့မုၣ်နီၢ်ကစၢ်ဒၣ်ဝဲ ဆၢကတီၢ်ခဲအံၤအိၣ်လၢတၢ်ဘၣ်ဒိဘၣ်ထံး ဒီးဘၣ်အိၣ်လၢတၢ်ဆါဟံၣ်ဆါဒၢး တၢ်ကူဆါယါဘျါအပူၤန့ၣ်လီၤ. အဃိသတးဒီးကစၢ်ဧၢ, ပဆၢဂ့ၤဆၢဝါဘၣ်က့ၤ ပဒီပုၢ်ဝဲၢ်မုၣ်တဂၤအံၤအဂီၢ်စ့ၢ်ကီးန့ၣ်လီၤ. ပမၤစၢၤလၢဂံၢ်လၢဘါလၢပတၢ်ကူၣ်တၢ်ဆးဒၣ်ဝဲတသ့ဘၣ်. ထဲတမံၤပကွၢ်ထီၣ်တၢ်သးကညီၤလၢကစၢ်ယွၤအအိၣ်, မ့ၢ်ဘၣ်ကစၢ်ယွၤအသးလၢကစၢ်ဖိမုၣ်တဂၤအံၤကမူဒီးမၤလၤကပီၤဘၣ်ဒ်ကစၢ်ယွၤအသိးဒီး ကစၢ်ယွၤကဟ့ၣ်ဂံၢ်ဟ့ၣ်ဘါအီၤ, ဒီးကစၢ်ယွၤကမၤဘျါက့ၤန့ၢ်အတၢ်ဆူးတၢ်ဆါသ့ၣ်တဖၣ်, တၢ်ဘၣ်ဒိဘၣ်ထံးသ့ၣ်တဖၣ်, ဒီးဒ်န့ၣ်အသိး ပသးသမူအံၤန့ၣ် ပအိၣ်ဒၣ်လၢကစၢ်ယွၤအစုပူၤအဃိသတးဒီး တၢ်ခဲလၢာ်န့ၣ် ကမ့ၢ်ဒ်တၢ်ဘၣ်ကစၢ်ယွၤအသး, ဒီးပဝဲဖိလံၤလၢ ပစူၢ်က့ၤနာ်က့ၤတ့ၢ်လံကစၢ်သ့ၣ်တဖၣ်န့ၣ် ပကသ့အိၣ်ဒီးတၢ် တၢ်သ့အၢၣ်လီၤတၢ်တူၢ်လိာ်တၢ်ဘၣ်ကစၢ်ယွၤအသးကတၢၢ်န့ၣ် ဝံသးစူၤ ပၢပၢဘၣ်က့ၤ ဟံၣ်ဖိဃီဖိဒူၣ်ဖိထၢဖိ တဂၤဒီးကိးဒံနီၢ်ဂၤဒဲး ကစၢ်ယွၤကမၤမုာ်မၤခုၣ်က့ၤန့ၢ်အသူၣ်အသး ဒီးကစၢ်ယွၤကပၢက့ၤဂၢၢ်က့ၤအဝဲသ့ၣ်တဖၣ်အတၢ်ဆိကမိၣ်ဆိကမး တမံၤဒီးကိးမံၤဒဲး ခီဖျိယွၤလၤကပီၤအဂီၢ်ကတၢၢ်န့ၣ် မၤစၢၤဘၣ်န့ၣ်တက့ၢ်. ပၢ်သးစီဆှံယွၤပကစၢ်ဧၢ, ပစံးဘျုးနဘျုးဖှိၣ်ဒိၣ်မးလၢတၢ်ခဲလၢာ်ဖီခိၣ်လီၤ. နအဲၣ်ပှၤ, နဆိၣ်ဂ့ၤပှၤ, ဒီးနစိာ်ဆၢခီဖျိပှၤ လၢပသးသမူပတၢ်လဲၤပူၤလီၤ. ပၢ်သးဘိယွၤဧၢ, ခဲမုၢ်ဆ့ၣ်တၢ်ကမၤသးဒီးပှၤဒ်လဲၣ်ပထံၣ်ဆိကွၢ်ဖျါဘၣ်. ဘၣ်ဆၣ်သနာ်က့ဒီးဆၢကတီၢ်နၣ်ရံၣ်လၢ ပအိၣ်ဒံးဒီးတၢ်မူအသးအံၤန့ၣ် ပကမ့ၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်မူလၢယွၤလၤကပီၤအဂီၢ်, ဒီးပကကဲထီၣ်က့ၤတၢ်ကပီၤတၢ်အုၣ်သး, ဒီးအဒိၣ်ကတၢၢ်န့ၣ် ပကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ ဟ့ၣ်ဆၢဟ့ၣ်ကတီၤဘၣ်ကစၢ်ယွၤ, ဒီးပကမ့ၢ်ပှၤသ့ၣ်တဖၣ်လၢမူမၤလၤကပီၤဘၣ်ဒ်ကစၢ်ယွၤအသိးန့ၣ် မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးပၢ်သးဘိယွၤဧၢ, ပစံးဘျုးနဘျုးဖှိၣ်ဒိၣ်မး လၢနဆိၣ်ဂ့ၤဘၣ်ပမိၢ်ခရံာ်တၢ်အိၣ်ဖှိၣ် အိၣ်ဒီးတၢ်ကိၢ်ခါဆၢကတီၢ်ခဲအံၤ တၢ်ဖံးလိမၤဒိး ဒ်အမ့ၢ်ပခိၣ်ပနၢ်သရၣ်သမါသ့ၣ်တဖၣ် အဝဲသ့ၣ်တဖၣ်အတၢ်ဟ့ၣ်ခီဟ့ၣ်နီၤပဖိပလံၤသ့ၣ်တဖၣ်လၢတၢ်ဒ့တၢ်အူန့ၣ်လီၤ. အဃိသတးဒီးကစၢ်ဧၢ, ဆိၣ်ဂ့ၤဘၣ်က့ၤဖိမုၣ်ဖိခွါ လၢဟဲဒီးမၤလိတၢ်တဂၤဒီးကိးဒံနီၢ်ဂၤဒဲးစ့ၢ်ကီး ကဒိးန့ၢ်ဘၣ်က့ၤဝဲတၢ်မၤလိအဂ့ၤကတၢၢ်, ဒီးကအိၣ်ဒီးတၢ်သူၣ်စၢၤဆၢသးစၢၤဆၢ, ဒီးအဝဲသ့ၣ်တဖၣ်ဒ်တၢ်ဟ့ၣ်လီၤသးလၢတၢ်ဆၢကတီၢ် လၢအဂံၢ်လၢာ်ဘါလၢဆၢကတီၢ်အသိးန့ၣ် ကဒိးန့ၢ်ဘၣ်က့ၤဝဲတၢ်အဘူးအလဲအဂ့ၤကတၢၢ်. ဒ်န့ၣ်အသိးပသရၣ်သရၣ်မုၣ်သ့ၣ်တဖၣ်လၢတူၢ်ဆါခီၣ်ဆါသးဒီးဟ့ၣ်လီၤ ဖိမုၣ်ဖိခွါသ့ၣ်တဖၣ်လၢမုာ်သးမၤကလီ လၢတၢ်ဟ့ၣ်ခီဟ့ၣ်နီၤပူၤစ့ၢ်ကီး မုၢ်တနံၤကဒိးန့ၢ်ဘၣ်က့ၤဝဲ တၢ်သူၣ်ခုသးခု တၢ်သူၣ်မံသးမံ ခီဖျိလၢကထံၣ်ဘၣ်က့ၤဝဲအသူအသးသ့ၣ်တဖၣ်လၢအဂ့ၤ ဒီးအဆၣ်ဒီးတကးဒံးဘၣ် ကဒိးန့ၢ်ဘၣ်က့ၤဝဲတၢ်သူၣ်မံသးမုာ်ကတၢၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒ်န့ၣ်အသိး ပမိၢ်ခရံာ်တၢ်အိၣ်ဖှိၣ်အိၣ်ဒီးအတၢ်တိာ်လၢ 4 လပိုင်း သင်္ကြန်အဆၢကတီၢ်န့ၣ် ပအိၣ်ကစ့ၢ်ဒီးတၢ်ရဲၣ်တၢ်ကျဲၤလၢ ပဖိပလံၤ ဖိဒံဖိသၣ် သူၣ်ဘီၣ်သးစၢ်သ့ၣ်တဖၣ်အဂီၢ် ဒီးအမ့ၢ်ဝဲဒၣ်တၢ်မၤလိတနွံန့ၣ်လီၤ. အဃိသတးဒီးကစၢ်ဧၢ, ပဒိးအးလီၤဆိစ့ၢ်ကီးလၢကစၢ်စုပူၤလီၤ. ပတၢ်သုးတၢ်ကျဲၤ ပတၢ်ရဲၣ်တၢ်ကျဲၤ တမံၤဒီးကိးမံၤဒဲးအံၤ ကမ့ၢ်တၢ်ဘၣ်ကစၢ်ယွၤအသး, ဒီးတုၤဆၢကတီၢ်ဘၣ်ဒီး ကစၢ်ယွၤကမၤတၢ် ဒီးကစၢ်ယွၤလၤကပီၤကအိၣ်ဖျါထီၣ်, ဒီးကစၢ်ကဆိၣ်ဂ့ၤဘၣ်က့ၤပခိၣ်ပနၢ်သရၣ်သမါ လၢကဟဲဒီးဟ့ၣ်ဂံၢ်ဟ့ၣ်ဘါ ဒီးဟ့ၣ်ခီဟ့ၣ်နီၤဖိပလံၤသ့ၣ်တဖၣ် ကအိၣ်ဆူၣ်အိၣ်ချ့ပှဲၤပှဲၤဘါ, ဒီးတၢ်ခဲလၢာ်န့ၣ် ကလဲၤသးဂ့ၤဝီကဘၣ်လီၢ်ဘၣ်စး တၢ်ဟးထီၣ်က့ၤလီၤ တမံၤဒီးကိးမံၤဒဲးန့ၣ် ကလဲၤသးဂ့ၤဝီကတၢၢ်န့ၣ် မ့ၢ်ပတၢ်ဃ့သကွံာ်ညါဒီးဒိးအးလီၤဆိလၢကစၢ်စုပူၤန့ၣ်လီၤ. ဒ်န့ၣ်အသိးပၢ်သးစီဆှံယွၤပကစၢ်ဧၢ, ဆၢကတီၢ်နၣ်ရံၣ်အံၤ ပဝဲယွၤအပှၤဂီၢ်မုၢ်သ့ၣ်တဖၣ် ပဟဲသူၣ်ဘုသးဆူကစၢ်ခီၣ်ထံးမဲာ်ညါ, ပကဟဲဒီးပတၢ်ဂ့ၤအါမံၤအါမံၤလီၤ. တနီၤနီၤပကအိၣ်ဒီးပတၢ်ဝံတၢ်ယိးလၢအဃၢ, ပဝဲတနီၤပကအိၣ်ဒီးပတၢ်ဝံတၢ်ယိးလၢအဖှံ, ဒီးပတၢ်အိၣ်မူအံၤန့ၣ် ပမ့ၢ်သူၣ်ဘုသးဆူကစၢ်ခီၣ်ထံးမဲာ်ညါဒီး ပတၢ်တိာ်တၢ်ပညိၣ်ဒုးမ့ၢ်ဒၣ်တမံၤဃီလီၤ. ဒ်သိးပကဒိးန့ၢ်ဘၣ်က့ၤသးအတၢ်ဂံၢ်တၢ်ဘါ သးအတၢ်ဃူတၢ်ဖိး လၢကစၢ်ယွၤကဟ့ၣ်န့ၢ်သါပှၤအဂီၢ်န့ၣ်လီၤ. အဃိသတးဒီးဆိၣ်ဂ့ၤဘၣ်က့ၤ ပဝဲယွၤပှၤဂီၢ်မုၢ်ကိးဒံနီၢ်ဂၤဒဲး ကယဲၢ်တၢ်ဝံတၢ်ယိးလၢအဃၢအိၣ်လၢပလိၤသ့ၣ်တဖၣ်န့ၣ် ပကတီၣ်ထီၣ်လၢကစၢ်ယွၤအလိၤ, ဒီးပကလဲၤတၢ်လၢကစၢ်ယွၤအဂံၢ်ဘါ, ဒီးတုၤမ့ၢ်ပက့ၤလီၤဆူပတၢ်အိၣ်တၢ်ဆိး တဂၤဒၣ်ဝဲစုာ်စုာ်ဒီး ပကဒိးန့ၢ်ဘၣ်က့ၤတၢ်သူၣ်မံသးမံ တၢ်သူၣ်ခုသးခုလၢပှဲၤကတၢၢ်န့ၣ် မၤစၢၤဘၣ်န့ၣ်တက့ၢ်. ပၢ်သးစီဆှံယွၤပကစၢ်ဧၢ, ဆၢကတီၢ်နၣ်ရံၣ်အံၤ ပဃ့ထီၣ်တၢ်သးကညီၤလၢကစၢ်ခီၣ်ထံးမဲာ်ညါ ခီဖျိလၢပှၤဘၣ်ဆူးဘၣ်ဆါမ့ၢ်ဂ့ၤ, ဒ်န့ၣ်အသိး ပပှၤကလုာ် ဒီးပထံပကီၢ်အဂီၢ်မ့ၢ်ဂ့ၤ, ဒီးထံကီၢ်ခိၣ်နၢ်လၢပၢပှၤဆှၢပှၤအံၤန့ၣ် ကမ့ၢ်တၢ်ဘၣ်ကစၢ်ယွၤအသးဒီး အဒိၣ်ကတၢၢ်ကစၢ်ယွၤကပၢပၢက့ၤပှၤ, ဒီးကစၢ်ယွၤအတၢ်အဲၣ်တၢ်ကွံ ကစၢ်ယွၤအတၢ်ဃူတၢ်ဖိးအံၤကအိၣ်လၢပဝဲတဂၤဒၣ်ဝဲစုာ်စုာ် ပသူၣ်ကံၢ်သးလဲအပူၤ, ဒီးကစၢ်ယွၤအလၤကပီၤကအိၣ်ဖျါထီၣ်, ဒီးကမ့ၢ်က့ၤထံကီၢ်တဘ့ၣ်လၢယွၤအဘီအမုၢ်တၢ်သးခုကစီၣ်အဂီၢ်ကတၢၢ်န့ၣ် မၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ဆၢကတီၢ်နၣ်ရံၣ်အံၤ ပဃ့ထီၣ်တၢ်လၢကစၢ်ခီၣ်ထံးမဲာ်ညါ တမ့ၢ်လၢပတၢ်ဂ့ၤတၢ်ဝါပတၢ်တီတၢ်လိၤအဃိဘၣ်. ဝံသးစူၤကွၢ်ကပာ်က့ၤန့ၢ်ပဝဲဖိလံၤသ့ၣ်တဖၣ်ပတၢ်ဂံၢ်စၢ်ဘါစၢ်, ဒီးတူၢ်လိာ်န့ၢ်ပတၢ်ထုကဖၣ်သကွံာ်ကညး, မၤလၢမၤပှဲၤက့ၤန့ၢ်ပှၤဒ်တၢ်ဘၣ်ကစၢ်ယွၤအသးအသိး, ထဲလၢနဖိခွါပှၤနစၢ်ဖိယ့ၣ်ၡူးခရံာ်အဃိ, ဃ့ကညးနၤ, ဒီးစံးဘျုးက့ၤနၤလီၤတၢ်အဲၣ်ပၢ်သးစီဆှံယွၤပကစၢ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ပစံးဘျုးကစၢ်ယွၤဒိၣ်မးလီၤ. အိၣ်ဒီးပှၤလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤဒီတကတီၢ်ညါလီၤ. ဒီးပစံးဘျုးဘၣ်ပှၤလၢမၤသကိးတၢ်ကိးဂၤဒဲး, ပှၤသရၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါ, တနံၤအံၤပနၢ်ဟူဘၣ်ကစၢ်အကလုၢ်ကထါ မ့ၢ်တၢ်လုၢ်ဒိၣ်ပှ့ၤဒိၣ် လၢပဝဲသ့ၣ်တဖၣ်အဂီၢ်န့ၣ်လီၤ. အဃိဒီးပစံးဘျုးဘၣ်ပပုၢ်သရၣ်ဒိၣ်မး, ဒီးပပုၢ်ဒ့မုၣ်သရၣ်မုၣ်လၢဘါထုကဖၣ်တၢ်မ့ၢ်ဂ့ၤ, သရၣ်မုၣ်လၢဘါထုကဖၣ်ကွဲမုာ်ကစၢ်ယွၤမ့ၢ်ဂ့ၤ, ဖိမုၣ်ဖိခွါဖိဆံးကိးဂၤဒဲး လၢစံးထီၣ်ပတြၢၤမၤလၤကပီၤကစၢ်ယွၤလၢတၢ်ဒ့မ့ၢ်ဂ့ၤ, တၢ်သးဝံၣ်စံးထီၣ်ပတြၢၤသ့ၣ်တဖၣ်မ့ၢ်ဂ့ၤ, ဒီးပပုၢ်သ့ၣ်တဖၣ်လၢကွၢ်ထွဲန့ၢ်ပှၤစဲးဖီကဟၣ်, ပပုၢ်ဒ့မုၣ်သရၣ်မုၣ် ဘှ့ၣ်ထူလၢအဆှၢပှၤလၢတၢ်ဒ့ဃုာ်ဒီး တနံၤညါအံၤ ယွၤအပှၤဂီၢ်မုၢ်ခဲလၢာ် လၢဘူၣ်သကိးဘါသကိးတၢ်လၢသရိာ်စိမိၤအပူၤမ့ၢ်ဂ့ၤ, လၢ live stream သ့ၣ်တဖၣ်အပူၤ, လၢ Zoom အပူၤ, တဂၤဒီးကိးဂၤဒဲး, တဒူၣ်ဒီးကိးဒူၣ်ဒဲး, စံးဘျုးစံးဖှိၣ်သုဒိၣ်မးန့ၣ်လီၤ. ကစၢ်ယွၤလၢအမူဝဲတဂၤ အဘျုးအဖှိၣ်တၢ်ဆိၣ်ဂ့ၤအါန့ၣ် မ်ကလီၤဘၣ်လၢယွၤအပှၤဂီၢ်မုၢ်ကိးဂၤဒဲးအလိၤထူထူတီၤတီၤန့ၣ်တက့ၢ်. လၢတၢ်ပျၢ်က့ၤပတၢ်ဘါ လၢဆၢကတီၢ်နၣ်ရံၣ်န့ၣ်ဒီး ပဝဲကိးဂၤဒဲး ပကသးဝံၣ် စံးထီၣ်ပတြၢၤသုကစၢ်ယွၤလၢထါသးဝံၣ် 130, ထါအသီနီၣ်ဂံၢ် 130, အတၢ်အဲၣ်ဖျါအါထီၣ်ကိးနံၤ, 130 အိၣ်ဝဲဒၣ်သၢဆၢ, ပမ့ၢ်ထံၣ်အဃိန့ၣ် ပကသးဝံၣ်သကိးကိးဆၢဒဲးဝံၤဒီး ပသရၣ်ဒိၣ်ကဆိၣ်ဂ့ၤပျၢ်က့ၤတၢ်န့ၣ်လီၤ. ထါအသီ 130 အတၢ်အဲၣ်ဖျါအါထီၣ်ကိးနံၤ. ကစၢ်ယ့ၣ်ၡူးအတၢ်အဲၣ်ယဆိကမိၣ်မုာ်မးလဲၣ်, အဘျုးထူးတီၤပတဲလၢတသ့ ပှၤသးတီယၤတဘၢလံ ယ့ၣ်ၡူးယဃုယဲၢ်, ယတ့ၢ်မးဘၣ်ဆၣ်ဒီးတထံၣ်န့ၣ်, ယသ့ၣ်ညါအသိးအဘျုး ယတၢ်အဲၣ်အီၤအိၣ်ထီၣ်, တုၤအဝဲပှ့ၤက့ၤယၤလၢအသွံၣ် အတၢ်မၤစၢၤယၤ ဟံးထီၣ်ဒိၣ်ထီၣ်နး, ပှီၤပှီၤအတၢ်အဲၣ်ယၤဖျါအါထီၣ်ကိးနံၤ ဖဲယရ့လိာ်ယသးဒီးအီၤ အ့ၣ်ယၤကွံယၤ, ကွံလၤဝဲအါန့ၢ် ဘုတၢ်ကပီၤ ဒီးတနံၤဘၣ်တနံၤ အတၢ်ဘျုးတၢ်ဖှိၣ်အါ, ဟံးထီၣ်ဒိၣ်ထီၣ်ယသ့ၣ်ညါယဲလီၤ. ယသ့ၣ်ညါအသိးအဘျုး ယတၢ်အဲၣ်အီၤအိၣ်ထီၣ်, တုၤအဝဲပှ့ၤက့ၤယၤလၢအသွံၣ် အတၢ်မၤစၢၤယၤ ဟံးထီၣ်ဒိၣ်ထီၣ်နး, ပှီၤပှီၤအတၢ်အဲၣ်ယၤဖျါအါထီၣ်ကိးနံၤ. တၢ်သးအုးဒီးတၢ်ဘါယွၤလၢမၤယၤအခါ, ဆူဘၣ်စဲးဖိဃာ် ယၤကျၢၤမးလဲၣ်, မုၣ်ကီၤလံၢ်မၤတံာ်တာ်ကီၢ်သူကီၢ်သးမ့ၢ်ဘၣ်, မ့ၢ်ထံကျါအတၢ်အဲၣ်ဖျါထီၣ်ဝဲ ယသ့ၣ်ညါအသိးအဘျုး ယတၢ်အဲၣ်အီၤအိၣ်ထီၣ်, တုၤအဝဲပှ့ၤက့ၤယၤလၢအသွံၣ် အတၢ်မၤစၢၤယၤ ဟံးထီၣ်ဒိၣ်ထီၣ်နး, ပှီၤပှီၤအတၢ်အဲၣ်ယၤဖျါအါထီၣ်ကိးနံၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှီၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ခီဖျိပအိၣ်လၢခရံာ်အပူၤ, ဒီးတနံၤညါအံၤ သိၣ်လိပှၤလၢပကမ့ၢ်ဖိသ့ၣ်တဖၣ် လၢဟ့ၣ်ဆၢက့ၤတၢ်အဲၣ် ဟ့ၣ်ဆၢက့ၤတၢ်ဆီၣ်လီၤသး လၢတၢ်အိၣ်မူဆူညါ, ဃုာ်ဒီးတနံၤညါအံၤ ကစၢ်ဖိမုၣ်ဖိခွါ လီၤဆီဒၣ်တၢ်ဖိမုၣ်ဖိအံၤဖၠူၣ်လၢ ဒိးန့ၢ်သူၣ်သီသးသီ ဃုာ်ဒီးတၢ်ရဲၣ်တၢ်ကျဲၤ မိၢ်လၢအိၣ်တဆူၣ်ဘၣ်အလိၤ, ကျီဘၣ်စ့ၢ်ကီးဒၣ်လၢကီၢ်န့ၢ်ဖီအဝၤ လၢအိၣ်တ့ၢ်ဒီးဖိခွါဖိ, ကစၢ်ကမၤမုာ်က့ၤဒူၣ်ဖိထၢဖိ, ဒီးပှၤဘၣ်ဆူးဘၣ်ဆါအဂုၤအဂၤသ့ၣ်တဖၣ် လၢအိၣ်လၢဟံၣ် လၢတၢ်ဆါဟံၣ်, လၢအိၣ်တၢ်လီၢ်တတီၤဂ့ၤတတီၤဂ့ၤ, ဒီးပဖိပလံၤ လၢဘၣ်ကွၢ်ဆၢၣ်မဲာ်ဒီးထံကီၢ်တၢ်ဆီၣ်သနံး, ကျိသၣ်မလီၤသးတၢ်လီၤပျံၤအကလုာ်ကလုာ်သ့ၣ်တဖၣ်အလိၤ, ပဝဲကစၢ်ဖိမုၣ်ဖိခွါလၢဘၣ်ဘျုးဘၣ်ဆိၣ်ဂ့ၤဒီးအိၣ်ဘၣ်လၢတၢ်လုၢ်ဟံၣ်အပူၤ, ဘူၣ်ထီၣ်ဘါထီၣ်ကစၢ်ယွၤကိးဒံနီၢ်ဂၤဒဲး ဃုာ်ဒီးကစၢ်ဖိမုၣ်ဖိခွါ လၢအိၣ်လၢ Zoom meeting, Facebook live stream, YouTube ကိးဒံနီၢ်ဂၤဒဲးအလိၤ, ဒီးပှၤလၢဟံးန့ၢ်မူဒါတနံၤအံၤ တီခိၣ်ရိၣ်မဲပှၤကိးဒံနီၢ်ဂၤဒဲးအလိၤ, ဃုာ်ဒီးပဝဲကစၢ်ဖိမုၣ်ဖိခွါလၢသးပှၢ်မိၢ်ပၢ် သူၣ်စၢ်သးဘီၣ်ဖိဒံဖိသၣ်ကိးဒံနီၢ်ဂၤဒဲးအလိၤအံၤ, တၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ယွၤဆိၣ်ဂ့ၤဒီးကွၢ်က့ၤသု, မ်ယွၤပာ်ထီၣ်အမဲာ်ထီဘိလၢသုလိၤ, တၢ်ဃုတၢ်ဖိ, မ်ယွၤဟ့ၣ်သု, မ်ယွၤဒုးကပီၤထီၣ်အမဲာ်လၢသုလိၤ, မ်ယွၤ ဘျုးအဖှိၣ်ဘၣ်သုထီဘိ, ယွၤအဘျုးအဖှိၣ် လီၤဘၣ်သုတက့ၢ်. အၤမ့ၣ်. တၢ်ဘျုးဒိၣ်မးလီၤ. ကစၢ်ကဆိၣ်ဂ့ၤက့ၤယွၤအပှၤဂီၢ်မုၢ်ကိးဂၤဒဲး ထုတတီတက့ၢ်.